Hello, hello, ဟါလၢအဂ့ၤ, နၤလၢအဂ့ၤ, ဂီၤလၢအဂ့ၤ, အိၣ်ဆူၣ်အိၣ်ချ့, တၢ်ဘျုးတၢ်ဖှိၣ်ဒိၣ်မး. တနံၤညါအံၤန့ၣ် 2024 လါယနူၤအါရံၤ အခီၣ်ထံးတလါန့ၣ် မ့ၢ်ဝဲဒၣ် debate အဆိကတၢၢ်တဘ့ၣ် လၢက debate ဒီးသုးခိၣ်အဲၣ်စ့ဝါ အဝဲသ့ၣ်တဖၣ်န့ၣ်ဒီးအထံ ပှၤဂၤလၢမဟါကယဲၢ်ဂၤန့ၣ် ဆ့ၣ်နီၤတဲသကိးတၢ်, အဝဲသ့ၣ်တဖၣ်မၤဝဲဒၣ်တၢ်သံကွၢ်စံးဆၢ, ဒီးတနံၤညါန့ၣ် ဘၣ် debate ကဒါက့ၤ အဝဲသ့ၣ်တဖၣ်တၢ်ကတိၤဒ်လဲၣ်, ဒီးတၢ်သံကွၢ်ဒ်လဲၣ်, ဒီးယအဲၣ်ဒိးတဲဆိကတၢၢ်အီၤန့ၣ် တချုးလၢလဲၤ debate အီၤန့ၣ် သုကဘၣ်သ့ၣ်ညါဆိန့ၣ် တၢ်လၢ အဝဲန့ၣ်သုးခိၣ်န့ၣ်အိၣ်ဝဲတဘျုးမံၤ, သုးခိၣ်လၢကဲထီၣ်ဘၣ်တၢ်မၤလိ မၤဘၣ်သုး အန့ၣ်ပှၤကိးလၢသုးခိၣ်, ဒီးသုးခိၣ်လၢတထီၣ်ဘၣ်တၢ်မၤလိဘၣ်နာ်က့န့ၣ် ခီဖျိလၢ အစ့တခါအဖီခိၣ်အဃိန့ၣ်ဒီး ပှၤကိးလၢသုးခိၣ်, နမ့မ့ၢ်လၢသုးခိၣ်အဲၣ်စ့ဝါန့ၣ် တစံၣ်လီၤဘၣ် commando ဘၣ် အဝဲန့ၣ် တထီၣ်ဘၣ်သုးတၢ်မၤလိနီတမံၤဘၣ်, တၢခံသၢဒီး လဲၤမၤတၢ်လၢဘီကီးဟဲက့ၤဒီး ပနုာ်လီၤလၢ KNDO တကၠိၢ်ဖိဒီး နုာ်လီၤလၢ KTLA ဒ်န့ၣ်လီၤ ပသ့ၣ်ညါ, ဒီးတပူၤဝဲပူၤအီၤန့ၣ် တနံၤညါန့ၣ် ပကတဲသကိးဘၣ်ဃးဒီးတၢ်ဂ့ၢ်တၢ်ကျိၤလီၤတံၢ်လီၤဆဲး ရှဲဘၣ်တၢ်ဂီၤမူတခါအံၤ, ဒီး ဆၢဂ့ၤဆၢဝါက့ၤစ့ၢ်ကီးပပှၤကလုာ်လၢတနံၤညါအံၤ မ့ၢ်စ့ၢ်ကီးကညီနံၣ်ထီၣ်သီ, ဒီးဘၣ်တၢ်မၤလၤကပီၤကညီနံၣ်ထီၣ်သီ, အဝဲန့ၣ်လၢ ကညီဖိလၢအိၣ်သူၣ်လီၤသးလၢဟီၣ်ခိၣ်ချၢဒီတဘ့ၣ်န့ၣ်လီၤ. အဃိန့ၣ်ဒီး တနံၤညါအံၤန့ၣ် နကဟဲကနၣ်ဘၣ် debate ဒီး တမ့ၢ် debate အၢသီဘၣ်, အဝဲသ့ၣ်တဖၣ်တဲဒ်လဲၣ်ဒီး ပအဲၣ်ဒိးထီၣ်ထီၣ်ကဒါက့ၤ အဝဲသ့ၣ်တဲဒ်အံၤန့ၣ် အမ့ၢ်ဧါ, မ့တမ့ၢ်န့ၣ် အဝဲသ့ၣ်တဖၣ်တဲဒ်အံၤန့ၣ် အဘၣ်အကမၣ်န့ၣ် ပအဲၣ်ဒိးထီၣ်ထီၣ်ကဒါက့ၤန့ၣ်လီၤ. အဃိန့ၣ်ဒီး လၢတၢ်စံးတၢ်ကတိၤအကျါဖဲန့ၣ် အကမူးအကမၣ်မ့ၢ်အိၣ်န့ၣ် ယဃ့ဝံသးစူၤဆိသုလၢ သုကကွၢ်ကပာ်ကွံာ် ဒီးလၢမ့ၢ်ကဲဘျုးကဲဖှိၣ်မ့ၢ်အိၣ်ဒီးယဟံးန့ၢ်အီၤ, အဝဲန့ၣ်မ့ၢ်ဒၣ် debate လိၤလိၤလၢ အဝဲန့ၣ်သုးခိၣ်အဲၣ်စ့ဝါ ဒီးအပှၤသ့ၣ်တဖၣ် ဒီးဖးသီခါသ့ၣ်တဖၣ်, မ့မ့ၢ်ဒ်သိးဖးသီခါဒ်လိၣ်ကိးသုးခိၣ်လၢတၢ်တမ့ၢ်သုးခိၣ်နီတဘျီ တကဲဘၣ်သုးနီတဘျီဒီး တၢခံသၢမၤစၢၤပှၤကလုာ်တၢ်မၤခီဖျိလၢ KTLA ဒီး လၢ KTLA မံၤတဖျၢၣ်အဃိန့ၣ်န့ၣ် အံၤနကွၢ်ခဲအံၤ နမ့ၢ်တနာ်ကၢ်သိး အဝဲသ့ၣ် အမံၤလၢကိးလီၤဝဲလၢ Lion Battalion အဝဲန့ၣ် Special Force တခါန့ၣ် မ့ၢ်လီၤမၢ်ကွံာ်န့ၣ်ယါ, မတၤမးတကနၣ်ဃုာ်တၢ်ဃီလၢၤဘၣ်. အဃိန့ၣ် အိၣ်က့ၤမံၤတဖျၢၣ်န့ၣ်လီၤ. အဃိန့ၣ် ကျဲလၢအဂၤတအိၣ်လၢၤဘၣ်. အဲၣ်စ့ဝါသ့ၣ်တဖၣ်န့ၣ် ကဘၣ်တဲဝဲဒၣ်ကအံၤလီၤ. လၢအဂၤန့ၣ်တဲဝဲတဘၣ်လီၤ. အဃိန့ၣ် ပကနုာ်လီၤ debate ဒီးရှဲဘၣ်တၢ်ဂီၤမူတခါအံၤ ဆူနသကိးအဂၤ 10 ဂၤ အဂၤ 20 ဂၤ တဂၤခံဂၤ ကွၢ်လၢသုကရှဲ. ကဲသုစးထီၣ်သုတၢ်ကတိၤသ့လံ တနံၤညါအံၤ ကမၤဒိၣ်ထီၣ်ဝဲဒၣ် speaker တစဲးဖိ ဒီးတဲဝဲဒ် သုးခိၣ်အဲၣ်စ့ဝါ ဒီးသုးခိၣ် သုးခိၣ်ခါ ကဲ ဂီၤလၢဂ့ၤ ကဲဖု debate ကဲန့ၣ် ဂီၤလၢဂ့ၤ မ့ၢ်လီၤ. တနံၤညါအံၤန့ၣ် တဲဝဲဒ် ပကအဲၣ်ဒိးသံကွၢ်ထံသကိးတဲသကိးဒီးတၢ်လၢ Lion သုးကျိၤ သုးခိၣ်အဲၣ်စ့ဝါ တၢ်လၢ Lion န့ၣ် အသုးကျိၤတအိၣ်လၢၤဘၣ်. အဝဲန့ၣ် သုမ့ၢ်တဲလၢလၢခံန့ၣ် သုတဘၣ်ကိးထီၣ်လၢ Lion လၢၤဘၣ်. အဝဲန့ၣ် တၢတခါန့ၣ် မ့ၢ်တၢ်လၢတၢ်ဃ့ထီၣ်ဝဲဒၣ် ထံဖိကီၢ်ဖိဃ့ထီၣ်ဝဲဒၣ် သုသူဝဲဒၣ် KTLA မံၤ The Lion Battalion အဝဲန့ၣ်မ့ၢ်ဝဲဒၣ် KTLA အိၣ်ဝဲလၢ KTLA တဘျီဃီဖီလာ် ဒ်သိးသုက့ၤလီၤလၢန့ၣ်အသိးန့ၣ်ဒီး သုဘၣ်ယုၢ်က့ၤသုမံၤလၢအဂၤ ဒ်သိး PC သ့ၣ်တဖၣ်န့ၣ်က့ၤလီၤန့ၣ် ယုၢ်ဝဲအမံၤလၢ KNU KNLA PC ဒ်သိးသိးန့ၣ် သုဝဲသ့ၣ်တဖၣ်န့ၣ် သုဘၣ်ယုၢ်လီၤသုမံၤလၢ KNU KNLA သုးရ့ၣ် 18 သုးဒ့ 6 န့ၣ် သုဘၣ်က့ၤယုၢ်က့ၤသုမံၤလၢအလီၤဆီ သုတဘၣ်ယုၢ်ဝဲဒၣ် KTLA မံၤလၢမ့ၢ်ဝဲဒၣ် အဝဲန့ၣ် Lion Battalion အဝဲန့ၣ် Special Force တခါန့ၣ် remove တဘျီဃီ အဝဲန့ၣ်ပှၤလိၣ်ဘၣ်ဝဲစ့ၢ်ကီး အတမ့ၢ်လၢ lion အခိၣ်အနၢ်လၢၤဘၣ် တၢ်တဂၤကဲက့ၤဝဲလၢ lion လံ တမ့ၢ်လၢခ့ယုၢ်လၢၤဘၣ် ကဲပှၤလံၣ်ဝဲဒၣ်ဖိလံ. တၢ်ပာ်သးအတၢ်လဲၤကျဲ တဘျီညါအံၤ လၢတၢ်အိၣ်သးအဖီခိၣ်မ့ၢ်ဂ့ၤ, ခါဆူညါ တၢ်ဖံးတၢ်မၤဝဲၤကျိၤခဲလၢာ် ဖီ ယကနၣ်ဝဲပှၤ interview တဂၤ ဒ်သိးသိးတၢ်မိၣ်မၤတၢ်ဟဲက့ၤလၢဘီကီးလဲၤလဲၤဒီး ဒီးအဂၤတမံၤန့ၣ် တၢ်လၢသုးခိၣ်အဲၣ်စ့ဝါပှၤန့ၣ် ပှၤကညီန့ၣ်စှၤလီၤနီၤ အါတက့ၢ်န့ၣ် PDF လဲၤလဲၤလီၤ မုၢ်တနံၤန့ၣ် ပှၤသ့ၣ်တဖၣ်န့ၣ် NUG မ့ၢ်န့ၢ်က့ၤတၢ်သဘျ့န့ၣ် အကဘၣ်က့ၤလီၤ သုးခိၣ်အဲၣ်စ့ဝါန့ၣ် အပှၤကအိၣ်က့ၤလၢသီခါတဂၤလီၤန့ၣ်မ့ၢ်ဧါ အဂၤတဒူၣ်တအိၣ်လၢၤဘၣ် ပှၤကညီစှၤလီၤမး မ့ၢ်တဲတၢ်ကတိၤလဲၣ်န့ၣ် တမ့ၢ်တၢ်တီလီၤ က့ၤလီၤ 600 700 က့ၤလီၤဖဲလဲၣ်က့ၤလီၤ မၤဖဲလဲၣ်မၤန့ၣ် လၢန့ၣ်ပယီၤန့ၣ် ဟဲဟ့ၣ်လီၤသးလၢအကထိ လၢပယီၤသ့ၣ်တဖၣ်န့ၣ် အဝဲသ့ၣ်တဖၣ်က့ၤမၤသကိးလၢ KNLA လၢသုးခိၣ် ဒ်ယၤနၤယအိၣ်န့ၣ် ပှၤသုးဖိန့ၣ် အါတက့ၢ်န့ၣ် PDF သ့ၣ်တဖၣ် ယသ့ၣ်ညါမးနီၤ PDF သ့ၣ်တဖၣ်လီၤ. အဃိန့ၣ် PDF သ့ၣ်တဖၣ်ဒီး တမ့ၢ်ပတဲအၢတဲသီဘၣ် အဝဲသ့ၣ်တဖၣ်န့ၣ် အခွဲးယာ်အိၣ်လၢကဘၣ်မၤတၢ် ဟဲနုာ်လီၤဘၣ်ဒုးတၢ် အဝဲန့ၣ်လီၤ. မ့မ့ၢ်လၢပတဲခဲန့ၣ် ဘၣ်ဃးဒီးသုးခိၣ်အဲၣ်စ့ဝါဒီး အသုးအပျဲၢ်ဖးသီခါခံဂၤန့ၣ် အဝဲန့ၣ် အဝဲန့ၣ် ပှၤခံဂၤန့ၣ် ပဘၣ်တဲမ့ၢ်ဆါတစဲးဖိန့ၣ်မ့ၢ်နီၤ. ခိၣ်မ့ၢ်ဂ့ၤန့ၣ်ဒီး ဒ်သိးဝဲကမျၢၢ် ထံဖိကီၢ်ဖိ ကီၢ်ပူၤကီၢ်ချၢ တဲဝဲဒ်ကီၢ်ချၢ အါထီၣ် ကတဲနၢ်ပၢၢ်အါထီၣ် ဝဲအသိးန့ၣ် ပတၢ်ထံၣ်သကိးတဲသကိးတၢ် အဂ့ၢ်အမူးန့ၣ်လီၤ. မ့ၢ်သကိး အအံၤန့ၣ် ပထံၣ်ဘၣ်လၢ သကိးအိၣ်ပူၤကွံာ် KTLA အခါတုၤလီၤလၢ ဟဲက့ၤလီၤလၢ နုာ်လီၤဝံၤလၢ KNU KNLA အတၢ်တီခိၣ်ရိၣ်မဲဖီလာ် လၢခံသုမ့ၢ်မၤတၢ်ကစီၣ်န့ၣ် တဘၣ်မၢမီၢ်တလိၣ်မီၢ်တကါ ဟဲသီၣ်ဘံဘူစၢၤသဲလၢသုလီၢ်ခံတဂ့ၤ, အတဂ့ၤဘၣ်တၢ်တခါန့ၣ်, မၤတၢ်လၢတၢ်ကစီၣ်ဒီတကးဒီး ကိး interview လီၤသုးခိၣ်ကျၢၢ်ဒီး မၤအီၤမီၢ်တလိၣ်လီၢ်ခံကါဖးဝါတခိၣ်န့ၣ် တၢ်သ့ၣ်ညါခီညါတအိၣ်လဲၣ်ဒီး ပှၤနီၣ်ကါဒူၣ်န့ၣ် ပက့ၤကွၢ်က့ၤ တၢ်အိၣ်သးတခါကတီၢ်အံၤန့ၣ် သကိး, စးထီၣ်လၢလံာ်ဟးထီၣ် November 6 သီ တုၤလီၤလၢ January 5 သီန့ၣ် တၢ်ကစဲးကစီး တၢ်သီၣ်တၢ်သဲ တၢ်သီၣ်တၢ်သဲတခါန့ၣ် တမ့ၢ်လၢပူၤကွံာ်လၢ November လၢ လါ January 2022 န့ၣ် နသုးခိၣ်အဲၣ်စ့ဝါမဲာ်ဟံးချံချံ ယဲဒ်တမၤဃုာ် KTLA လၢၤဘၣ်, ယဲဒ်ယက့ၤမၤသကိးသုးက့ယဲၢ်ကျဲမၤသပှၢ်ဘီလီၤန့ၣ် အကတိၤပာ်စၢၤဖးယံာ်လံ ဃုထီၣ်ပာ်စၢၤကျဲဖးယံာ်လံ. ပှၤတဒူၣ်န့ၣ်န့ၣ် ခီပညီလၢအဆီသမါတဒူၣ်န့ၣ်န့ၣ် အိၣ်ပာ်စၢၤဖးယံာ်လံ ကြၢးနသ့ၣ်ညါ, တမ့ၢ်လၢ November ဘၣ် လၢပူၤကွံာ် 2022, 2023 ထီၣ်န့ၣ် အဝဲန့ၣ် နလဲၤ အဲၣ်စ့ဝါသ့ၣ်တဖၣ်န့ၣ် အီသံးမဲာ်ဟံး တဲတဲတဲ သးဝဲဒ်သးတမၤဃုာ်လၢၤဘၣ် ဖဲန့ၣ်ခါဘၣ်လၢ သုးခိၣ်ကျၢၢ်နဒါန့ၣ် ဟဲလၢထံချၢကီၢ်ချၢက့ၤ, ဒီးအဝဲသ့ၣ်တဖၣ်အိၣ်လီၤန့ၣ် မၤဒ်မၤဒါ သူၣ်ဒံဝ့ၤသးဒံဝီၤ, တၢ်လၢတၢ်ပၢၢ်ဆၢတၢ်မၤန့ၣ် နမၤသူၣ်ဒံဝ့ၤသးဒံဝီၤဒ်န့ၣ် နတၢ်ပၢၢ်ဆၢန့ၢ်နီတဘျီဝဲလဲၣ်, နန့ၢ်ဘၣ်ဝဲအံသၣ်ဆၢန့ၣ်, အံသၣ်ဆၢန့ၣ် ဘၣ်မနုၤဃိလၢပဘၣ်မၤကဲထီၣ်အံသၣ်ဆၢလဲၣ် ဟဲကဲထီၣ်လၢကထံပီၣ်မး အဃိန့ၣ် ဘၣ်ဆိကမိၣ်ထီၣ်က့ၤ အံသၣ်ဆၢန့ၣ်ဟဲဖဲလဲၣ် အတဟဲလီၤတဲာ်ယဲၢ်သးမူခိၣ်ဖီဘၣ်. အဃိန့ၣ် သုဝဲသ့ၣ်တဖၣ် သုတၢ်ဖံးတၢ်မၤလၢအပူၤကွံာ်သုမၤန့ၣ် အဲၣ်စ့ဝါသ့ၣ်တဖၣ်န့ၣ် ကတဲသကိးတၢ်ဖးယံာ်လံ ကလဲၤလၢ အဝဲန့ၣ် ဒးဘီအိၣ်ဘျီဘျီ ကလဲၤလၢမတံၤချဲးအိၣ်ဘျီဘျီ ကလဲၤလၢ သုးခိၣ် အဝဲန့ၣ် လၢသုးက့ယဲၢ်ဘျီဘျီ အဃိန့ၣ် တၢ်လၢတၢ်ဂၢၢ်တၢ်ကျၢၤန့ၣ် ပကဘၣ်တဲဂၢၢ်ကျၢၤကျၢၤ ခဲအံၤန့ၣ် ပကဆၢထၢၣ်ဂၢၢ်ဂၢၢ်ကျၢၤကျၢၤ ပကသံဃုာ်ဒီးပခိၣ်ပနၢ် ပကသံဃုာ်ဒီးပပှၤကလုာ် သုအၢၣ်လီၤအီလီၤဒ်န့ၣ် သုဘၣ်မၤထွဲဒ်န့ၣ် အဃိန့ၣ် ခဲကနံၣ်အံၤန့ၣ် ဒ်သိးလၢ ကညီဖိသ့ၣ်တဖၣ်လၢထံချၢကီၢ်ချၢန့ၣ် တၢ်တိစၢၤမၤစၢၤအါကတၢၢ်လီၤ. လၢညါကၢၤပှၤတမၤစၢၤဘၣ်ခါန့ၣ် ယၤနၤသ့ၣ်တဖၣ်န့ၣ် ပှၤတမၤစၢၤဘၣ်တုၤလၢခဲအံၤလီၤ. ခဲကနံၣ်အံၤ အဝဲသ့ၣ်တဖၣ်န့ၣ် ဒ်သိးလၢအတၢ်မၤစၢၤကဟဲနုာ်လီၤအဂီၢ်န့ၣ် အဝဲက့ၤဃုထီၣ်ကျဲ, ပှၤသ့ၣ်တဖၣ်န့ၣ် တမ့ၢ်သုမၤတၢ်ပၢၢ်ဆၢန့ၣ် သုတဘၣ်ကွၢ်လၢတၢ်တိစၢၤမၤစၢၤဘၣ်. သုမၤတၢ်ပၢၢ်ဆၢန့ၣ် သုဘၣ်ကွၢ်လၢသုပှၤကလုာ်လၢခံတစိၤ, ဒီးလၢလၢခံတစိၤလၢခံတစိၤန့ၣ် အဝဲသ့ၣ်တဖၣ်အဘူၣ်အတီၢ်, တမ့ၢ်လၢသုဘၣ်ကွၢ်လီၤသုဘူၣ်သုတီၢ်တမ့ၢ်ဘၣ်. အဝဲန့ၣ်မ့ၢ်ဝဲဒၣ်ပတၢ်မၤလီၤဝဲဒၣ် ကစၢ်ဘျုးအဖှိၣ်လိၤလိၤလီၤ. အဝဲမ့ၢ်တဲတၢ်ကတိၤလဲၣ်န့ၣ် တိစဲးခွဲး လၢထံဂၤကီၢ်ဂၤမ့ၢ်ဂ့ၤ လၢ social ဖီခိၣ်မ့ၢ်ဂ့ၤဒီး ပထံၣ်ဘၣ် တၢ်ပဲာ်ထံနီၤဖးအါအဂီၢ်လီၤ. လၢတၢ်အိၣ်သးတခါဖီခိၣ်အံၤန့ၣ် ကဲ လၢတၢ်အိၣ်သးတခါဖီခိၣ်န့ၣ် နသုးခိၣ်အဲၣ်စ့ဝါအဲၣ်ဒိးတဲယၤလၢနသံကွၢ်ဒံး တၢ်လဲၤကျဲ လၢတၢ်အိၣ်အသး လၢသုးခိၣ်တကပၤဟီဒ်န့ၣ် သုးခိၣ်ကဟ့ၣ်ထီၣ်တၢ်ထံၣ်ဒၣ်သုးခိၣ်န့ၣ် ကဲ နသုးခိၣ် နဟ့ၣ်ထီၣ်ဝဲတၢ်ထံၣ်ဒံး ဘၣ်ဃးဒီးတၢ်သံကွၢ်တဖျၢၣ် မ့ၢ်လီၤ. တၢ်ဘျုး နသုးခိၣ်တဂၤန့ၣ်န့ၣ် တထီၣ်ဘၣ်ကၠိထီၣ်ဘၣ်ကီၢ်ဆ့ၣ်နီၤ သုးခိၣ်ဒီတဂၤတီၢ်ထီၣ်တခီဒ်လၢ အဝဲန့ၣ် စပွဲခိၣ်လီၤဂာ် ပှၤဒူၣ်န့ၣ် ခီပညီလၢပှၤပာ်ဒိၣ်လီၤဝဲသးဃးဃ့ တၢ်လၢခိၣ်လၢနၢ်န့ၣ် တဲဒၣ်န့ၣ် ခီၣ်ဖံးခီဖျိမ့ၢ်ထီၣ်ထီၣ်ပခိၣ်န့ၣ် အဝဲန့ၣ်ပှၤကိးလၢလူၤမၢ်လါသယဲလီၤ ပှၤကိးဝဲ ပှၤတကိးလၢပှၤဂ့ၤဘၣ်. အဲၣ်စ့ဝါတဲဒၣ်နာ်က့ တီၢ်ထီၣ်ခီဒ်လၢထီၣ်ပခိၣ်န့ၣ် အီၣ်ပယၤညံၤစးစံးဘှဲဘှဲအသီခါတဂၤန့ၣ် တၢ်လၢသီခါန့ၣ် ကဘၣ်အီၣ်ဆူလၢဂီၤခီ အီၣ်ဒၣ်လၢမုၢ်နၤ အီၣ်ဒၣ်လၢမုၢ်ဆါမၤတၢ်လီၤ သီခါတပၤန့ၣ်. အဃိန့ၣ်န့ၣ် အပျဲၢ်သီခါအီၤဒုးအိၣ်ဖဲခီၣ်ထံးန့ၣ် နာ်က့သုကဘၣ်ဆိကမိၣ်တခါလီၤ ခဲခဲအံၤန့ၣ် သုတၢ်တိစၢၤမၤစၢၤလၢကမျၢၢ်ဖိန့ၣ် အါတက့ၢ်န့ၣ် ပှၤတဲထီၣ်ဝဲကိးဂၤဒဲးလီၤ လၢပှၤမၤစၢၤတ့ၢ်လံဘၣ်သုသ့ၣ်တဖၣ်န့ၣ် ကဲထီၣ်တၢ်ခီလီလီၤ. အဲၣ်စ့ဝါဒ်တဲလီၤဂ့ၤသး ပှၤမၤစၢၤသးဒ် ထံဖိကီၢ်ဖိဒီး အဝဲန့ၣ် အိၣ်ဒီး 90 မျးကယၤ ပှၤအဲၣ်အသး ပှၤအဲၣ်နၤတအိၣ်လၢၤဘၣ် 95 မျးကယၤန့ၣ် အိၣ်ဝဲဒၣ် 9 မျးကယၤလၢ ယၤနၤသ့ၣ်တဖၣ်လီၤ. မ့မ့ၢ်လၢ အဝဲန့ၣ် 91 မျးကယၤန့ၣ် ကီၢ်ချၢလၢထံချၢကီၢ်ချၢန့ၣ် တကနၣ်ဃုာ်နၤလၢၤဘၣ်န့ၣ်လီၤတံၢ်လီၤ. ခီဖျိလၢ တဲဝဲဒ် အဝဲ တၢ်အိၣ်သး တၢ်ဆီတလဲသးလၢ ထံဖိကီၢ်ဖိတၢ်ပာ်သူၣ်ပာ်သး တခီဒီးအဝဲ တၢ်ဆီတလဲသးန့ၣ် တဘၣ်ဃးဒီးထံဖိကီၢ်ဖိတၢ်ပာ်သးဘၣ်. သုမၤတၢ်တမံၤလၢ်လၢ်န့ၣ် ထံဖိကီၢ်ဖိတသ့ၣ်ညါဘၣ်. တၢခံသၢန့ၣ် ဃုထီၣ်ဘၣ်မးထံဖိကီၢ်ဖိန့ၣ် နၢ်ဟူက့ၤလၢခံ ဃုထီၣ်န့ၣ် တမ့ၢ်လၢတၢ်သူၣ်ခုသးခုတၢ်မုာ်တၢ်ခုတမ့ၢ်ဘၣ်. ဃုထီၣ်တဘျီဃီန့ၣ် ထဲတၢ်လၢအသူၣ်မၤတမၤလီၤဝဲဒၣ် မၤလီၤတထုးကွံာ်ဝဲဒၣ် ပှၤတဂၤအတၢ်ဆိကမိၣ် ပှၤတဂၤအတၢ်ထံၣ် ပှၤတဂၤအတၢ်ဖံးတၢ်မၤ ပှၤတဂၤအသးသဟီၣ်န့ၣ် ခီဖျိလၢသုဃိ ခီဖျိလၢနၤန့ၣ်အဃိ ခီဖျိလၢအဲၣ်စ့ဝါအဃိန့ၣ် ထံဖိကီၢ်ဖိသ့ၣ်တဖၣ်န့ၣ် အသးသထုးလီၤကွံာ်ဝဲဒၣ်. အတၢ်တိစၢၤမၤစၢၤနာ်က့လီၤကွံာ်ဝဲဒၣ် ခီဖျိလၢသုသ့ၣ်တဖၣ်န့ၣ် သုတၢ်တီခိၣ်ရိၣ်မဲ သုတီခိၣ်ရိၣ်မဲအဃိန့ၣ် ပျဲၢ်တဂ့ၤဘၣ်န့ၣ် ဘၣ်သရၣ် သူၣ်ဟူတၢ်န့ၣ် သုထံၣ်လၢခိၣ်နၢ်သ့ၣ်တဖၣ်န့ၣ် ကဲအံၤတဂ့ၤဘၣ်တဂ့ၤဘၣ်နာ်က့န့ၣ် သုဝဲသ့ၣ်တဖၣ်နာ်က့ သုမၤတၢ်နာ်က့န့ၣ် သုအဲၣ်ဒိးဒုးတၢ် သုမ့ၢ်အဲၣ်ဒိးဒုးတၢ်ဒီး သုဟဲမၤလၢ KTLA ဒီး သုဒုးဘၣ်တၢ် ခဲခဲသုမၤဝဲဒၣ် KTLA န့ၣ် တၢ်တိစၢၤမၤစၢၤတဟဲလီၤစှၤဘၣ်န့ၣ် တၢ်ဒိကနၣ်လိာ်သးတအိၣ်ဘၣ်ဟီ မနုၤဒုတအိၣ်ဘၣ်လီၤန့ၣ် က့ၤမၤဒၣ်ယၤနၤ နယၤနၤနာ်က့လၢညါကလံၤလံၤလီၤတုၤလၢခဲအံၤ တၢ်ဒိကနၣ်တအိၣ်ဘၣ်နၤန့ၣ်ဒ် KTLA ဒ်မ့ၢ်တဲတၢ်ကတိၤလၢာ်န့ၣ် နယၤနၤဆွ့မီတဒူၣ်န့ၣ်န့ၣ် ဘၣ်ဆိကမိၣ်က့ၤ တဲဝဲဒ် ဒီး ပတၢ်အိၣ်မူ ခါဆူညါလၢ ထံဖိကီၢ်ဖိ တၢ်နာ်န့ၢ်အီၣ် ထံဖိကီၢ်ဖိ ကသ့ၣ်ညါထွဲဝဲဒၣ်ပပျီဆှံဆှံ လၢတၢ်လဲၤကျဲတခါအံၤအသိးဒီး အဃိန့ၣ်ဒီး မုၢ်ဆါတနံၤညါဒီး အဝဲပကတဲပျးဂ့ၤ ပကစံး တဲဆံတဲလ့ဂ့ၤဖဲ အဝဲန့ၣ် ဖဲတတီၤညါ ပမ့ၢ်လၢ debate န့ၣ် ယကမၤခံဘ့ၣ်မး တနံၤညါယမၤတၢတဘ့ၣ် ခဲမုၢ်ဆ့ၣ်န့ၣ် ယကမၤဒီးသီတဘ့ၣ် debate တၢ်ဂီၤမူတယုၢ်ဃီလီၤထီတလၢအဃိန့ၣ် ယကမၤ debate ခံဘ့ၣ်နီၤ ကနၣ် ဖဲလၢကဲက့ဒီးကသ့ၣ်ညါထွဲဘၣ် ဖဲလၢကဲက့ဖီခိၣ် မ့မ့ၢ် ယအဲၣ်ဒိးတဲန့ၣ်ဟီန့ၣ် အဝဲစးထီၣ်လၢတၢ်ပၢၢ်ဆၢကဲထီၣ်သးသီ ယစးထီၣ် ဖီၣ်တၢ်စုကဝဲၤ ယဟးထီၣ်န့ၣ်ဖဲ အဝဲယဟံၣ်ဖိဃီဖိ ဖဲယမိၢ်ပၢ်ဒီပုၢ်ဒီဝဲၢ်အကျါ ဒူဖိတဝီဖိတဖျၢၣ် ယဆၢတဲာ်လီၤသးလၢယကမၤတၢ်ပၢၢ်ဆၢလီၤန့ၣ် ယစးထီၣ် ပျးထီၣ်ဝဲဒၣ်ကျဲလၢ မုၢ်ထီၣ်ဂီၤတကပၤဒီး ယသုးထီၣ်သးလၢထံဆၢကီၢ်ဆၢ လၢကစၢၢ်ကလိကျါဒီး ယလဲၤထီၣ်ဃုသ့ၣ်ညါဝဲဒၣ်သုး တၢ်သိၣ်တၢ်သီ တၢ်အိၣ်မူ ကဲ နတဲလၢနလဲၤထီၣ်ဃုသ့ၣ်ညါသုးတၢ်သိၣ်တၢ်သီတၢ်အိၣ်မူကဲ, နထီၣ်သုးတၢ်မၤလိဖဲလဲၣ်, နစံၣ်လီၤသုးဖဲလဲၣ်တရ့ၣ်လဲၣ်, တၢ်မၤလိဖဲလဲၣ်တခါလဲၣ် နစံၣ်လီၤနတဲဝဲတထံၣ် တၢ်လၢသုးန့ၣ် ဝဲပစံၣ်လီၤလၢညါကဲ ယၤန့ၣ် ယထီၣ်ဝဲဒၣ်ကီၢ်ခိၣ်သုး, အဝဲန့ၣ် Lupinson Commando ဘၣ်ဃးလၢ ကၠီၣ်တဲၣ်သုးမုၢ်ဒိၣ်ဟဲသိၣ်လိဝဲဒၣ်, ဖဲန့ၣ်ဒီး ယပတဲလၢခဲ ယသကိးသ့ၣ်တဖၣ်န့ၣ် ဖဲန့ၣ်ကဲန့ၣ် ပကဲဝဲဒၣ်ဘီသိၣ်ခိၣ်နီၤ အဝဲန့ၣ် special force လီၤ, ဘိးမၠးအသုးရ့ၣ်လီၤဆီလီၤ အဝဲန့ၣ် သုးလီၤဆီ commando လီၤ, ပထီၣ်ဘၣ်တၢ်မၤလိပသ့ၣ်ညါအဃိန့ၣ် ပတဲဘူးပထီၣ်ဘၣ်တၢ်မၤလိ, ကဲ အဲၣ်စ့ဝါန့ၣ် ထီၣ်ဘၣ်တၢ်မနုၤမၤလိလဲၣ် အဲၣ်ဒိးသံကွၢ်နၤ နစံးဆၢခဲမုၢ်ဆ့ၣ်အကဲတက့ၢ်, စံးဆၢက့ၤဒ် နစံၣ်လီၤလၢယၤနၤတၢ်သိၣ်လိ မ့ၢ်နစံၣ်လီၤလၢမတၤတဂၤတၢ်သိၣ်လိလဲၣ် လၢသုးရ့ၣ်ဖဲလဲၣ်ဒ်လဲၣ်, သုးရ့ၣ် 201, သုးရ့ၣ် 202, သုးရ့ၣ် 22, ဖဲလဲၣ်တထံၣ်လဲၣ် နတဲဝဲဒ် နစံၣ်လီၤသုးတၢ်မၤလိန့ၣ် သုးအဂ့ၢ်အဝီ ခါဆူညါလၢတၢ်ဒိကနၣ်တၢ်ဖံးတၢ်မၤဖီခိၣ် ပကဟ့ၣ်လီၤသးအဂ့ၢ်အကျိၤ လဲၤလၢယၤနၤအိၣ်န့ၣ် က့ၤလီၤလၢယၤနၤအိၣ်န့ၣ် က့ၤဒိးလီၤနကိာ်ဘိဖဲန့ၣ်န့ၣ် ဘၣ်လီၤ. တလိၣ်လၢနလဲၤတဲနီတမံၤလၢၤဘၣ်. ဘ့ၣ်လီၤက့ၤသုဆံးကၤလၢလါ နဘဲတလါယတဒူၣ်န့ၣ် ဘ့ၣ်လီၤက့ၤခဲလၢာ်, ထီထီၣ်က့ၤလၢသုးရ့ၣ် 10, အဝဲန့ၣ်သုးရ့ၣ် 18, သုးဒ့ဃုဧါ, ထီထီၣ်က့ၤန့ၣ် ဝံၤလီၤရှဲကတၢၢ်လီၤ အဝဲန့ၣ် ပအဲၣ်ဒိးတဲတီတီလိၤလိၤလီၤ. သုလၢ better liar လၢ liar better အဃိန့ၣ် လၢ better အဃိန့ၣ် ခီဖျိလၢ KTLA အဃိန့ၣ် သုမံၤနာ်က့ ဟဲဒိၣ်ထီၣ်ဂ့ၤထီၣ်တၢ်တခါန့ၣ်လီၤ. တမ့ၢ်လၢဖးသီခါဃ့က့မးဒီး န့ၢ်ဘၣ်တၢ်မၤစၢၤမးဒီး ပှၤသးကညီၤမးတမ့ၢ်ဘၣ်. ဖးသီခါဟးဆါလီၤအီၣ်ဝဲဒၣ် better liar သ့ၣ်တဖၣ်န့ၣ် ခီဖျိလၢ KTLA အတၢ်ပျဲအဃိလီၤ. ဆါဝဲဒၣ် အဲၣ်စ့ဝါဆံကူဆံကၤဒူၣ်ဒူၣ်န့ၣ် ခီဖျိလၢ အဝဲန့ၣ် better liar အဃိလီၤ. ဒ်န့ၣ်ပှၤကညီတနီၤကထံၣ်ဝဲလၢ ဘၣ်မနုၤဃိလၢသုးခိၣ်ကျၢၢ်နၢၤဒါတမၤစၢၤအဲၣ်စ့ဝါလဲၣ်. အဲၣ်စ့ဝါဒၣ်အစ့ဟဲနုာ်လီၤအါန့ၢ်သုးခိၣ်ကျၢၢ်နၢၤဒါဒီး ပှၤဃုနီၤစ့ဒ်သိးဖးသီခါဃုနီၤစ့တနံၤနံၤန့ၣ်တကးအီၤဒီး ပှၤတိစၢၤလီၤ ပှၤမၤစၢၤလီၤ မ့ၢ်အလိၣ်မၤစၢၤလၢၤဝဲလဲၣ်. တၢ်အသုးရ့ၣ်အိၣ်ဒံးတဘျုးရ့ၣ်ဒံးလၢဘၣ်မၤစၢၤလၢအဂံၢ်အဘါကၢ်ဟီန့ၣ် ပှၤတထံၣ်ဝဲဘၣ်. ပှၤထံၣ်ဝဲလၢသုးခိၣ်ကျၢၢ်နၢၤဒါတမၤစၢၤအဲၣ်စ့ဝါ, သုးခိၣ်ကျၢၢ်နၢၤဒါတမၤစၢၤသုးခိၣ်စၢ်လိကန့ၣ် နီၢ်နီၢ်န့ၣ် ကၢလၢစ့န့ၣ် ပဘၣ်ဒုးတရံးအီၤန့ၣ် အဝဲန့ၣ် ပှၤဘၣ်နၢ်ပၢၢ်ဝဲတခါဒ်န့ၣ် နကသူၣ်ထီၣ်နတၢ်အိၣ်မူန့ၣ် နသ့ၣ်တခိၣ်လၢနကသူၣ်ထီၣ် နကလဲၤသူၣ်လီၤခဲအံၤ နကလဲၤလူအထံလၢထံချီန့ၣ် နဆိကမိၣ်ကွၢ်ဒ်နသ့ၣ်တခိၣ်နကမူဧါ. နသ့ၣ်တခိၣ်န့ၣ်န့ၣ် ဒ်သိးကမဲထီၣ်န့ၣ် နဘၣ်ကတဲာ်ကတီၤ နဘၣ်လူန့ၢ်ဝဲတၢ်လၢအခုၣ်သ့ၣ်တဖၣ်, နထံနဘၣ်ဟ့ၣ်ထံလၢအဂ့ၤ နဘၣ်ဒီသဒၢန့ၢ်အမုာ်လၢအဂ့ၤအဝါ. ကဲအဲၣ်စ့ဝါတဲဝဲ သးဟဲထီၣ်ဘၣ်သုးဂ့ၢ်ဝီသုးတၢ်မၤလိကဲ တၢ်လၢသုးနအိၣ်တၢ်သီၣ်သီပှဲၤထံလဲၣ် နတဲဝဲဒ် သုး, တၢ်လၢသုးနအိၣ်ဒီးသုးခိၣ်ကျၢၢ်, သုးခိၣ်ကျၢၢ်ဒိၣ်စိဝံၤန့ၣ် သုးခိၣ်ကျၢၢ်စိ, သုးခိၣ်ကျၢၢ်စိဝံၤန့ၣ် သုးခိၣ်ကျၢၢ်ဂီၢ်ဂ့ၢ်, သုးခိၣ်ကျၢၢ်ဂီၢ်ဝံၤန့ၣ် သုးခိၣ်ဒိၣ်ဖိ, သုးခိၣ်ကျၢၢ်ဒိၣ်ဖိလီၤန့ၣ် သုးခိၣ်ကျၢၢ်ဖိ, သုးခိၣ်ကျၢၢ်ဖိဒီး သုးခိၣ်ဂီၢ်ဂ့ၢ်, သုးခိၣ်ဂီၢ်ဂ့ၢ်ဘျီန့ၣ်ဒီး လီၤဝဲဒၣ် ဒ်သိးကီၢ်ရ့ၣ်ခိၣ်ကီၢ်ရ့ၣ်နၤ ဒုးယၤခိၣ်သ့ၣ်တဖၣ်န့ၣ် အပတီၢ်လီၤဆီဆီဆီ တုၤလၢသုးယဲၢ်ခိၣ်တဂၤန့ၣ် အဲၣ်စ့ဝါသ့ၣ်ညါဒ်လဲၣ်. ကဲသုးက့ခိၣ်တဂၤန့ၣ် အလီၤရိနီၣ်ဂံၢ်အိၣ်ထဲလဲၣ်. KNDO န့ၣ် အစိကမီၤနီၣ်ဂံၢ်အိၣ်ပှဲၤဖျၢၣ်လဲၣ်. KNLA အစိကမီၤအိၣ်နီၣ်ဂံၢ်ပှဲၤဖျၢၣ်လဲၣ်. အသ့ၣ်ညါဝဲဒ်အဲၣ်စ့ဝါန့ၣ် တသ့ၣ်ညါဝဲဘၣ်တၢ်တခါန့ၣ်. အဝဲသ့ၣ်ညါဝဲဒ်လဲၣ် ဟဲနုာ်လီၤ ဟဲထီၣ်သမါလီၤ ဟဲနုာ်လီၤ ပှၤပိၢ်နၤဝဲဒ်တၢ် ပှၤလူၤဝဲလၢသုးခိၣ်ကျၢၢ်နၢၤဒါအဃိ ယကဘၣ်လဲၤနုာ်လီၤဖဲန့ၣ်. အဲၣ်စ့ဝါတလဲၤထီၣ်သုးတၢ်မၤလိနီတတီၤဘၣ်, အိၣ်လၢကစၢၢ်ခိၣ်လၢဟဲထီၣ်လီၤ တဲဝဲဒ်န့ၣ်ဒၣ်. အဃိန့ၣ် ပထံၣ်လၢလဲၤထီၣ်ဒီး လဲၤလၢဘီကွၢ် လဲၤဖဲလဲၣ်ဟဲက့ၤလီၤဒီး တိၢ်လိာ်သးဒီး ခီပညီလၢ ဟးဃိဃိဃိတၢ်ဒီး ခီပညီ အကျဲကတၢၢ်ဃုသးလၢာ်ဒီး ဘၣ်ဟဲကွၢ်ထီၣ်ဝဲဒၣ် KTLA မဲာ် ဒ်န့ၣ် ကနၣ်မ့ၢ်ထံ ကစဲးကနၣ်မ့ၢ်ထံ ခိၣ်နၢ်ဟ့ၣ်ဝဲတၢ်သိၣ်တၢ်သီတၢ်ဂံၢ်တၢ်ဘါ ခါဆူညါလၢပကဖံးထီၣ်မၤထီၣ် ပကဖီၣ်လီၤတၢ်စုကဝဲၤမိၢ်ပၢ်ဖံဖု ဟူးတ့ၢ်သးဖီၣ်ဧါ အဝဲတၢ်ဖံးတၢ်မၤအသိး ဒ်သိးလၢပကိးခိၣ် သုမ့ၢ်တဲလိာ်သးလၢသုတၢ်ဒိကနၣ်အိၣ်န့ၣ် သုတၢ်ဒိကနၣ်မ့ၢ်အိၣ်န့ၣ် တၢ်လၢသုးန့ၣ် ကဘၣ်ဒိကနၣ် discipline ကဘၣ် obey ခိၣ်နၢ်တဂၤလီၤ. ဒ်သိးနအၢၣ်လိာ်သးလၢခိၣ်နၢ်တဂၤအံၤန့ၣ် နကဘၣ်လဲၤတီလီၤခိၣ်နၢ်တဂၤအံၤလီၤ. ဒိန့ၣ် ခိၣ်နၢ်တဂၤမၤတၢ်မ့ၢ်တဘၣ်ဘၣ် နဘၣ်ထံၣ်လၢတဘၣ်ဘၣ်. လၢအဖီလာ်မၤတၢ်တဘၣ်ဘၣ် နလဲၤထံၣ်ကမၣ်က့ၤလၢခိၣ်နၢ်တဂၤတၢ်ကမၣ်န့ၣ် တသ့ဘၣ်. တၢ်လၢတၢ်ဖံးတၢ်မၤတၢ်ကရၢကရိန့ၣ် ကဘၣ်လဲၤသကိးဝဲတပူၤဃီတလိၣ်ဃီ. တမ့ၢ်လၢဃုထံၣ်ဘၣ်တၢ်ကမၣ်ဒီး ပှၤတဂၤဒီး ယတလိၣ်မၤ ယထံၣ်လၢ သုးခိၣ်စၢ်လိအတၢ်ကမၣ်အဃိန့ၣ် သုးခိၣ်စၢ်လိဒီးအတၢ်ကမၣ်အဃိန့ၣ် ယလဲၤဒုးထံၣ်က့ၤလၢ သုးခိၣ်ကျၢၢ်နၢၤဒါတၢ်ကမၣ် အဝဲန့ၣ်မ့ၢ်နတၢ်ဂံၢ်စၢ်ဘါစၢ် တမ့ၢ်ပှၤဂၤဘၣ် သုတၢ်ဂံၢ်စၢ်ဘါစၢ်လီၤ. သုးခိၣ်အဲၣ်စ့ဝါဒီးသုးခိၣ်ဖးသီခါန့ၣ် ကူၣ်ထီၣ်သးဖးယံာ်လံ လၢလါ January ပူၤလၢ 2023 လီၤ. ခဲ 2024 လံ, အီသံးနံၤကဝဲၢ်ပျီကဒီး အဲၣ်စ့ဝါအမါန့ၣ် တမ့ၢ်ပှၤကညီမုၣ်ဘၣ်, အဲၣ်စ့ဝါအမါန့ၣ် ပယီၤမုၣ်လၢဟဲထီၣ်စံၣ်ဝဲဒၣ်ဒ်သိး CDM, CDM ဒီး PDF ပယီၤမုၣ် တမ့ၢ်ပှၤကညီမုၣ်ဘၣ်. အဲၣ်စ့ဝါန့ၣ် ဖိတဂၤလံ. ဘၣ်ဆၣ်သနာ်က့ လၢဟံၣ်ဖိဃီဖိန့ၣ် ပတတဲဘၣ်. ပတဲခဲအံၤ အဲၣ်စ့ဝါ အဝဲကတဲဝဲဒ်လဲၣ် ကနၣ်ကွၢ်တဘျီ, က့ၤတုၤလၢယၤနၤအိၣ်ဒီးယၤနၤဟ့ၣ်အီၤဒီး ယံာ်ဃာ်သံတကိးဘျီဒီး ဆ့ၣ်နီၤပာ်ကၠွတၢ်လီၢ်ခံဖဲန့ၣ် လၢနဃိန့ၣ် BGF ဒွဲၣ်ထီၣ်ကွံာ်ဝဲဒၣ်နဟံၣ်နဃီသ့ၣ်တဖၣ် ကါသ့ၣ်တဖၣ်န့ၣ် အဝဲန့ၣ် လၢအါန့ၢ်ဒံး ယၤနၤဟံၣ်နၤတခိၣ်ဒံးနဝၤနီၤ, BGF ဒွဲၣ်ထီၣ်ဝဲနကါသ့ၣ်တဖၣ် နတဘျုးခိၣ် ဟံၣ်သ့ၣ်တဖၣ်နတဘျုးဖျၢၣ်, ဖဲန့ၣ်အခါန့ၣ် နအိၣ်လၢ KTLA အပူၤလီၤ. သုမၤလၢာ်ဂီၤကျိၣ် မၤလၢာ်ဂီၤစ့ ဃ့ပူၤပူၤ, လီၢ်ကီၢ် drone ပှၤဆှၢလီၤ drone, လီၢ်ကီၢ် sniper ပှၤဆှၢလီၤ sniper, လီၢ်ကီၢ်မနုၤန့ၣ်ကိးမံၤဒဲးဒီး သုကဘၣ်မၤန့ၢ်က့ၤကမျၢၢ်ဖိအတၢ်မိၣ်န့ၢ်သးလီလၢတၢ်သဘျ့ သုတမၤန့ၢ်လၢၤ. တၢ်ခံသၢသုထံၣ်လၢတၢ်မၤစၢၤတအိၣ်လၢၤဘၣ် သုဝံၣ်အဃိသတးခံဖီၣ်သုက့ၤမၤက့ၤလၢယၤနၤ အန့ၣ်ပှၤကိးလၢမ့ၢ်တလဲၤဒံၣ်ချံ, မ့ၣ်အူဒိၣ်လၢန့ၣ် လဲၤကါညၣ်လဲၣ်န့ၣ် မ့ၣ်အူဒိၣ်လၢအံၤကါညၣ်လဲၣ် ဝဲပတစဲးဘၣ်တၢ်န့ၣ်, စဲးလီၤနၤဝဲန့ၣ်, မ့ၢ်တစံးနၢ်ဘၣ်နက့ၤ debate ကဒါက့ၤသ့ စီၤဘးအူကၠံအိၣ်မူဒီးခါ, ဟ့ၣ်တ့ၢ်ဂၤဝဲ စီၤဘးအူကၠံန့ၣ် တမ့ၢ်နပၢ်ဘၣ်, တၢ်လၢစီၤဘးအူကၠံန့ၣ် မ့ၢ်ဝဲကီၢ်သူလ့ၤအကီၢ်ခိၣ် ကီၢ်ခိၣ်စီၤဘးအူကၠံ, နၤတဂၤနမ့ၢ်ဟူဒၣ်န့ၣ် စီၤဘးအူကၠံ, တီနံသ့ၣ်တဖၣ်မ့ၢ်ဟူဒၣ်စီၤဘးအူကၠံ, သုကဘၣ်ကိးဝဲဒၣ်ကီၢ်ခိၣ်စီၤဘးအူကၠံ သုကစၢ်ကီၢ်ခိၣ်မး သုတကိးလၢကီၢ်ခိၣ်ဘၣ်န့ၣ် သုကိးမ့ၢ်တဘူၣ်ဘၣ်န့ၣ် သုသ့ၣ်တဖၣ်န့ၣ် သုတမ့ၢ်ကီၢ်သူလ့ၤအဖိလံၤဘၣ်သၢ. ပခိၣ်ပနၢ်ကီၢ်ခိၣ်စီၤဘးအူကၠံမး ပကိးပမဲာ်မ့ၢ်စးန့ၣ်လဲၣ်, သုမ့ၢ်ကိးလၢဘးအူကၠံ ဘးအူကၠံန့ၣ် နဘးအူကၠံန့ၣ် ကဲနသူငယ်ချင်းဧါ, အတကဲနပၢ်ဘၣ်, ကဲဝဲဒၣ်ကညီဒီတကလုာ်အပၢ် မ့ၢ်တၢ်ပၢၢ်ဆၢအပၢ်တဂၤ, အိၣ်ဒီးအက့ၢ် အိၣ်ဒီးအဂီၤ အိၣ်ဒီးအစိ အိၣ်ဒီးကမီၤ အိၣ်ဒီးအလီၢ် အိၣ်ဒီးအလၤ အိၣ်ဒီးတၢ်ကူၣ်ဘၣ်ကူၣ်သ့ လီၤန့ၢ်က့ၤကီၢ်သူလ့ၤအကမၢ်သ့ၣ်တဖၣ်န့ၣ် မ့ၢ်နဖးဘၣ်က့ၤဧါ. ကီၢ်သူလ့ၤသ့ၣ်တဖၣ်န့ၣ် ဒ်သိးလၢကသူၣ်ထီၣ်ဝဲဒၣ်အ federation န့ၣ် ပှၤလၢ foundation န့ၣ်မ့ၢ်ဝဲဒၣ် ကီၢ်ခိၣ်စီၤဘးအူကၠံလီၤ. ပှၤလၢသူၣ်ထီၣ်ဒၣ်လၢ founder န့ၣ် မ့ၢ်ဝဲဒၣ်ကီၢ်ခိၣ်စီၤဘးအူကၠံလီၤ. ပှၤတဲလီၤဝံၤလံ နကသူၣ်ထီၣ်ကီၢ်သူလ့ၤဧါ, မ့ၢ်သူၣ်ထီၣ်ကီၢ်သူလ့ၤန့ၣ် နဘၣ်လီၤန့ၢ်က့ၤကီၢ်သူလ့ၤကမၢ်န့ၣ် မ့ၢ်အဲၣ်စ့ဝါတဒူၣ်န့ၣ် သ့ၣ်ညါဝဲက့ၤဧါ. ကီၢ်ခိၣ်စီၤဘးအူကၠံန့ၣ် လီၤန့ၢ်က့ၤကီၢ်သူလ့ၤကမၢ်, သုဝဲသ့ၣ်တဖၣ်န့ၣ် သုမၤထီၣ်ဒီးကီၢ်သူလ့ၤကမၢ်, ကန့ၣ်ကဲထီၣ်သးနၢ်ပၢၢ်ဧါ. လၢတၢ်ကတိၤလွံၢ်ထံၣ်ဖီခိၣ်န့ၣ်ဒီး ဒ်သိးလၢတၢ်ရဲၣ်န့ၣ် တုၤလီၤမၢ်တဂ့ၤ ဒ်သိးလၢကအိၣ်ဖျါက့ၤသးလၢခံတဆီဘၣ်တဆီ တၢ်ပာ်လုၢ်ပာ်ပှ့ၤဝဲဒၣ် အဝဲန့ၣ် ပတၢ်ကရၢကရိ သုတၢ်ကတိၤလွံၢ်ထံၣ် ကီၢ်ခိၣ်စီၤဘးအူကၠံတၢ်ကတိၤလွံၢ်ထံၣ်န့ၣ် မီၤဆံၣ်သူးမၤလီၤမၢ်ခံထံၣ်လံ. နဲနက့ၤနုာ်လၢသုးခိၣ်အယၤနၤဘျီန့ၣ် လီၤမၢ်လဲၤကၠီလီၤ တအိၣ်နီတထံၣ်လၢၤဘၣ်. အဃိန့ၣ် သုသ့ၣ်တဖၣ်န့ၣ် သုသူအီၤလီၤ အလွဲသိစါလဲၣ်လဲၣ်လီၤ. သုသူကီၢ်ခိၣ်စီၤဘးအူကၠံအမံၤ, သုသူသုသုးခိၣ်ကျၢၢ်အမံၤ, သုသူဝဲဒၣ် အဝဲန့ၣ် သုဘဲးအမံၤသ့ၣ်တဖၣ်, သုပာ်လီၤသးလၢသုဒူသုဃိၤ သုမၤတၢ်ဟီန့ၣ် တမၤတၢ်လၢကတၢၢ်ဘၣ်, မၤတၢ်န့ၣ် တကျုၤတကျါ တၢ်လၢတၢ်ကတိၤ လၢပကတိၤသ့ၣ်တဖၣ်န့ၣ်န့ၣ် တဘၣ်ကတိၤခဲလၢာ်ဘၣ်, တဘၣ်မၤခဲလၢာ်ဘၣ်. တၢ်လၢသုးန့ၣ် ကဘၣ်အိၣ်ဒီးတၢ်ဘံၣ်တၢ်ဘၢ, ကဒံကဒါန့ၣ် တၢ်ဘံၣ်တၢ်ဘၢတအိၣ်ဘၣ်န့ၣ် လၢန့ၣ်မၤလံ လၢန့ၣ်မၤလံ, လၢညါကအဲၣ်စ့ဝါန့ၣ် လဲၤဟံးန့ၢ်ဝဲဒၣ် ပယီၤတၢၤလီၤဝဲဒၣ်ကျိချံသ့ၣ်တဖၣ်န့ၣ် ကမၣ်မးလီၤဘၣ်လၢ ဆီနခွါအကပၤဖဲန့ၣ် လီၤတဲာ်ဘၣ်လၢအအိၣ်တၢ်လီၢ်ဖဲန့ၣ်ဒၣ်, ကျိချံတစးအီၤဒီးလဲၤဟံးဝဲ, ကျိချံတဒူၣ်န့ၣ်လဲၤဖဲလဲၣ်, အဲၣ်စ့ဝါန့ၣ်မၤယါလီၤ. ကျိချံဒူၣ်လၢသုန့ၢ်သုဘၣ်ခးပယီၤသ့, ကျိချံလၢသုန့ၢ်သုက့ၤဆါန့ၢ်က့ၤသုပှၤကလုာ် က့ၤဆါန့ၢ်က့ၤ PDF သုဆါန့ၢ်သးဒ်န့ၣ် ပ့ၤဝဲသုမၤအီၣ်မုၢ်ကျိၤဝဲၤကွာ်န့ၣ် ပှၤတဲသုလၢနဘၣ်လီၤ. ပလိၣ်ဘၣ်ကျိချံပှ့ၤ ကျိချံတတိၢ်န့ၣ် 156 ယံၤကဲ, 16 ဒီး 47 န့ၣ်, အဝဲန့ၣ် M16 ဒီး AK န့ၣ် အဝဲန့ၣ်အချံပှ့ၤဒိၣ်တၢ်မး အဂၤဒ်ပတတဲလၢၤဘၣ်န့ၣ်ဧါ. အဃိန့ၣ်ဒီး ကျိချံဒီးပယီၤဟဲတၢၤလီၤဝဲဒၣ်တကးဒီး န့ၢ်တကးဒီး မ့ၢ်ဒုးတၢ်ဘျီန့ၣ် ပစ့တအိၣ်ဘၣ် ပစ့တအိၣ်ဘၣ် ဒီးကျိချံတဒူၣ်လၢသုန့ၢ်ဒီး သုဘၣ်က့ၤဒုးကဒါပယီၤသၢ, ဝဲပမ့ၢ်န့ၢ်ပယီၤကျိ ပက့ၤခးပယီၤလီၤ ကျိတဒူၣ်န့ၣ်, ပတလဲၤဆါအီၤဘၣ်, လဲၤဆါအီၤမးနလဲၤတၢ် နမၤန့ၢ်အီၤလၢပယီၤအိၣ်ဒီးကဲနတၢ်လီၤမး, ကဲဝဲကီၢ်သူလ့ၤတၢ်လီၤမး, အဝဲသ့ၣ်တဖၣ်န့ၣ် က့ၤဆါန့ၢ်လီၤကဒီးသး, ပြဿနာအိၣ်ဒီဒူၣ်တၢ်ဂ့ၢ်ဝဲလၢပပှၤကညီအကျါန့ၣ်, မၤအီၣ်မူၣ်ကျိၤဝဲၤကွာ်လၢကျိ ဆါန့ၢ်ယံာ်လီၤသးကျိ, သုမၤဒ်န့ၣ်အဃိန့ၣ် သုတၢ်ပၢဆှၢကန့ၢ်ဝဲလဲၣ်. တၢ်လၢမ့မ့ၢ်ပယီၤတၢ်ကဲလၢသုမ့ၢ်တသူဘၣ်န့ၣ် ဒွဲၣ်အူထီၣ်ကွံာ်, ကျိသ့ၣ်တဖၣ်န့ၣ် တီၢ်သ့ၣ်ဖးဝံၤ ဒွဲၣ်အူထီၣ်ကွံာ်ပယီၤကျိ, ထးသ့ၣ်တဖၣ်န့ၣ် က့ၤမၤကဒါက့ၤ, က့ၤဒုးကဲထီၣ်ကဒါက့ၤလၢအသီ, တၢ်ပယီၤတၢ်ဖိတၢ်လၢပသူတသ့ ပဘၣ်မၤဒ်န့ၣ်, လဲၤမၤဒ်န့ၣ် ဆါန့ၢ်လီၤသးဒီးပယီၤကျိ ပယီၤဝၣ်ဒီး လီၤဂာ်ဒ်သိးပကဲအီၤတမျးန့ၣ်ဝဲန့ၣ်, နီၢ်နီၢ်န့ၣ် တၢ်မ့ၢ်တၢ်တီန့ၣ် ယအဲၣ်ဒိးတဲအီၤန့ၣ်, သုမၤန့ၢ်ပယီၤကျိ သုဘၣ်ဒွဲၣ်ထီၣ်ကွံာ်ပယီၤ, သုဘၣ်မ့ၢ်တဒွဲၣ်ထီၣ်ဘၣ်န့ၣ်ဒီး သုဘၣ်က့ၤခးက့ၤပယီၤလီၤကျိတဒူၣ်န့ၣ်, တဘ့ၣ်လၢဘၣ်ဆါန့ၢ်လီၤသးဘၣ်. အဝဲန့ၣ်သုဂ့ၢ်သုကျိၤဖျါထီၣ်လံ, တလိၣ်လၢနဟဲတဲထီၣ်လၢကီၢ်ခိၣ်စီၤဘးအူကၠံအဂ့ၢ်ကျိၤဘၣ်. နမ့ၢ်ကိးထီၣ်ကီၢ်ခိၣ်စီၤဘးအူကၠံန့ၣ် သုတဘၣ်ကိးထဲဘးအူကၠံဘၣ်, သုဘၣ်ကိး ကညီကီၢ်ခိၣ်, ကီၢ်ခိၣ်စီၤဘးအူကၠံ, သုဘၣ်ကိးဒ်န့ၣ် လၢတၢ်ယူးယီၣ်ပာ်ကဲ နၢ်ပၢၢ်သ့ဧါဝဲန့ၣ်, သုမ့ၢ်တယူးယီၣ်ပာ်ကဲဘၣ်န့ၣ် လၢသုစိၤခဲကလၢသုဖိစိၤလံၤစိၤ ပှၤတပာ်ကဲသုနီတဂၤဘၣ်ဝဲန့ၣ်. ကီၢ်သူလ့ၤပူၤန့ၣ် ကအိၣ်ဝဲဒၣ်ထီဘိ ဒ်သိးလၢ ကအိၣ်ဖျါသးဒ်သိးလၢထံဒီဘ့ၣ်ကီၢ်ဒီဘ့ၣ်ပူၤဒီး အဝဲန့ၣ် ပတၢ်ကရၢကရိတဖုအတၢ်ဂဲၤဆၢထၢၣ်ယလဲၣ် တၢ်အိၣ်မူယလဲၣ် အခါဆူညါလၢကဂုာ်လီၤထံသဘျ့ကီၢ်သဘျ့ တၢ်ပာ်သူၣ်ပာ်သး အဖီခိၣ်န့ၣ် ကအိၣ်ဝဲကလဲၣ် ပကဒဲဒဲ အဝဲန့ၣ် တၢ်ဃူတၢ်ဖိး အခါဆူညါလၢတၢ်လဲၤထီၣ်ထီ ယကတဲနၤလၢ ကီၢ်ခိၣ်စီၤဘးအူကၠံမၤတ့ၢ်ဝဲလံ, ဂဲၤတ့ၢ်ဝဲလံ ကီၢ်ခိၣ်စီၤဘးအူကၠံန့ၣ် အဝဲတဘၣ်သးတၢ်ဒုးတၢ်ယၤဘၣ်မ့ၢ် နာ်က့ကီၢ်ခိၣ်စီၤဘးအူကၠံန့ၣ် အဝဲဖျိထီၣ်လၢဝ့ၢ်လၢဒိၣ်ဝံၤ က့ၤမၤသကိးတၢ်လၢကီၢ်ပယီၤဘျီၣ်ဒိၣ်ပူၤ ကဲဝဲဒၣ် ကိတိာ်ဖးဒိၣ်တဂၤ ဒီးမ့ၢ်စ့ၢ်ကီးပီၢ်ရီတဂၤဝံၤအလီၢ်ခံန့ၣ် သ့ၣ်ညါဝဲလံ ပယီၤသ့ၣ်တဖၣ်တၢ်လံၣ်တၢ်လီ ပယီၤတဟ့ၣ်နၤတၢ်ဃူတၢ်ဖိးဘၣ်န့ၣ် တဲပာ်ဝဲကီၢ်ခိၣ်စီၤဘးအူကၠံဝံၤလံ. ပှၤလၢမ့ၢ်ဖးဝဲဒၣ်ပယီၤအသမိုင်းသ့ၣ်တဖၣ်န့ၣ် ပယီၤတၢ်စိတၢ်ကမီၤန့ၣ်အိၣ် ပှၤကညီန့ၣ်တကွဲးဝဲဘၣ်. လၢပယီၤတၢ်စိတၢ်ကမီၤန့ၣ်အိၣ် တဲဝဲတုၤဒၣ်လဲာ်တၢ်ကတိၤထံၣ်လၢကီၢ်ခိၣ်စီၤဘးအူကၠံန့ၣ် မၤသံဝဲချုးလံန့ၣ်, မၤတရီမၤတပါ ကၢ်သိးလၢ ဆီၣ်တံၢ်ဆီၣ်ဘၢ ယီၢ်တံၢ်ယီၢ်တကျးလီၤဝဲဒၣ်. ဝံၤန့ၣ် တဲဝဲဒၣ်ပှၤကညီ ကီၢ်စီၤကၠံ လၢမ့ၢ်ဒၣ်ကီၢ်သူလ့ၤကီၢ်စီၤကၠံ ကီၢ်ဘးအူကၠံကၤ တဲဝဲဒၣ်, ပတဘၣ်ခူၣ်လီၤဘၣ် ပကဘၣ်လဲၤတၢၤလီၤကွံာ်အီၤလၢပီၣ်လဲၣ်ပူၤလီၤ. ထဲန့ၣ်ညါပှၤသးဟ့နၤန့ၣ်, တဘၣ်ဆိကမိၣ် ယက့ၤမၤသကိးယၤနၤလီၤဒီး ပယီၤမ့ၢ်အီၤလဲၤဒီး တလိၣ်ကိၢ်လီၤမး ပယီၤမ့ၢ်အီၤလဲၤကလဲၤလီၤ, ယက့ၤမၤယၤနၤ ယက့ၤမၤမုၢ်ကျိၤ နမ့ၢ်မၤဒ်န့ၣ်န့ၣ် မၤအီၤစဲစဲ ဘံၣ်လီၤကွံာ်သုကူသုကၤ သု uniform သ့ၣ်တဖၣ်န့ၣ် ဘံၣ်လီၤကွံာ်ခဲလၢာ်, ကူထီၣ်ကၤထီၣ်က့ၤလၢအသီ, တဘၣ်သူလီၤ အဝဲန့ၣ်သု liar better liar သုတဘၣ်သူလၢၤဘၣ်တၢ်တခါန့ၣ် တၢၤကွံာ်အီၤ, ကၠိညိကွံာ်အီၤ, တၢ်လီၢ်လံၤပူၤကွံာ်န့ၣ် ဘၣ်တၢၤကွံာ်တၢ်လီၢ်လံၤ နဘၣ်တၢ်အသီမ့ၢ်ဟဲလၢနအိၣ်န့ၣ် သုဘၣ်ကၤထီၣ်က့ၤတၢ်သီ, မ့တမ့ၢ်န့ၣ် ကၤထီၣ်ယၤနၤအမါနံၣ်က့န့ၣ်န့ၣ် တၢ်တဒူၣ်န့ၣ် တဂၤတက့တဂၤတက့ဖီလီၤသုကၤထီၣ်န့ၣ်လီၤ. မ့တမ့ၢ်န့ၣ် မ့ၢ်အီၤလဲၤအမါ ဆ့ကၤနာ်က့န့ၣ် သုလဲၤကၤတၢ်က့န့ၣ်မး မ့ၢ်တအိၣ်ဘၣ်န့ၣ် လၢဒူဖိတဝီဖိ ပထံဖိကီၢ်ဖိ ကညီ ဟီၣ်ခိၣ်ကပ့ၤကညီဖိ အဝဲ ပာ်ပနီၣ်ဝဲဒၣ်လၢ ထံဖိကီၢ်ဖိ အဝဲ အတၢ်သဘျ့ကန့ၢ်ဒီးအဂီၢ် တၢ်ခဲလၢာ်ခဲဆ့ဒူၣ်အီၤဒ်ဒီး ခဲန့ၣ်ဒီး သုတဲဒၣ်မ့ၢ်တသ့မ့ၢ်တဘၣ်န့ၣ် တဲနၤကၠိ တၢ်လၢ ပယီၤန့ၣ်တဲဝဲဝံၤလံ ကျွန်တော်တို့မြေက ကျွန်တော်တို့မြေကို တလက်မကို အစိုးမခံနိုင်ဘူး တဲဝဲဒၣ်, ပဟီၣ်ခိၣ်န့ၣ် တလက်မမး ပတအဲၣ်ဒိးတူၢ်ဆူဘၣ်, ဒီး ကျွန်တော်တို့မြေမှာ တလက်မမကို ဘယ်သူမှ မပေးချင်ဘူး တဲဝဲ, ပဟီၣ်ခိၣ်န့ၣ် တလက်မမး ပတအဲၣ်ဒိးဟ့ၣ်ဘၣ်. အဃိန့ၣ် မ့ၢ်ကွၢ်လၢဟီၣ်ခိၣ်တၢ်အိၣ်သးအဖီခိၣ်န့ၣ် ပယီၤန့ၣ်ဒိၣ်စိဝဲခဲလၢာ်လီၤ. အဃိန့ၣ် မၤဝဲဒၣ် နယ်မြေစိုးမိုးရေး လူထုသတ်ဖြတ်မှု မၤဝဲဒၣ် အဝဲသ့ၣ်တဖၣ်န့ၣ် အဲၣ်ဒိးဒိၣ်စိလၢပပှၤကညီအကျါ, န့ၢ်အီၤနပာ်လီၤလၢ နဲနအိၣ်ဒီးနဟီၣ်ခိၣ်တက့ၢ်, နီၢ်နီၢ်န့ၣ် ပဟီၣ်ခိၣ်ဒုးမဲာ်ဒၣ်ဃီ ပဟီၣ်ခိၣ်လၢညါကကဝီၤဒိၣ်ဒ်သိးလၢ အဝဲန့ၣ် ပကိကီၢ်ခီ, ထံထၣ်စွ့ကီၢ်ခီ, မုၢ်ထီၣ်ကီၢ်ခီန့ၣ် ပန့ၣ်မ့ၢ်ဖးတၢ်စံၣ်စိၤတဲစိၤန့ၣ် အိၣ်ပှၤကညီကီၢ်သ့ၣ်တဖၣ်န့ၣ် ထံထၣ်စွ့ကီၢ်ခီန့ၣ် ပယီၤန့ၢ်က့ၤလံ, ပကိကီၢ်ခီန့ၣ် ပယီၤန့ၢ်က့ၤ အိၣ်က့ၤလၢကီၢ်သူလ့ၤမုၢ်ထီၣ်ကီၢ်ခီခဲန့ၣ်, မ့ၢ်တနံၤညါအံၤန့ၣ် ပယီၤမၤဝဲဒၣ် သုးက့ခံမၤဝဲဒၣ် အဝဲန့ၣ် ပယီၤသုးကလဲၤလီၤလံတဖျၢၣ်ခံဖျၢၣ်န့ၣ်, ဘၣ်မၤဘၣ်ဒုးသကိးဒ်န့ၣ် ဘၣ်နီၣ်က့ၤက့ၤပယီၤ, ပှၤဟဲပှၤနီၣ်က့ၤက့ၤပယီၤသုဝဲအီၤဒ်သုမၤယါလီၤ, သုဝဲသုက့ၤမၤသကိးဒၣ်လၢပှၤလဲၤ မၤမုၢ်ကျိၤဝဲၤကွာ် ပှၤလၢတဒုးတၢ်တယၤတၢ်သ့ၣ်တဖၣ်အကျါဘျီ, ပသးမၤယါလီၤ မ့ၢ်ဧါ, ယၤနၤအံၤန့ၣ် တမ့ၢ်ပှၤလၢအဂ့ၤဘၣ်န့ၣ် ပှၤတဲထီဘိလီၤ. ယၤနၤန့ၣ် တမ့ၢ်ပှၤလၢသူၣ်လိာ်သးဘျၢဘၣ်, အဝဲဟ့ၣ်ကူၣ်ဝဲဒၣ်ခိၣ်နၢ်သ့ၣ်တဖၣ်န့ၣ်လၢ မၤတဂ့ၤမၤကၢ်အံၤ ဘၣ်မနုၤဃိလဲၣ် အကဲဝဲဒၣ် ပယီၤတၢ်မဲာ်ချံဒိၣ်ကတၢၢ်လၢအနံၣ်တဖၣ်အနံၣ်ပူၤလၢသုးက့ဃုပူၤန့ၣ်, ဖုလူလီၤလၢမနုၤဃိလဲၣ် ကီၢ်မုၢ်ရီလီၤလၢမတၤတဂၤအဃိလဲၣ်, အဝဲန့ၣ်လၢတၢ်ပှၤသ့ၣ်တဖၣ်န့ၣ်အဃိလီၤ. သုတသ့ၣ်ညါဘၣ် သုဆိကမိၣ်အီၤ ယၤနၤ ယၤနၤဒ်မ့ၢ်ပှၤဂ့ၤပှၤဝါ, လၢညါကယတဲအါတၢ်ဒီးယၤနၤလံၤမုၣ်တဂၤအိၣ်လၢယိၤ, ဖဲန့ၣ်အခါန့ၣ် လ့က့ၢ်ကီးတၢ်ဂ့ၢ်န့ၣ်, ယတဲအါတၢ်ဝံၤတဘျီလံ, ဒီးယၤနၤအလံၤမုၣ်တဂၤန့ၣ်, မ့ၢ်အလဲၤတုၤလံဖဲလဲၣ်သ့ၣ်ညါဘၣ်တၢ်ပိာ်မုၣ်တဂၤန့ၣ်, ပကတဲပျီတဲရှဲထီၣ်ဂ့ၤ, ဒ်သိးလၢတၢ်ကရၢကရိလၢတၢ်ဘၣ်ဆီတလဲအီၤ တၢ်ဘၣ်ဃုထၢထီၣ်အီၤလၢအသီ တၢ်ကရၢကရိလၢသုဆီတလဲအီၤန့ၣ် သုဘဲးနီၣ်ဂံၢ်သုဘၣ်ဆီတလဲခဲလၢာ်လီၤ. အဝဲန့ၣ်ရှဲရှဲဖိလီၤ. သုဘဲးနီၣ်ဂံၢ်န့ၣ် သုဘၣ်ဆီလီၤ သုတၢ်ကရၢကရိန့ၣ် မ့ၢ်ယၤနၤဃုန့ၢ်က့ၤသုအမံၤလၢအသီတဖျၢၣ်, သုတဘၣ်သူလၢၤဘၣ် မံၤတဖျၢၣ်န့ၣ် သုသူတသ့လၢၤက့ဘၣ်. မံၤတဖျၢၣ်န့ၣ် တမ့ၢ် KNLA တဟ့ၣ်သုဘၣ်. မံၤတဖျၢၣ်န့ၣ်မ့ၢ် KTLA ဟ့ၣ်တ့ၢ်သုအဃိန့ၣ်ဒီး သုဘၣ်တၢၢ်ကွံာ်ခဲလၢာ်ခဲဆ့လီၤ. သုဘဲးတစဲးတဒူၣ်န့ၣ် သုဘၣ်ကၤထီၣ်က့ၤလၢအသီလၢ သုမ့ၢ်တၢ်ကရၢကရိလၢအသီတဖုလံအဃိန့ၣ် သုတဘၣ်ဃးလၢ KTLA လၢၤဘၣ်အဃိန့ၣ် ဖျိးလီၤကွံာ်သုလီၢ်သုလၤ ဖျိးလီၤကွံာ်သုတၢ်ပနီၣ်သ့ၣ်တဖၣ်န့ၣ် ခဲလၢာ်ခဲဆ့. ဘျီန့ၣ်ဒီး ကွၢ်လၢယၤနၤကဟ့ၣ်နၤ ကွၢ်လၢသုးခိၣ်ကျၢၢ်လၢအစိရိၤအကတၢၢ်ဝဲလဲၣ် ကွၢ်လၢကန့ၢ် ပတကယိၤစဲဘၣ်, ပတခဲဘၣ်, ကွၢ်လၢပှၤကဟ့ၣ်သုလီၤ. နာ်က့န့ၣ် လၢသုကဘၣ်ဘ့ၣ်လီၤကွံာ်ခဲန့ၣ် ကူကၤလၢအဘၣ်ဃးဒီး KTLA သ့ၣ်တဖၣ်န့ၣ် သုကဘၣ်ဘ့ၣ်လီၤကွံာ်, တၢ်ပနီၣ်သ့ၣ်တဖၣ်လၢအဘၣ်ဃးဒီး KTLA သ့ၣ်တဖၣ်န့ၣ် သုကဘၣ်ဘ့ၣ်လီၤကွံာ်, ဒီးမံၤတဖျၢၣ်လၢအဘၣ်ဃးဒီး Lion Battalion သ့ၣ်တဖၣ်န့ၣ် ဖျိးကွံာ်ခဲလၢာ်, ထီထီၣ်က့ၤလၢအဂၤသ့ၣ်တဖၣ်န့ၣ် မ့ၢ်တၢ်သးပတဲန့ၣ် သုတၢ်ကရၢကရိဆ့လံမး, မ့ၢ်ဧါ. မ့ၢ်ဘျီဒ်ဒီး ဒ်သိးလၢ တၢ်လၢပူၤကွံာ်သးဒီး အဲၣ်စ့ဝါဒီး အဝဲတၢ်ဘၣ်တူၢ်ဘၣ်ကီးဘၣ်ခဲလၢာ်ခဲဆ့မးနီၤ. တၢ်ဃိန့ၣ်ဒီး ပကတဲပျီရှဲ နတဲဝဲဒ် ကီၢ်ဖိ ဒ်သိးတၢ်နာ်န့ၣ်အီၣ်န့ၢ်ဝၤလၢတၢ်ပူၤကွံာ်တၢ်လၢပဖံးတၢ်မၤတၢ် တၢ်ဂံၢ်ဆူၣ်ဘါဆူၣ်တၢ်ဟ့ၣ်လိာ်သးဖီခိၣ်တဲာ်တဲာ်ဖုဖုအဃိန့ၣ်ဒီး ထံဖိကီၢ်ဖိအဲၣ်ဝဲဝဲလီၤ. မ့တမ့ၢ်လၢပတၢ်ဖံးတၢ်မၤဖီခိၣ်လၢပဟ့ၣ်လိာ်သးမ့ၢ်တတုၤမ့ၢ်တတီၤ ပမၤတၢ်မ့ၢ် ထံဖိကီၢ်ဖိကွၢ်မ့ၢ်တဖျါစဲယ့ၢ်ဘၣ်ဒီး ထံဖိကီၢ်ဖိဒ်ဆိကမိၣ်တမ့ၢ်လၢအကဟ့ၣ်ဂံၢ်ဟ့ၣ်ဘါလၢ အကတိၤမၤစၢၤဝဲတမ့ၢ်ယ့ၢ်ဘၣ်. ဒီးဆူမဲာ်ညါန့ၣ် ဆိကမိၣ်တၢ်တိစၢၤမၤစၢၤကန့ၢ်ဒံးဧါ, မံမီၢ်လၢၤတဂ့ၤ. ဆူမဲာ်ညါန့ၣ် မံမီၢ်လၢၤတဂ့ၤ, ပှၤကမၤစၢၤအဲၣ်စ့ဝါ ပှၤကမၤစၢၤဖါသီခါန့ၣ် မံမီၢ်လၢၤတဂ့ၤ. မ့ၢ်မၤစၢၤဒ်ကမၤစၢၤအိၣ်ဧါသ့ ပှၤလၢတသ့ၣ်ညါတၢ်ထံစၢၤပျံၤတတုၤလီၤ ပှၤတဒူၣ်န့ၣ်ကမၤစၢၤဧါသ့ အီ မ့ၢ်ကဲဃဲအဲၣ်စ့ဝါမၤယံၤပှၤလၢတထံၣ်လၢတထံၣ် လဲၤခးပိၢ်ဟီကိ လဲၤဟးဒိတၢ်ဂီၤမူလၢတထံၣ်လၢတထံၣ် အဝဲန့ၣ်ဒီးပှၤလၢထံစၢၤပျံၤတတုၤလီၤဘၣ်သ့ၣ်တဖၣ်ဒ်ကမၤစၢၤနၤ, ဘၣ်ဆၣ်မ့မ့ၢ်လၢပှၤထံစၢၤပျံၤတုၤလီၤ ခီပညီပှၤတၢ်ဆိကမိၣ်ထီၣ်ဘးသ့ၣ်တဖၣ်န့ၣ်ဒီး လီၤတံၢ်လီၤ တမၤစၢၤနၤလၢၤဘၣ်. ပှၤမၤစၢၤဝဲဒၣ်လိၤလိၤလၢပှၤလၢဒုးတၢ်လၢကီၢ်သူလ့ၤသ့ၣ်တဖၣ်အဂီၢ်လၢအဝဲန့ၣ်လီၤ. KTLA န့ၣ် တမ့ၢ်ထဲအဲၣ်စ့ဝါက့ၤမၤသကိးဒီး အဝဲန့ၣ် ဘိယၤနၤနာ်က့န့ၣ် KTLA တလီၤပှီၤဘၣ်. KTLA န့ၣ် ပှၤကညီဖိဒီဒူၣ် လၢထံချၢကီၢ်ချၢဒီးအိၣ်က့ လၢကၠီၣ်တဲၣ်ကီၢ်ပူၤန့ၣ်ဒီဒူၣ်, အတပာ်ဖျါထီၣ်ကၠံမ့ၢ်ခီမ့ၢ်ဒံးဘၣ်န့ၣ်ဒီဒူၣ်, လၢသုးက့လွံၢ်န့ၣ်ဒီဒူၣ်, ပှၤတပာ်ဖျါထီၣ်ကၠံမ့ၢ်ခီမ့ၢ်ဒံးဘၣ်မး. အဃိန့ၣ် ပှၤကွၢ်လၢအဲၣ်စ့ဝါတဂၤန့ၣ်ဒီး ဒီးဖါသီခါန့ၣ် ဘှံးဘှီအီထီဒီးဖိဒီးမါအဃိန့ၣ် အတၢ်န့ၣ်ဘှံးဘှီတၢ်မၤလၢပိာ်မုၣ်ပိာ်မၢၤန့ၣ် အဝဲန့ၣ် အဲၣ်စ့ဝါသ့ၣ်တဖၣ်န့ၣ် ကစၢ်တဲဝဲလီၤ. ဖါသီခါနာ်က့ ကစၢ်တဲဝဲလီၤအဝဲန့ၣ်, တမ့ၢ်လၢပတဲန့ၢ်ဘၣ် ကစၢ်တဲဝဲအဃိန့ၣ်ဒီး အဖိမါရၤလီၤဝဲဒ်န့ၣ်လီၤ. အဃိန့ၣ် သုတၢ်အိၣ်မူန့ၣ် သုကစၢ်ဒၣ်ဝဲသုကွဲးလီၤ. အဃိန့ၣ်ဒီး သုကစၢ်ဒၣ်ဝဲဘၣ်ပျ့ၢ်စ့လီၤ. ခီဖျိလၢယကဲထီၣ်ဘၣ်ပှၤကညီဖိတဂၤအသိး, ယမိၢ်မ့ၢ် ယဖုယဖံ, ယမိၢ်ယပၢ်, ဟဲတစိၤဘၣ်တစိၤဟဲတစိၤလဲၤန့ၣ် မ့ၢ်ဒၣ်ပှၤကညီဖိအသွံၣ်ထံကဲနီၣ်လီၤ. အဃိန့ၣ်ဒီးယဲတဂၤ ခီဖျိလၢယကဲဘၣ်ပှၤကညီဖိသွံၣ်ထံအသိးန့ၣ်ဒီး ယအဲၣ်လီၤဘၣ်ယထံဖိကီၢ်ဖိ ယအဲၣ် တၢ်လၢပကဲပှၤကညီဖိသွံၣ်ထံန့ၣ် တမ့ၢ်ထဲသွံၣ်ထံကတိၤတၢ်ဒီး ပဆါလီၤအီၣ်ပသွံၣ်ပထံလၢပှၤဂၤတမ့ၢ်ဘၣ်. တၢ်လၢသွံၣ်ထံန့ၣ် ပကဘၣ်လဲဒီးသးသမူ, ပထံပကီၢ်န့ၣ် ပကဘၣ်လဲအီၤဒီးသွံၣ်ထံ, တမ့ၢ်ပသွံၣ်ပထံန့ၣ် ပကဘၣ်လဲအီၤလၢဘၣ်လံၣ်အီၣ်တၢ်ဒီးသစ္စာဖောက်ဒီး ပပၢနုာ်က့ၤပသွံၣ်ပထံလၢ တၢ်လံၣ်တၢ်လီသွံၣ်ထံတမ့ၢ်ဘၣ်. တၢ်လၢပသွံၣ်ပထံလၢမ့ၢ်ဒၣ် ပတၢ်ဆိကမိၣ်ပသွံၣ်ပထံမ့ၢ်ဒၣ်ကီၢ်သူလ့ၤ ကညီဖိအသိးန့ၣ် ပဘၣ်မၤန့ၢ်ဝဲဒၣ်ကီၢ်သူလ့ၤ ပဘၣ်မၤန့ၢ်ဝဲဒၣ်ကညီဖိတၢ်မၤ နန့ၣ်ခဲန့ၣ်သွံၣ်ထံသ့ၣ်တဖၣ်န့ၣ် သုရၤလီၤလၢဟီၣ်ခိၣ်ချၢ အဝဲဒၣ်ပသူၣ်ဒူသးဒူ တၢ်သူၣ်ဒူသးဒူ ပလဲၤဒုးတၢ်န့ၢ်ပှဲၤပှဲၤ သုတၢ်သူၣ်ဒူသးဒူ သုသွံၣ်သ့ၣ်တဖၣ်န့ၣ် သုရၤလီၤလၢသုကစၢ်ဒၣ်ဝဲကဲဘျုးကဲဖှိၣ်အဂီၢ်လီၤ. တမ့ၢ်လၢသု ခီပညီလၢတမ့ၢ်လၢသုမၤလၢသးနီၢ်နီၢ်တမ့ၢ်ဘၣ်. တၢ်လၢနလီၢ်ဘၣ်နထံနကီၢ် နဘၣ်ဒုးန့ၢ်အီၤလီၤ. နဘၣ်ဒုးန့ၢ်အီၤလီၤ. နကဘၣ်လဲအီၤလၢနသွံၣ်နထံနသးသမူလီၤ. သုဝဲသ့ၣ်တဖၣ်န့ၣ် သုဆ့ၣ်နီၤလၢခံဆ့ၣ်နီၤခိၣ်ဒီး သုဆ့ၣ်နီၤတဲဒၣ်ဒီး ပကမၤဒ်အံၤ ပကမၤဒ်န့ၣ် ပကမၤနာ်က့န့ၣ် သုတၢ်ဆိကမိၣ်လၢ အဂံၢ်တစဲးလိာ်သးနီၢ်နီၢ်ဘၣ် ကၠီမနီၤလၢ foundation ပတဲနၤလံ လၢခီၣ်ထံးန့ၣ် နကသူၣ်ထီၣ်ကီၢ်သူလ့ၤဧါ, နကဘၣ်သူၣ်ထီၣ်ဆိန့ၣ် တၢ်လၢဟံၣ်န့ၣ် ပှၤခူၣ်လီၤဝဲအဆိအထူၣ်, ပှၤတလဲၤတ့ထီၣ်ဝဲလၢကလံၤကျါဘၣ် ပှၤခူၣ်လီၤဝဲလၢအထူၣ်, ပှၤခူၣ်လီၤဝဲယီၤယီၤ, မ့မ့ၢ်ပှၤတ့ဟံၣ်လၢ အဝဲန့ၣ် ဘံလၢမံၤသ့ၣ်တဖၣ်ဒီး ပှၤသူၣ်ထီၣ်ဝဲဒၣ် foundation သ့ၣ်တဖၣ်န့ၣ် ကျၢၤကျၢၤ သုဝဲနဲကၠီသးအဲၣ်စ့ဝါတမ့ၢ်ခူၣ်လီၤဝဲယဲန့ၣ်, နီၢ်ကၠီသးခုၣ်တံၢ်နွဲၣ်တံၢ်ကၠီသးနလဲၣ်, ခုၣ်မ့ၢ်တရ့ပှၤမၤလၢထံကျါဒီး ဝဲဂံၢ်ဟဲလီၤစဲးတဘိတဘိ, ကၠီသးကစိယွဲၣ်ဂံၢ်ယၤ တၢ်တဂံၢ်ဒူၣ်န့ၣ် တအိၣ်လၢဟီၣ်ခိၣ်လိၤဒီး တမူယံာ်ယံာ်ဘၣ်ဒီး, တၢ်ဂံၢ်န့ၣ် ကဘၣ်စဲးလိာ်သးလၢဟီၣ်ခိၣ်လၢညၣ်ထ့လၢအဂ့ၤမးဒီး ကဂ့ၤဝဲတစဲးဖိ, တၢ်လၢအဲၣ်စ့ဝါတဲခဲအံၤ ပသွံၣ်ပထံကတိၤတၢ် ပကဲကညီဖိအဃိန့ၣ်ဒီး ပမၤတၢ်လၢပှၤကညီဂီၢ်, ကီၢ်ခိၣ်စီၤဘးအူကၠံန့ၣ် မ့ၢ်ပှၤကညီတံၢ်နီၢ်လီၤ. ပှၤသ့ၣ်တဖၣ်န့ၣ်လီၤ အဲၣ်ဒိးမၤလီၤပှီၤပယီၤမီၤစိရိၤ, အဃိန့ၣ် ဟဲနုာ်လီၤလၢကညီကီၢ်လၢမုၢ်ထီၣ်တကပၤ, လၢတၢ်ဂ့ၢ်ဝဲန့ၣ်အဃိန့ၣ် ကီၢ်ခိၣ်စီၤဘးအူကၠံနာ်က့န့ၣ် ဟ့ၣ်လီၤသးသမူ, ဟ့ၣ်လီၤသွံၣ်ထံလၢပှၤကလုာ်အဂီၢ်, အတက့ၤလီၤလီၢ်ခံဘၣ်, အတလဲၤအိၣ်ဒီးပှၤကညီနီတဖုဘၣ်, မၤတုၤလၢအသံလီၤ. အဝဲပာ်ဖျါထီၣ်ဝဲအတၢ်သူၣ်ဒူသးဒူ, ပာ်ဖျါထီၣ်ဝဲအတၢ်မိၣ်န့ၢ်သးလီ, ပာ်ဖျါထီၣ်ဝဲဒၣ်အတၢ်မုၢ်လၢ်ကွၢ်စိ လၢပပှၤကလုာ်လၢခံအစိၤတဖၣ်အစိၤန့ၣ် ကမူလီၤစိၤလီၤ. ဒ်သိးအဲၣ်စ့ဝါမၤခဲအံၤန့ၣ် နမ့ၢ်သမံနကွၢ်, နမၤလၢယၤတၢၢ် နမၤလၢယၤနၤဘျီန့ၣ်, ဒ်သိးလ့က့ၢ်ကီးန့ၣ် ယၤနၤအဝ့ၢ် သုသ့ၣ်ညါ, ဖုမုၢ်ထူစ့ဝါကဲဝဲဒၣ်ယၤနၤအတၢ်လီၢ်တၢ်ကျဲ, ကီၢ်သူလ့ၤအီၤတန့ၢ်ဒံးဘၣ် နာ်က့န့ၣ် ခိၣ်နၢ်သ့ၣ်တဖၣ်န့ၣ်အိၣ်လံ, ပဒိၣ်မနုၤလဲၣ် ပဒိၣ်ဆွေမော်န့ၣ်အိၣ်ဒီး oxygen အဝဲန့ၣ် manufacture, ကဲ, အဝဲန့ၣ်ယၤနၤန့ၣ်အိၣ်ဒီးလံ လ့က့ၢ်ကီးဝ့ၢ်နၤ, သူၣ်ထီၣ်တဲတၢ်တဒူၣ်န့ၣ် ထဲအကစၢ်ဂီၢ်လီၤ. လၢပှၤကလုာ်အဂီၢ်တအိၣ်ဘၣ်, လၢတၢ်မုၢ်လၢ်လၢပကန့ၢ်က့ၤတၢ်သဘျ့တအိၣ်ဘၣ်, လၢပှၤဒုးတၢ်ခဲခါန့ၣ် ဘိယၤနၤတပာ်ဘၣ်. ကပာ်လၢသုးရ့ၣ်လၢဂၤ အဲၣ်စ့ဝါဒုးကပာ်လီၤဒီးဒုးပယီၤ, ဒုးသကိးပယီၤဒီးဒုးမၤလီၤပှီၢ်မီၤစိရိၤ, တမ့ၢ်လၢဘၣ်မၤလီၤပှီၢ်လိာ်သးတမ့ၢ်ဘၣ်. အံၤအတၢ်ခဲအဲၣ်စ့ဝါက့ၤမၤလီၤပှီၢ်ကဒါက့ၤ, ထုးလီၤထုးဖးက့ၤအသး ခီပညီမၤလီၤပှီၢ်က့ၤဝဲဒၣ်န့ၣ်, နာ်က့ကဆိကမိၣ်ဝဲလၢ သးဝဲဒ်သးမ့ၢ်တအိၣ်ဒီးလၢ KTLA ဘၣ်ဒီး KTLA ကလီၤပှီၢ် ဆိကမိၣ်ဝဲဒ်န့ၣ်, တဘၣ်ဆိကမိၣ်တဂ့ၤ. သုတၢ်ကူၣ်န့ၣ် ပှၤသ့ၣ်ညါန့ၢ်သုဖးယံာ်လံ, ဘၣ်ဆၣ်သနာ်က့ပှၤခိးကွၢ်လီၤသုခိၣ်လီၤ. မ့ၢ်သုကဟူးဂဲၤဒ်လဲၣ်, မ့ၢ်သုကမၤဒ်လဲၣ်, ခီဖျိလၢသုတၢ်ကတိၤအိၣ်ပာ်စၢၤလံအဃိန့ၣ် ပှၤတပီနးန့ၢ်သုဘၣ်န့ၣ် ဖးယံာ်လံ မ့ၢ်တဲတၢ်ကတိၤလၢာ်န့ၣ်. ဒီးခဲခဲန့ၣ် တနံၣ်ညါန့ၣ် သုစးထီၣ်မၤသုတၢ်မၤလၢ အဝဲန့ၣ် မဟိကလါ December 2023 န့ၣ် သုအူၣ်ထီၣ်ကျဲ သုဃုထီၣ်ကျဲလၢ ယဲဒ် ယကဘၣ်မၤထီၣ်က့ၤကျဲဒ်အံၤလီၤ, ယကဘၣ်လဲၤဒ်လီၤ. လၢခီၣ်ထံးလံၤလံၤ သုမ့ၢ်တအၢၣ်လီၤပှၤကညီဘၣ်န့ၣ် သုအၢၣ်လီၤတၢ်ဘၣ်န့ၣ် သုတလိၣ်ဟဲမၤတံာ်တာ်ပှၤကညီဘၣ်, သုအၢၣ်လီၤတၢ် ဒုးလဲၤလိၤမၤလဲၤလိၤ, အဲၣ်စ့ဝါသ့ၣ်ညါဝဲသ့ၣ်တၢ်တလီၢ်ကီၢ်တၢ်, ပှၤဒွဲၣ်အူတၢ်ဒွဲၣ်ဒၣ်ဝဲ ကၢ်သိးဝဲပှၤဒ်ပမၤတၢ်ပဆၢပကါကလိပပှ့ၤန့ၢ်တကိၣ်ဒီး ပယီၤကဒွဲၣ်ပတၢ်ဒီး အဝဲန့ၣ် ပယီၤကဒွဲၣ်ပတၢ်ဒီး ပလဲၤလိၣ်ဝဲလၢ BGF ကဟဲဒွဲၣ်တၢ်ပဟံၣ်ဖိဃီဒီး ပမၤပခးဆၢသ့ ဘၣ်လီၤဘၣ်စံၣ်, မ့ၢ်ဧါ, မ့မ့ၢ်လၢပှၤဆှၢလီၤနီၢ် ပှၤကပၢၤကဝီၤပှၤပှ့ၤကါတခိၣ်ဘၣ်တခိၣ် တခိၣ်ဘၣ်တခိၣ်သ့ၣ်တဖၣ်န့ၣ် အဲၣ်စ့ဝါမ့ၢ်ပှၤဒွဲၣ်တၢ်ဝံၤခဲလၢာ်ခဲဆ့ဧါ, ခဲခဲနက့ၤအိၣ်လၢယၤနၤအိၣ်ယၤနၤကါဒိၣ်န့ၣ် ဒွဲၣ်တၢ်ဝါဒံးမး, ကမၤသးဒ်လဲၣ်လၢနဂီၢ်န့ၣ် ဆိကမိၣ်ကွၢ်, အဝဲန့ၣ်နဘၣ်က့ၤဆိကမိၣ်နတၢ်အိၣ်မူဖဲမဟါတဟါအံၤ, လၢအပူၤကွံာ်န့ၣ် ပတတဲဘၣ် ပတထံၣ်နၤနီတဘျီဘၣ် လၢအပူၤကွံာ်န့ၣ် ထံၣ်နၤခံနံၣ်ဖိဒံးလီၤ, နၢ်ပၢၢ် ယပှၤကလုာ်ယအဲၣ်ဘၣ်, ယသုးမုၢ်ဒိၣ်, မ့ၢ်ယအဲၣ်လီၤဘၣ်တၢ်မ့ၢ်တၢ်တီ, ခါဆူညါလၢယကလဲၤတၢ်လၢယကမၤတၢ်န့ၣ် ခါဆူညါလၢနကလဲၤနကမၤန့ၣ် လဲၤထီၣ်သုတၢ်မၤလိ, ဒ်သိးနကသ့ပၢဆှၢရဲၣ်ကျဲၤတၢ်န့ၣ်, ဒ်သိးသုးက့ယဲၢ်န့ၣ် အိၣ်ဒီးဝဲဒ်သိးသုးယဲၢ်ခိၣ်တၢ်မၤလိ, သုးခိၣ်စိတၢ်မၤလိ, သုးခိၣ်ဖိတၢ်မၤလိ, အန့ၣ်တၢ်ခဲလၢာ်ခဲဆ့န့ၣ် ကဘၣ်အိၣ်ဒီးသုးတၢ်မၤလိ လဲၤထီၣ်တၢ်မၤလိ, ဒ်သိးလၢနကသ့ၣ်ညါအီၤ ယကျိတခိၣ်န့ၣ် ယဘၣ်ဆဲးထီၣ်ဆဲးလီၤဒ်လဲၣ်, ယကဘၣ် protect လီၤယသးဒ်လဲၣ်, ဘျီန့ၣ်ဒီး ယကဘၣ်ပၢဆှၢယပှၤကလုာ်ယသုးယဲၢ်တယဲၢ်န့ၣ်ဒ်လဲၣ်, ယကဘၣ်ပၢဆှၢယသုးကျိၤတကျိၤန့ၣ်ဒ်လဲၣ်, အဝဲန့ၣ်ကဘၣ်အိၣ်လၢသုးခိၣ်နူာ်ပူၤလီၤတံၢ်, အဃိန့ၣ် ဂ့ၤကတၢၢ်လၢလဲၤထီၣ်သုးတၢ်မၤလိဝံၤမး ဟဲက့ၤပၢတၢ်, နအိၣ်ဒ်အံၤ နတထီၣ်သုးတၢ်မၤလိဘၣ် နတသ့ၣ်ညါတၢ်ပၢတၢ်ပြးအကျဲဘၣ်န့ၣ် နကမၤဒ်အံၤ နကမၤဒ်အၢ, ဘိယၤနၤဒ်တၢ်ပမၤဃုာ်အီၤတကဲလၢၤဘၣ် ကဲပကဟဲက့ၤကဒါက့ၤလၢ အဝဲန့ၣ် ဒ်လဲၣ်လၢသုးခိၣ် KTLA အိၣ်လီၤ. အဒိလီၤဂာ်ဒ်သိးသုးခိၣ်စါအီၤန့ၣ်, တၢ်လၢသုးခိၣ်စါအီၤန့ၣ် အက့ၤဟ့ၣ်လီၤသးလၢပယီၤကျါန့ၣ် တဘျီ အမံၤတရၤသးလၢတၢ်ကစီၣ်ဘၣ်, တသးမံဘၣ်, လၢခံဘျီန့ၣ် နုာ်လီၤကဒီး မၢပှၤရၤလီၤနၤလၢတၢ်ကစီၣ်ဒီဘ့ၣ် ဟီၣ်ခိၣ်ချၢဒီဘ့ၣ် ဒ်သိးန့ၣ် အဝဲန့ၣ် DKBA အကျိုးပြုတပ်မတော် အဝဲန့ၣ် မနုၤလဲၣ် ဗျူဟာမှူး ဗိုလ်မှူးကြီး ဒုဗိုလ်မှူးကြီး အဝဲန့ၣ် မနုၤလဲၣ် စောစန်းအောင်သည် ကျွန်တော်တို့ လေးလေး တပ်မ လေးလေး တပ်မ ငါးငါး လၢအပူၤန့ၣ် ခီပညီ ကျွန်တော်တို့ ပူးပေါင်းပြီးတော့ ပြန်လာပြီတဲ့န့ၣ် ပှၤကၠီညါန့ၣ်အီၤ တယံာ်လၢအလါဒီး ဃုလါမ့ၢ်လီၤဒိၣ် ပထံၣ်ကဒီးသုးခိၣ်စါအီၤန့ၣ် ဟဲက့ၤကဒါက့ၤလၢ ကျိထူဘီလီၤန့ၣ် ခဲခဲန့ၣ် ဂၢၢ်တံၢ် တၢ်လၢလူၤမၤန့ၢ်ယၤမၤန့ၣ် အဲၣ်စ့ဝါနာ်က့တသ့ၣ်ညါဘၣ်. ဟံးန့ၢ်တၢ်အဒိသၢ ဒ်သိးသုးခိၣ်စါအီၤသ့ၣ်တဖၣ်က့ၤလီၤလံပယီၤကျါန့ၣ် ဟဲက့ၤထီၣ် တဘၣ်ဂီၢ်ဘၣ်ပယီၤကျါန့ၣ် လၢနမဲာ်ညါတမျိုးလီၢ်ခံတမျိုးလီၤ. အဃိန့ၣ် စါအီၤခဲလီၤမး အိၣ်ဝဲဒၣ်လီၢ်ကျဲဘၣ်လံ. အဃိန့ၣ် ဒ်သိး အဲၣ်စ့ဝါနာ်က့န့ၣ် အလဲၤလၢယၤနၤအိၣ် အဒိမုၢ်တနံၤမ့ၢ်ဟဲကဒါလၢကီၢ်သူလ့ၤန့ၣ် တူၢ်လိာ်တသ့ဘၣ်. တူၢ်လိာ်ကသ့ကျဲတဘိလၢအဝဲကဘၣ်လဲၤထီၣ်ဝဲဒၣ်သုးတၢ်မၤလိ 6 လါ, မ့တမ့ၢ်န့ၣ် 6 နံၣ်, မ့တမ့ၢ်န့ၣ် အနံၣ် 60, ကဘၣ်ထီၣ်ဝဲတၢ်မၤလိတုၤလၢပၢတၢ်ပြးတၢ်သ့မး အဝဲန့ၣ်ကဘၣ်ဟဲက့ၤပၢတၢ် ကဘၣ်ဟဲက့ၤမၤသကိးတၢ်. တၢ်လၢသုးတၢ်မၤလိန့ၣ် မ့ၢ်တအိၣ်ဘၣ်, တၢ်သ့တီခိၣ်ရိၣ်မဲမ့ၢ်တအိၣ်ဘၣ်န့ၣ် ယကဟးဒီးယပှၤတပှၤ ယကလဲၤဖဲန့ၣ် ယကတီၢ်ဒီးယခီၣ်ဒ်လၢခိခိၣ်စပွဲခိၣ်ကွၢ်လၢယကမၤ ငါပြောသလိုလုပ် ငါလုပ်သလိုမလုပ်နဲ့ဒီး နဟဲမၤလၢဖု debate တန့ၢ်ဘၣ်နီၤ, နကဘၣ် debate ဝဲန့ၣ်လီၤတံၢ်လီၤ. က့န့ၣ် ကဘၣ်မ့ၢ်ဝဲဒၣ်လၢ တၢ်တမံၤဃီတခါဃီ, တၢ်ထံၣ် တၢ်အိၣ်ထီၣ်အိၣ်လီၤအခါဆူညါန့ၣ် ကဘၣ်မ့ၢ်ဝဲဒၣ်လၢတၢ်လီၤတံၢ်လီၤဆဲး, လၢတၢ်သိၣ်တၢ်သီသုးန့ၣ် ကဘၣ်လဲၤဝဲဒၣ်လၢအဂ့ၢ်လၢအဝီ လၢတၢ်ဒိကနၣ် လၢတၢ်ဟ့ၣ်လီၤသး လၢတၢ်ဆၢတဲာ်လီၤသး. ဒီးအဃိန့ၣ်မ့ၢ် နတဲဒၣ်န့ၣ် ဘၣ်မ့ၢ်နတဲသ့မ့ၢ်န့ၣ် တၢ်လၢသုးန့ၣ် ကဘၣ်အိၣ်ဒီးတၢ်ဒိကနၣ်, ကဘၣ်အိၣ်ဒီးအက့ၢ်အဂီၤလီၤတံၢ်လီၤဆဲးဒီး KTLA န့ၣ် ကဲဝဲသုးတဖုလၢအိၣ်ဒီးအက့ၢ်အဂီၤ အိၣ်ဒီးအခိၣ်အနၢ်လီၤတံၢ်လီၤဆဲးဒီး ယသ့ၣ်ညါဒ်န့ၣ်မး, န့ၣ်နကဲဝဲ KTLA နကသ့ၣ်ညါအါန့ၢ်ပှၤသ့တမ့ၢ်ဧါ. ဘၣ်ဆၣ်သနာ်က့ဒီး ပှၤကညီတဲဝဲ ပယီၤဖိတဲလၢ အဝဲန့ၣ် ပန်းသန္ဓေလိမ်ခြင်းစွာ လူသန္ဓေလုခြင်းစွာ တဲဒၣ် ဖီတၢ်နၢမူန့ၣ် ကလံၤမ့ၢ်ဟဲန့ၣ် ကလံၤကၠီၤဝဲလီၤ. ဟဲလၢမုၢ်ထီၣ်လၢမုၢ်နုာ်ဧါ. တၢ်လၢကလံၤန့ၣ် ဟဲဘၣ်နၤဖဲလဲၣ်န့ၣ် တသ့ၣ်ညါဘၣ်. ဟဲဖဲလဲၣ်ဖဲလဲၣ်တတဲနၤက့ၤဘၣ်. အဃိန့ၣ် ပဝဲပလိၣ်ဘၣ်ဝဲကလံၤ လၢဟီၣ်ခိၣ်တဘ့ၣ်အချၢန့ၣ် ကလံၤမ့ၢ်တအိၣ်ဘၣ်န့ၣ် ပကသးကလဲၤသးဖဲလဲၣ်. အဃိန့ၣ် ပှၤကိးဂၤဒဲးလိၣ်ဘၣ်ကလံၤလီၤ. အဃိန့ၣ် ကလံၤကလံၤလၢအလီၢ် ဒီးပှၤကညီမံၤန့ၣ် ပှၤကညီစိာ်ဝဲလီၤ. လူသန္ဓေလုခြင်းစွာ ဖီတၢ်နၢမူကလံၤစိာ်အဃိန့ၣ် ပှၤကညီမံၤပှၤကညီစိာ် ကၢ်သိးသုးခိၣ်အဲၣ်စ့ဝါခဲအမံၤန့ၣ် အကစၢ်ကၠီၤထီၣ်ဝဲလီၤ. ဒ်အံၤဒ်န့ၣ် ဘျီန့ၣ် ပှၤဟူထီၣ်ပှၤတဲဆါ, တမ့ၢ်ပှၤတဲဆါသုးခိၣ်အဲၣ်စ့ဝါဘၣ်. ပှၤတလဲၤတဲဆါဖါသီခါဘၣ်. ဖါသီခါတၢ်အိၣ်မူဒ်လဲၣ်, အဟဲန့ၣ်မၤဝဲဒ်လဲၣ်, အိၣ်ဒီးအမံၤ အိၣ်ဒီးအသၣ် အိၣ်ဒီးအမံၤ အိၣ်ဒီးအစရီ အိၣ်ဒီးပတီၢ်. ဘၣ်ဆၣ်ပှၤသ့ၣ်တဖၣ်န့ၣ် ထူတကျးသ့ၣ်ကပၤ မၤတရီတပါက့ၤဝဲဒၣ်တၢ်ခွဲးတၢ်ယာ်တခါအံၤန့ၣ်, အဃိန့ၣ် တၢ်ခွဲးတၢ်ယာ်သ့ၣ်တဖၣ်န့ၣ် လဲၤဃ့န့ၢ်ဝဲလီၤ, တမ့ၢ်ပှၤဟ့ၣ်အီၤဘၣ်. လဲၤဃ့န့ၢ်ဝဲအဃိန့ၣ် ပှၤဟ့ၣ်နၤလီၤ. တမ့ၢ်လၢသုးခိၣ် မၤယဲၢ်ခါမး ဟဲက့ၤမၤလၢယခံနၤဝဲဝဲ ပှၤတတဲဘၣ်. မ့ၢ်လၢယဲယကအဲၣ်ဒိးပၣ်ဃုာ်က့ၤ နကမၤသကိးက့ၤ ဟဲနုာ်လီၤ. တမ့ၢ်တၢ်မၢဆူၣ်ဘၣ် ကီၢ်သူလ့ၤတၢ်မၤ နသးမ့ၢ်အိၣ်မးမၤ နသးမ့ၢ်တအိၣ်ဘၣ်တလိၣ်မၤဘၣ်. ခဲခဲနတဲနၤက့ၤတၢ်တဒူၣ်အံၤန့ၣ် ခီဖျိလၢ နအိၣ်ဒံးဒီးတၢ်ပနီၣ်တခါလၢမ့ၢ်ဝဲဒၣ် lion အဝဲန့ၣ် lion better lion အဃိန့ၣ် ပှၤကွၢ်က့ၤလီၤ. မ့တမ့ၢ် နဆ့ကွၢ်ခဲတဘျီဃီမး နသုတၢ်ဂီၤမူဒီးကလီၤမၢ်ကွံာ် သုတၢ်မၤစၢၤဒီးလီၤမၢ်လီၤပံာ်တဘျီဃီလီၤ. ခီဖျိလၢသုမ့ၣ်အူဒၢတဖျၢၣ်န့ၣ် သုလဲၤဒွဲၣ်ထီၣ်ကမၣ်မး, သုလဲၤဒွဲၣ်ထီၣ်မ့ၣ်အူဒၢတဖျၢၣ် သုလဲၤဒွဲၣ်ထီၣ်လၢ အဝဲန့ၣ်တဃးဒၢပူၤန့ၣ် လဲၤကွၢ်လၢတၢ်ဂ့ၤဘီပူၤဒီး ပှၤတထံၣ်ဒီးသုတၢ်ဘၣ်ဝဲန့ၣ် လီၤတံၢ်လီၤ. လၢတၢ်ကလုၢ်ဖီလာ်န့ၣ် ကဘၣ်အိၣ်ဝဲဒၣ်လၢတၢ်မ့ၢ်တၢ်တီခဲလၢာ်ခဲဆ့အဂီၢ်မးနီၤ. မ့ၢ်ဝဲ ဒ်သိးလၢ ပထံဖိကီၢ်ဖိဒီး ကသ့ၣ်ညါထွဲထီၣ်ဘၣ်, ကနၢ်ပၢၢ်အါထွဲထီၣ်ဘၣ်, ဒ်သိးလၢတၢ်ဒံးဘူးစၢၤသးသး ကဒဲဒဲတၢ်ထံၣ်ကမၣ်လိာ်သးဖီခိၣ်န့ၣ်ဒီး အဝဲကနၢ်ပၢၢ်ထွဲ တၢ်လၢတၢ်ထံၣ်ကမၣ်လိာ်သးန့ၣ် သုမ့ၢ်ဆ့ၣ်နီၤ သုဘၣ်ဆ့ၣ်နီၤတဲသကိး, သုမ့ၢ်ဒိတၢ်ဂီၤမူန့ၣ် သုဘၣ်ဆ့ၣ်နီၤတဲသကိးတၢ်တခိၣ်နၢ်ကလၢာ်ကက့ ဒိလီၤတၢ်ဂီၤမူ, တမ့ၢ်ထဲသုတဖု လွံၢ်ဂၤယဲၢ်ဂၤဒိလီၤတၢ်ဂီၤမူဒီး ပှၤကနာ်သုတဘၣ်ဆိကမိၣ်တဂ့ၤ. သုမ့ၢ်တဲလၢတၢ်ထံၣ်ကမၣ်န့ၣ် ဒ်သိးတၢ်ထံၣ်ကဘၣ်ဂီၢ်န့ၣ် သုဘၣ်ဆ့ၣ်နီၤဒိသကိးတၢ်ဂီၤမူ, လဲၤလၢခိၣ်နၢ်သ့ၣ်တဖၣ်အအိၣ် ဆ့ၣ်နီၤတဲသကိးကွၢ်ကျဲၤသကိး, တမ့ၢ်လၢဘၣ်လဲၤညါတဲသိးလၢ အဝဲန့ၣ် ပှၤဒူပှၤဃိၤပှၤမၢဖိဒီးကလဲၤ တမ့ၢ်ပှၤမၢဖိတၢ်မၤဘၣ်. တၢ်လၢကီၢ်သူလ့ၤတၢ်မၤန့ၣ် ပကဘၣ်မၤန့ၢ်က့ၤတၢ်သဘျ့, တမ့ၢ်လၢဘၣ်မၤနၢၤလိာ်သးတမ့ၢ်ဘၣ်. တမ့ၢ်လၢဘၣ်မၤပျံၤလိာ်သးတမ့ၢ်ဘၣ်. ပမ့ၢ်ဘၣ်မၤပျံၤန့ၣ် မၤပျံၤလၢပယီၤမီၤစိရိၤ, ပမ့ၢ်ဘၣ်မၤဒၢၣ်န့ၣ် မၤဒၢၣ်လၢပယီၤမီၤစိရိၤ, အဝဲန့ၣ် ပလိၣ်ဘၣ်တၢ်တခါန့ၣ် သုဟူးထီၣ်ဟူးထီၣ်ဒီး သုဟဲက့ၤ သုဟဲက့ၤ သုက့ၤတဲကဒါက့ၤ, သုလဲၤ ကိးဝဲသုမၤဖဲသုသး, ကိးဝဲသုလဲၤဖဲသုသး, အဝဲန့ၣ်တမ့ၢ်တၢ်လၢအဂ့ၤဘၣ်. ကဲသးတဲသုကဘၣ်အိၣ်ဒီးတၢ်သိၣ်တၢ်သီတၢ်ဘျၢဒီး နဲနတၢ်သိၣ်တၢ်သီတၢ်ဘျၢလၢအိၣ်ဖျိးထီၣ်လီၤ. ပသံကွၢ်နၤဒ် နတၢ်လၢအိၣ်ဖျိး အဃိန့ၣ်ဒီး အခဲန့ၣ်န့ၣ် ပတီၢ်ဖျါဘၣ်လီၤ. ထံဖိကီၢ်ဖိန့ၣ် တဖျၢၣ်ဃီန့ၣ် အါဂၤဒီးအါမံၤ, ဒ်သိးလၢပှၤကညီအဂၤ 100 န့ၣ် အဲၣ်ဘၣ်ယၤ, မ့ၢ်အိၣ်နာ်က့ 50 န့ၣ် အဆါမဲာ်ယၤကိၣ် 50 မ့ၢ်နီၤ. ခဲခဲ ပှၤကညီဒ် အဲၣ်နၤအိၣ် ဆါမဲာ်နီၤ အတဂၤဒီးတဘၣ်ဃးဘၣ်ဘၣ် တၢ်လၢတၢ်အဲၣ်ပှၤဝဲ ပခဲပတလိၣ်ဘၣ်တၢ်အဲၣ်ဘၣ်, ပလိၣ်ဘၣ်တၢ်နာ်န့ၢ်ပှၤဃီ. ကဲခဲယမၤတၢ်လံ ပှၤနာ်န့ၢ်ယၤထဲလဲၣ်, အ percentage အိၣ်ထဲလဲၣ်, အ ရာခိုင်နှုန်း အိၣ်ထဲလဲၣ်. ဘၣ်ကဲ ပမၤခဲဒ်ပှၤနာ်န့ၢ်ပှၤ လၢညါကအိၣ်လီၤ 5 မျးကယၤလီၤ. နာ်က့ပဘၣ်ဂုာ်ကျဲးစၢး သးဆံသးဟးဂီၤလီၤတအိၣ်ဘၣ်. ကဲဒ်သိးပှၤဟ့ၣ်လီၤဝဲ 5 တၤလၢ်န့ၣ် မၤအါထီၣ်က့ၤဝဲ 5 တၤလၢ်, အဝဲဒၣ်န့ၣ် 2 တၤလၢ် မၤအါထီၣ်ဝဲ 4 တၤလၢ်အသိးန့ၣ်ဒီး ဘၣ်မၤအါထီၣ်က့ၤ နဲနတၤလၢ် 1 တၤလၢ်န့ၣ် နဲနပ့ၢ်သံကီၢ်သံနဟ့ၣ် 1 တၤလၢ်လီၤန့ၣ် လဲၤခူၣ်လီၤလၢယၤနၤအိၣ် ကလၢဝဲလဲၣ်. နဘၣ်မၤအါထီၣ်ဝဲတၢ်နာ်န့ၢ်နၤ, တမ့ၢ်လၢနဘၣ်မၤအါထီၣ်တၢ်အဲၣ်နၤန့ၣ်တမ့ၢ်ဘၣ်. နဘၣ်မၤအါထီၣ်တၢ်နာ်အီၤ သုးခိၣ်အဲၣ်စ့ဝါဒီး ပနာ်န့ၢ်အီၤသ့ဧါ. ကဲလၢပူၤကွံာ်န့ၣ် 5 မျးကယၤ ခဲအမျးကယၤ 10, မၤအါထီၣ်ကွ့ၢ်ကွ့ၢ်တၢ်နာ်န့ၣ် ဒ်သိးပှၤကနာ်န့ၢ်နၤန့ၣ်, လၢပူၤကွံာ်ပှၤနာ်န့ၢ်နၤကစီဒီ 85 မျးကယၤ အီၤ သုးခိၣ်အဲၣ်စ့ဝါ သုးခိၣ်အဲၣ်စ့ဝါ ဖါသီခါ ဖါသီခါ ပှၤနာ်န့ၢ်နၤအဃိန့ၣ် ပှၤဆှၢလီၤနၤစ့ တမ့ၢ်လၢပှၤအဲၣ်နၤအဃိ ပှၤဆှၢနၤစ့တမ့ၢ်ဘၣ်. တမ့ၢ်လၢနဒိၣ်တၢ်ဂ့ၤ နဒိၣ်တၢ်ဝါအဃိ ပှၤဆှၢနၤစ့တမ့ၢ်ဘၣ်. ခီဖျိလၢပှၤနာ်န့ၢ်နၤအဃိန့ၣ် ပှၤဆှၢနၤစ့. လၢခံကတၢၢ်ဟီန့ၣ် နဲအီၤန့ၣ် နလီၤတဲာ်လၢပှၤတၢ်နာ်န့ၢ်နၤဖီလာ် ဘျီန့ၣ် န percentage သ့ၣ်တဖၣ်န့ၣ် ကလီၤကွံာ်ဝဲလီၤ. တအါထီၣ်လၢၤဘၣ် လၢကလီၤကွံာ်လီၤ. ပှၤအဲၣ်နၤဒ်ကအိၣ်ဒံး နာ်က့လၢပှၤနာ်န့ၢ်နၤဒ်တအိၣ်လၢၤဘၣ် ခီဖျိလၢ နက့ၤဃၣ်က့ၤနခိၣ်န့ၣ် နမ့ၢ်လဲၤဃၣ်လၢကၢ်သိးလၢ အဝဲသုးက့ယဲၢ်ခိၣ်နၢ်သ့ၣ်တဖၣ်အိၣ်ပကတဲန့ၣ်မ့ၢ် နလဲၤဃၣ်ကဒါက့ၤလၢယၤနၤအိၣ်အဃိန့ၣ် တၢ်တခါန့ၣ် နးဒိၣ်ထီၣ်တစဲးဖိ ဘၣ်မနုၤအဃိလဲၣ် ယၤနၤန့ၣ် တမ့ၢ်ပှၤတဂၤလၢ ထံဖိကီၢ်ဖိနာ်န့ၢ်အီၤဘၣ်အဃိန့ၣ်ဒီး အဝဲန့ၣ်အ percentage တအိၣ်ဘၣ်. နဲစ့ၢ်ကီး လၢနတမၤန့ၢ်ဝဲထံဖိကီၢ်ဖိအတၢ်နာ်န့ၢ်ဘၣ်အဃိန့ၣ် လဲၤမၤသကိးဒီးသုးခိၣ်ယၤနၤန့ၣ် န percentage န့ၣ် လီၤကွံာ်ဝဲဒၣ်ကွ့ၢ်ကွ့ၢ်လီၤ. သုဘၣ်မၤန့ၢ်ဝဲထံဖိကီၢ်ဖိအတၢ်နာ်န့ၢ်နၤ, ဒီးသုဘၣ်မၤလီၤမၢ်ကွံာ်ထံဖိကီၢ်ဖိအတၢ်ပျံၤတၢ်ဖုး. တဘၣ်မ့ၢ်လၢမၤပျံၤမၤဖုးထံဖိကီၢ်ဖိဒီး သုတနာ်ယၤဘၣ် ယကမၤသံသု, သုတနာ်ယၤဘၣ် ယကခးသု, တဘၣ်မ့ၢ်ဒ်န့ၣ်ဘၣ်. ထံဖိကီၢ်ဖိန့ၣ်အိၣ်ဒီးအတၢ်ခွဲးတၢ်ယာ်လၢ ယဘၣ်သးနာ်နၤဖဲလဲၣ်တဂၤလၢယနာ်နၤသ့, မၤတၢ်လၢပပှၤကလုာ်အဂီၢ်, အဝဲန့ၣ်ပဘၣ်မၤအါထီၣ်ပတၢ်နာ်, တမ့ၢ်လၢပှၤအဲၣ်နၤ ပှၤအဲၣ်ယၤ တဘၣ်မ့ၢ်ဒ်န့ၣ်ဘၣ်သုးခိၣ်. တၢ်ဃိန့ၣ် တၢ်တခါန့ၣ်အသိးန့ၣ် ဒ်သိးလၢကသ့ၣ်ညါထွဲဝဲဒၣ်ပျီပျီရှဲရှဲ တၢ်ထံၣ်ကမၣ်လိာ်သးအိၣ်လီၤတဂ့ၤ, ဒ်သိးလၢယတၢ်လဲၤကျဲဖီခိၣ်န့ၣ်ဒီး မ့ၢ်အကမူၤသး အကမၣ်သး ဒ်သိးလၢအတၢ်ထံၣ်ထံဖးအၢအသီယၤရဲၣ်န့ၣ် ဒ်သိးလၢကသ့ၣ်ညါနၢ်ပၢၢ်ထွဲဝဲဒၣ် အခဲန့ၣ်န့ၣ် ယကစံးပၠးက့ၤမ့ၢ်နီၤ. ကဲ စံးပၠး နစံးပၠးတထံၣ်တဲလဲၤလိာ်ကၢ်သး ပှၤမုၣ်ပှၢ်ဖဲန့ၣ် ဒီးယုၢ်ကလီၤလီၤ. စံးပၠးဝဲဒၣ်န့ၣ် ခီပညီဒ်လဲၣ်အီၤဒ်န့ၣ်န့ၣ် ဒ်သိးလၢယတဲဒၣ်မုၢ်ကီၢ်န့ၣ် အဝဲဘံဘူစၢၤတၢ်သးကဲ ဘံဘူဝဲ အဲၣ်ဒိးတဲန့ၣ် ခီပညီန့ၣ် တၢ်လၢတၢ်သံကွၢ်ဒီး ပှၤသံကွၢ်ဒၣ်က့ၤဒီး ဖးထီတၢ်စံးဆၢဒီး တၢ်စံးဆၢဖးထီယါန့ၣ် အန့ၣ်တမ့ၢ်ပှၤကိးလၢတၢ်သံကွၢ်စံးဆၢဘၣ်. အဝဲန့ၣ်မ့ၢ်ဒၣ်သုဆ့ၣ်နီၤတဲသကိးဒၣ်မုၢ်ဆ့ၣ်မုၢ်ဂီၤအကၢ်န့ၣ်လီၤ. တၢ်လၢတၢ်သံကွၢ်စံးဆၢန့ၣ် ပဘၣ်သံကွၢ် တၢ်သံကွၢ်လီၤမုၢ်န့ၣ် သံကွၢ်ကၠိလိာ်သး ကတဲာ်ကတီၤတၢ်သံကွၢ်စံးဆၢသ့ၣ်တဖၣ်, ဒီးတၢ်သံကွၢ်မ့ၢ်အိၣ်လီၤန့ၣ် ကဲတၢ်စံးဆၢနာ်က့ကဘၣ်အိၣ်က့ၤသၢ, တၢ်သံကွၢ်အိၣ်လံ, တၢ်သံကွၢ်ဒီး ဂွ့စဲးလိာ်သး, တၢ်စံးဆၢဂွ့တစဲးထီၣ်သးလီၤဒၣ်, အခိၣ်လဲၤလီၤ မဲာ်တတူၢ်လီၤသးမၤယါလီၤ. အဃိန့ၣ် မၤမူနီၣ်တၢ်စံးဆၢတၢ်သံကွၢ်န့ၣ် တမ့ၢ်ဧါ. ပဆၢကဲထီၣ်သးတသီန့ၣ် ယဟဲနုာ်လီၤ ဆီတိၣ်န့ၣ်နီၤ, တဲဝဲဒ် အဝဲလၢ ဖုဘၣ်ဝါတခီဒီး အဝဲသုးခိၣ်ကျၢၢ်ကနဒါမ့ၢ်နီၤ, ယဟဲနုာ်လီၤသီသီန့ၣ် အဝဲန့ၣ်ဒီး ယလဲၤထီၣ်ဘၣ်တၢ်မၤလိ, ယလဲၤထီၣ်ဘၣ်တၢ်မၤလိဒီး ဟ့ၣ်ယၤတၢ်သိၣ်တၢ်သီ ဟ့ၣ်ယၤတၢ်လဲၤခီဖျိ, ကဃုကယၤယၤ အဲၣ်ဘၣ်ကွံာ်ဝဲယၤဒိၣ်မး, တၢ်ဃိန့ၣ်ဒီး ယထီၣ်ဘၣ်တၢ်မနုၤမၤလိလီၤ ပှၤထီၣ်ကိးကံသၣ်တၢ်မၤလိ ပှၤယူၤအီၣ်ချိၣ်တၢ်မၤလိဒ်မ့ၢ်ဝဲလဲၤတၢ်န့ၣ် တမ့ၢ်ဧါ. အဃိယနၢ်, ယပာ်လုၢ်ပာ်ပှ့ၤအီၤလီၤ. တၢ်ခဲလၢာ် တၢ်အဃိန့ၣ်ဒီး တၢ်လၢပူၤကွံာ်သးနံၣ်နံၣ်လါလါဒီး ဒ်သိးလၢ အဝဲ KNDO ပူၤ ယအိၣ်မူဘၣ်နီၤ, တၢ်တခါတၢ်ယဟဲထီၣ် KNDO တၢ်မၤလိသီမး, ယအိၣ်မူဝဲ KNDO, KNDO ဒီးခဲန့ၣ်ဒီး နအိၣ်မူလၢ KNDO ပူၤန့ၣ် လၢအလါလီၤ, ခံလါသၢလါဖဲန့ၣ်ဒီး KNDO သုးခိၣ်ကျၢၢ်နဒါန့ၣ် ဘၣ်တၢ်ထုးထီၣ်ကွံာ်အီၤလၢ တၢ်ဒီသဒၢ အဝဲန့ၣ် Roger K ဝံၤအလီၢ်ခံန့ၣ် ကဲထီၣ် KTLA ဒီးတုၤလၢတပူၤယုၢ်ဃီ နကဲထီၣ်ဘၣ် KTLA န့ၣ် ခီဖျိလၢတၢ်ဂ့ၢ်ဝဲန့ၣ် နဟဲနုာ်လီၤသုးန့ၣ် တမ့ၢ်နလဲၤနုာ်လီၤလၢ ယၤနၤအိၣ်ဘၣ်, လၢအခီၣ်ထံးနဟဲနုာ်လီၤလၢယၤနၤအိၣ်သၢ, ဘၣ်လီၤနဘၣ်ဟဲနုာ်လီၤလၢသုးခိၣ်ဘၣ်ဝါအိၣ်, ခဲသုးခိၣ်ဘၣ်ဝါန့ၣ်သံလံတအိၣ်လၢၤဘၣ်, ဘၣ်ဆၣ်အတၢ်မုၢ်လၢ်တလၢပှဲၤဒံးဘၣ်, အတၢ်မိၣ်န့ၢ်သးလီတတုၤဃီဒံးဘၣ်, မုၢ်လၢ်ဝဲလၢနကမၤန့ၢ်အီၤတုၤလၢလၢပှဲၤ, န့ၣ်အီၤနက့ၤယီၢ်ဒါက့ၤဘီ နက့ၤထူတကျးသ့ၣ်ကပၤလီၤ, နက့ၤမၤလၢယၤနၤ, လၢအခီၣ်ထံးန့ၣ် ဟဲကဲသုးနဘၣ်လဲၤနုာ်လၢယၤနၤအိၣ်ဂီၤနီၢ်နီၢ်နၤန့ၣ် ပှၤလၢဟးဒိအီၣ်တၢ်ဂီၤမူ ဟးဒိကၠွါသးလၢနထံၣ်လံတထံၣ်ဒုးနဘၣ်လဲၤဒ်န့ၣ်, ကဘၣ်လဲၤအိၣ်လၢယၤနၤအိၣ် တဘၣ်မ့ၢ်ဟဲအိၣ်လၢ ကီၢ်သူလ့ၤသုးမုၢ်ဒိၣ်အိၣ်ဘၣ်. တၢ်လၢကီၢ်သူလ့ၤသုးမုၢ်ဒိၣ်န့ၣ် တမ့ၢ်ပှၤမၤဃံမၤလၤသးတမ့ၢ်ဘၣ်. ကဘၣ်မၤလၢပှၤကလုာ်အဂီၢ် ဒ်သိးအမံၤဒီးကစၢ်န့ၣ်, မ့ၢ်ကဘၣ်န့ၣ်တဲ, တဲအီၤလၢအက့ၢ်အဂီၤ တဲလၢအကျိၤအကျဲဘၣ်ဘၣ်. သုဝဲသ့ၣ်တဖၣ်န့ၣ် သုသးဟ့ဝဲဒၣ် သုးခိၣ်စၢ်လိအဃိန့ၣ်, သုလဲၤထီၣ်ဆီၣ်သနံး ဖုချၢနာ်က့သးဟ့ဝဲဒၣ်သုးခိၣ်စၢ်လိအဃိန့ၣ် ဆီၣ်သနံး ပှၤတသိၣ်တသီသုးခိၣ်စၢ်လိဘၣ်အဃိန့ၣ် သုဟးထီၣ်ကွံာ်, အဝဲန့ၣ်ကဲဝဲလၢ personally ပှၤနီၢ်တဂၤ သုးခိၣ်စၢ်လိမ့ၢ်တဘၣ်ဘၣ်ဒီး တဲသကိးလၢအဂ့ၤကတၢၢ် မၤလၢအဂ့ၤကတၢၢ်ဘှီ, တၢ်လၢပှၤကညီန့ၣ် ပှၤဘှီန့ၣ် ကါန့ၣ်ခိၣ်န့ၣ် အမိၢ်လံၤန့ၣ်အိၣ်တဘျုးဖျၢၣ်, တၢ်လၢကါဒီတခိၣ်န့ၣ် အမိၢ်လံၤတအိၣ်ထဲတဖျၢၣ်ဘၣ်, အ scope န့ၣ် တအိၣ်တဖျၢၣ် အိၣ်တဘျုးဖျၢၣ်, အမ့ၢ်တလီၤကျီတဖျၢၣ်ဘၣ်န့ၣ် လီၤကျီတဖျၢၣ်လီၤ. ကဲ အဝဲန့ၣ် ကါဒီတခိၣ်န့ၣ် engine န့ၣ် အမ့ၢ်တလ့က့ဘၣ် ခီပညီလၢအမ့ၢ်တလီၤကၠီၤဘၣ်တဆူန့ၣ် ကလီၤကၠီၤတဆူလီၤ အကါသးပှၢ်လီၤန့ၣ်, ပဘၣ်ပှ့ၤအီၤကယီကယီ, တၢ်လၢမိၢ်လံၤန့ၣ် အဝဲမ့ၢ် အဝဲဃံးလံန့ၣ် တဘၣ်လဲၤဝံၤဃံးထီၣ်လၢၤတဂ့ၤ, နမ့ၢ်ဝံၤဃံးထီၣ်န့ၣ် အဝဲကၠိလီၤ အလူၤလီၤ, နဝံၤလၢန့ၣ်တပၤတရံး နဝံၤလၢပၤတရံးလီၤ. ဒ်သိးပှၤဒ့ guitar, guitar ပျံၤလီၤ, တၢ်လၢ guitar ပျံၤန့ၣ် နဝံၤအီၤမ့ၢ်ဆၢတလၢန့ၣ် ထီၣ်တဲာ်လီၤ. Guitar ပျံၤထီၣ်တဲာ်န့ၣ် လဲၤကၢပကၠီၤထီၣ်န့ၣ် လဲၤကဒ့အီၤန့ၣ် အသီၣ်တမုာ်ဘၣ်. အဃိန့ၣ်န့ၣ် တၢ်ခဲလၢာ်ခဲဆ့န့ၣ် သုဘၣ်မၤဒ်န့ၣ်, စုနၢတဂ့ၤဘၣ်န့ၣ် မၤစုနၢ ခီၣ်နၢတဂ့ၤ မၤခီၣ်နၢသ့, ဒီးသုအဲၣ်ဒိးသိၣ်သုးခိၣ်စၢ်လိန့ၣ် ကၢ်သိးလၢ သုးလၢတၢ်ပျံၤတၢ်ဖုးဖီခိၣ်ဒၣ်, အဝဲနာ်က့ဒၣ်ပျံၤတၢ်က့လီၤ. တၢ်လၢမိၢ်လံၤဒၣ်အမ့ၢ်ကၠိန့ၣ် ဘၣ်ဝံၤဒီးကယီကယီ, ဒ်သိးနမၤကန့ၢ် နတဘၣ်ဘှါလီၤကယီကယီ, ဒ်သိး guitar ပျံၤဒီးအိၣ်ဃုဘိ တမ့ၢ်အိၣ်တဘိဝဲ အိၣ်ဃုဘိန့ၣ်, မ့ၢ်တလိၤတဘိဘၣ်တဘိလိၤတဘိန့ၣ် နဘၣ်ဆိအီၤလီၤ. သုဝဲသုမၤသးဝံၤဝံၤဝံၤတုၤလၢထီၣ်တဲာ်ထုး, ပၢနၢသီတဘိ တမ့ၢ်ဒ်န့ၣ်ဘၣ်, တၢ်သိၣ်တၢ်သီန့ၣ် တဘၣ်လဲၤသးဒ်န့ၣ်ဘၣ်. ဘၣ်ဝံၤအီၤကယီကယီ အီပှၤတဂၤဒ်ပမၤလၢကယီတန့ၢ်ဘၣ်, က့ၤမၤဆၢထီၣ်တစဲးဖိ, အဆၢတန့ၢ်ဘၣ် က့ၤမၤကၢ်လီၤတစဲးဖိ, တၢ်သိၣ်တၢ်သီန့ၣ်ကဘၣ်လဲၤဒ်န့ၣ်, ကဘၣ်အိၣ်သးဒ်န့ၣ်, ပကဘၣ်အိၣ်ဒီးတၢ်ဆီၣ်လီၤသူၣ်ဆီၣ်လီၤသးဒ်န့ၣ်, ကျဲကဘၣ်လဲၤသးဒ်န့ၣ်လီၤ. တမ့ၢ်ဧါ, သုဝဲသ့ၣ်တဖၣ်န့ၣ် သုကွၢ်လၢ သုးခိၣ်စၢ်လိတၢ် တကနၣ်တၢ်သိၣ်တၢ်သီဘၣ်, ပှၤတသိၣ်အီၤတသီဘၣ်. သုးခိၣ်စၢ်လိန့ၣ် အမံၤပှၢ်သိၣ်အီၤဒီး သုးခိၣ်ဘၣ်ဝါတဲအီၤတမ့ၢ်မးလီၤ. ပှၤသိၣ်အီၤပှၤတဲအီၤနာ်က့ ပှၤတဲအီၤလၢအကၢ်န့ၣ် ပှၤတဲအီၤပှၤတဲလၢအဆီဘၣ်နာ်က့ အဝဲန့ၣ်မ့ၢ်ပှၤလၢ အိၣ်မူမုာ်မုာ်ခုၣ်ခုၣ်ကၢ်န့ၣ်လီၤ. အဝဲအတၢ်အိၣ်မူန့ၣ် ပဘၣ်နၢ်ပၢၢ်ဝဲဒၣ်ပှၤတဂၤ system, ပှၤတဂၤန့ၣ်အ lifestyle, ပဘၣ်နၢ်ပၢၢ်စ့ၢ်ကီးပှၤတဂၤန့ၣ်အခွဲးအယာ်, ပနၢ်ပၢၢ်. ဘၣ်ဆၣ်နာ်က့ သုကတဲလၢတၢ်အဲၣ်တၢ်ကွံတအိၣ်နီတဘျီ တဲခံလၢသုကွၢ်ဟ့ၣ် ပှၤတဂၤခိၣ်နၢ်ဖိလံၤမၤသးကၢ်န့ၣ် နကွၢ်တမုာ်ဘၣ်. နကွၢ်တမုာ်ဘၣ်န့ၣ် တၢ်ဂံၢ်စၢ်ဘါစၢ်န့ၣ်သုလီၤ. လၢခံသုထုးဖးသုသးန့ၣ် ဘၣ်ဒိဆါက့ၤသုလီၤ, တမ့ၢ်ဘၣ်ဒိဆါသုးခိၣ်စၢ်လိဘၣ်. အဝဲန့ၣ်သုဘၣ်နၢ်ပၢၢ်လီၤ. သုဘၣ်နၢ်ပၢၢ် သုမၤတၢ်ပၢၢ်ဆၢတၢ်မၤန့ၣ်, အံၤနဟဲနုာ်လီၤသုး နဟဲနုာ်လီၤလၢသုးခိၣ်ဘၣ်ဝါအိၣ် လၢသုးခိၣ်ကျၢၢ်နၢၤဒါအိၣ် လၢခံကတၢၢ်န့ၣ် နထူတကျးကွံာ်ပှၤသ့ၣ်တဖၣ်လီၤ နက့ၤမၤလၢယၤနၤအိၣ် အန့ၣ်န့ၣ် ပှၤကိးလၢပှၤယီၤဘီတခါက့လီၤနဟါ အဝဲန့ၣ် ဟဲက့ၤ ပျးလီၤဒီးသးကျဲလၢ KTLA မ့ၢ်နီၤ. တၢ်တခါန့ၣ် အဖီခိၣ်န့ၣ် ယအဲၣ်ဒိးတဲန့ၣ် အခီပညီမ့ၢ်နီၤ လၢ KNDO ကဲထီၣ်သးသီတၢ်မၤလိ အိၣ်လါတခီဝဲဒီး တလါလၢတခီ တလါဘျဲၣ်ဘျဲၣ်ဖိယဲၢ်န့ၣ်မ့ၢ်နီၤ အိၣ်ဒီး 75 သီဖိယဲၢ်န့ၣ်မ့ၢ်နီၤ. ဒီးဖဲအဘၢၣ်စၢၤန့ၣ် ထီၣ်တၢ်မၤလိဝံၤထံၣ်လီၤဆၢကတီၢ်ဒီး တၢ်ဒုးတၢ်ယၤန့ၣ် အိၣ်ဒီးလီၤ တၢ်ဒုးမဲာ်သၣ်န့ၣ် အိးထီၣ်သးလီၤနီၤ. စးထီၣ်လၢကနဲလ့ ကနဲလ့ဝံၤဒီး အဝဲန့ၣ် ဖဲန့ၣ် တၢ်ကီတၢ်ခဲန့ၣ်ဟဲလီၤမ့ၢ်နီၤ တၢ်တုၤလၢပကဲထီၣ် တၢ်လၢပကဲသုးန့ၣ် ပဒုးတၢ် တမ့ၢ်လၢပကဲသုးန့ၣ် ပဒုးဆီကပူၤ ပဒုးခဲသဲယိာ် ပဒုးမဲာ်တဲးလဲးကပူၤတမ့ၢ်ဘၣ်. တၢ်လၢပကဲသုးန့ၣ် ပမူပဒါလၢဘၣ်ဒုးတၢ်လီၤ. အဃိန့ၣ် ထီၣ်သုးတၢ်မၤလိတလါဒုး ခံလါဒီးဒုး တသီဒီးဒုး ခံသီဒီးဒုး ထီၣ်တၢ်မၤလိခဲဒုးန့ၣ် မ့ၢ်ဒုးလီၤ. တၢ်တကဲသုးဧါ တမ့ၢ်နဟဲကဲတၢ်အိၣ်ဖှိၣ်သရၣ်ဒီး တမ့ၢ်နလဲၤထီၣ်လံာ်စီဆှံကၠိဒီး ကဲသုးဒီးနကဘၣ်ဒုးတၢ် ကျိကဘၣ်အိၣ်လၢနကပၤလီၤ ထီဘိန့ၣ် ready လီၤဝဲန့ၣ်. သုးတၢ်မၤလိလၢပမၤလိဘၣ်က့ၤ 6 လါညါဝဲပှၤ တမ့ၢ်တလါတခီဘၣ် 6 လါ မုၢ်ဝါထီၣ်န့ၣ် လၢ 4 နၣ်ရံၣ်န့ၣ် ကတဲာ်ကတီၤဘၣ်က့ၤ တၢ်ဘိၣ်တၢ်တစၢၤဝံၤလံ. 5 နၣ်ရံၣ် 5 နၣ်ရံၣ်န့ၣ် သရၣ်သ့ၣ်တဖၣ်န့ၣ် အူထီၣ်မၤကြံန့ၣ် ပတုၤလၢ ပှၤတချုးတုၤလီၤလၢ တၢ်မဲာ်ညါန့ၣ် ဝဲပတုၤလၢပှၤမဲာ်ညါလီၤ ပကတဲာ်ကတီၤဘၣ်က့ၤပသးလီၤသုး ပကျိဒီးပကစၢ် ပကစၢ်ဆဲးထီၣ်ဘၣ် ဆဲးလီၤဘၣ် သ့ကဘၣ် အိၣ်လၢပစုပူၤလီၤ ပကပာ်ကဲခိၣ်ပာ်ကဲနၢ် ပသ့ၣ်ညါပမူပဒါလီၤ. တုၤလၢပကၠီထီၣ်ကျိဘျီန့ၣ် ပဘၣ်သ့ၣ်ညါလၢ ပအိၣ်ဒီးပစိပကမီၤ ပဘၣ်ကဟုကယာ် ပအိၣ်ဒီးပခွဲးယာ် ပဘၣ်ကဟုကယာ်က့ၤပပှၤကလုာ်လီၤ. တမ့ၢ်လၢပကၠီထီၣ်ကျိဒီး ပဘၣ်လဲၤကဟုကယာ်ပှၤဃဲသဲယိာ် ပဘၣ်လဲၤကဟုကယာ်ပှၤ casino တမ့ၢ်ဒ်န့ၣ်ဘၣ်. ပကၠီထီၣ်ကျိန့ၣ် လၢပပှၤကလုာ်အတၢ်မိၣ်န့ၢ်သးလီ အတၢ်မုၢ်လၢ်ဖီတၢၣ်လၢပကဘၣ်မၤန့ၢ်က့ၤအီၤ ပသးကဘၣ်အိၣ်ဒ်န့ၣ်မးကၠီထီၣ်ကျိ ပသးမ့ၢ်တအိၣ်လၢပယီၤထီၣ်ကျိ ပကမၤန့ၢ်ပှၤကလုာ်တၢ်မၤန့ၣ် ပာ်လီၤကွံာ်သုကျိတဂၤတဂၤဝံၤဒီးန့ၣ် က့ၤကူထီၣ်က့ၤသုဖိသုမါနံၣ်န့ၣ် သုကၠီထီၣ်နာ်က့ကျိန့ၣ် အဘျုးအဖှိၣ်တအိၣ်ဘၣ်တၢ်တဒိၣ်န့ၣ် အခီပညီတအိၣ်ဘၣ်. ကဲထီၣ်ဝဲဒၣ်အယီၤတ့ၢ်လီၤ. ကသူတခါအံၤ ပဖီဆီညၣ်ဒီးအတဂီၤဒီး ပလီၢ်ကီလၢယီၤတ့ၢ်မိၢ် မၤထီၣ်လၢအဂီၤ ပန့ၣ်လီၤ. ပလီၢ်ကီလၢစနွ့မိၢ် ပလီၢ်ကီလၢသယီ ပဖီလၢအဘီအဝဲဘီထီၣ်လီၤ. အဃိန့ၣ် သုသူဝဲဒၣ်တၢ်လွဲၢ်သ့ၣ်တဖၣ်န့ၣ် သုသူကမၣ်ဝဲဒၣ်တၢ်ခွဲးတၢ်ယာ်သ့ၣ်တဖၣ်န့ၣ် အဃိန့ၣ်န့ၣ် ပအဲၣ်ဒိးတဲဘၣ်သုဒ်န့ၣ် ဒ်သိးသုးခိၣ်အဲၣ်စ့ဝါသ့ၣ်တဖၣ်န့ၣ် တၢ်လၢသုးခိၣ်န့ၣ် ကဘၣ်အိၣ်ဒီးအကံၢ်အစီ ပှၤကဲခိၣ်ကဲနၢ်တီခိၣ်ရိၣ်မဲန့ၣ် ကဘၣ်အိၣ်ဒီးအကံၢ်အစီ ဝံၤလ့လ့ဝါလါလါ ဟါလ့လ့ဟါလါလါ တဘၣ်မ့ၢ်ဒ်န့ၣ်ဘၣ်. ဘၣ်နၢ်ပၢၢ် ပကနၣ်လီၤဆူမဲာ်ညါ သုးမုၢ်ဒိၣ်ပဖီၣ်တၢ်စုကဝဲၤတဖုအီၤဒ်န့ၣ် ဒီးယအဲၣ်ဒိးတဲဘၣ်ဒီပုၢ်ဝဲၢ် BTB ဒီးကထီတစဲးဖိနာ်က့ ယကမၤခံဘ့ၣ် တနံၤညါယကတဲတကု ခဲမုၢ်ဆ့ၣ်ယကတဲယကမၤခံဘ့ၣ်အဃိန့ၣ် တၢတဘ့ၣ်န့ၣ် နကိးဝဲကတုၤနၣ်ရံၣ် ယကွၢ်လၢနၣ်ရံၣ်ဆ့န့ၣ်ဘျီန့ၣ်ဒီး ယကပတုာ်ကွံာ်အီၤ ဘျီန့ၣ် ယကစးထီၣ်မၤကဒီး ခဲမုၢ်ဆ့ၣ်တနံၤ debate လၢ တၢ်ဆၢကတီၢ်မ့ၢ်အိၣ်လီၤ. ကဲခဲအံၤဒ်တၢ်ဆၢကတီၢ်ဒီဒူၣ်မး ပဘၣ်တဲ တၢ်ဝဲပဘၣ်ကွၢ်ဆၢၣ်မဲာ်သးလၢပဒုၣ်ဒါ လီၤ. သုးခိၣ် မ့ၢ်ကဲထီၣ်လၢ ကနဲလ့ အခါန့ၣ် တၢ်ဒုးကဲကနဲလ့အခါန့ၣ် ကတီၢ်ခဲန့ၣ် သုးခိၣ်အဟံးဖဲန့ၣ် လၢတၢ်ကရၢကရိလၢ KNDO ဧါ မ့ၢ် KTLA ဧါဖဲန့ၣ် မ့ၢ်အဆၢကတီၢ်ဖဲန့ၣ်အခါန့ၣ် အဝဲန့ၣ် တၢ်ကရၢကရိလၢ အဝဲ KNDO မ့ၢ်နီၤ KNDO တၢ်ကရၢကရိမ့ၢ် လၢ ကနဲလ့န့ၣ်တဲတဂ့ၤ ခိၣ်နၢ်သ့ၣ်တဖၣ်န့ၣ် လၢပမိၢ်စၢၤပၢ်စၢၤပှၤဒုးတၢ် လၢမိၢ်ပကိရိမး ကစၢၢ်တူၢ်ရဲၣ်လီၤပှၤဒုး ဖၠါလံဖၠါပှၤဒုး 1970 ဘျဲၣ်ဒီးပှၤဒုး ဒ်သိးသုးခိၣ်ပာ်ဝါန့ၣ် ဒုးဒၣ် ကသံၣ်သရၣ်န့ၣ် အကျိတအိၣ်ဘၣ်နာ်က့န့ၣ် လၢတၢ်မဲာ်ညါန့ၣ် ဘၣ်လဲၤဂုၤပှၤသးသမူ ဒီးဘၣ်လဲၤဟံးန့ၢ်က့ၤပှၤသးသမူ ယတဲသုတၢ်ကတိၤအဒိဘူးကတၢၢ်လီၤ. ဒ်သိးလၢအပူၤကွံာ်န့ၣ် သုးခိၣ်ကျၢၢ် အဝဲန့ၣ် ဘီကၠီၣ်ဟဲန့ၣ် အဆိးက့ဘၣ်ဒိ အပှံၤအကဖုအဃံအသ့ၣ်တဖၣ်န့ၣ် ကၢ်တူာ်ဝံၤ အကဖုသ့ၣ်တဖၣ်န့ၣ် ဘၣ်တၢ်ထီဘၣ်ဆီတလဲကဘျုးကါ ပှၤကွၢ်ဒီးအိၣ်သုးခိၣ်ကျၢၢ်ဘၣ်ဝါကွၢ်လီၤ. အဝဲန့ၣ်န့ၣ် သုးခိၣ်ကျၢၢ်ဘၣ်ဝါန့ၣ် မ့ၢ်ပှၤတၢ်လၢ ကွၢ်က့ၤပှၤသးသမူတစှၤဘၣ်. ဘၣ်ဆၣ်လၢခံတဘျီန့ၣ် ဘၣ်တၢ်ကတိၤတရီတပါအီၤတဘျုးဂၤ, မ့မ့ၢ်ယၤဒ်တကတိၤတရီတပါအီၤ ဒ်သုးခိၣ်ကျၢၢ်ဘၣ်ဝါန့ၣ် ယဟ့ၣ်အီၤတၢ်ယူးယီၣ်တပယူာ်ဃီလီၤ. ယသ့ၣ်နီၣ်ထီၣ်အီၤတဘိထီဘိဃီလီၤ. အဃိန့ၣ်န့ၣ် တၢ်လၢတၢ်ဒုးတၢ်ယၤပှၤဒုးတၢ်သ့ၣ်တဖၣ်န့ၣ် ဒ်သိးထံမူခံ ထံဖးဝံကၠိ ဒ်သိးကီၢ်မူရၤ ဝါခး မီၤဖိက့ၣ် ဒီးန့ၣ် တၢ်ဒုးသ့ၣ်တဖၣ်န့ၣ် တဘျုးခါ ပှၤဒုးတၢ်သ့ၣ်တဖၣ်န့ၣ် အဲၣ်စ့ဝါထဲပၢၢ်ထီၣ်ဒံးဘၣ်ဖဲန့ၣ်ခါ ဒီးနဟဲလၢနကနဲလ့လၢနသူၣ်လ့ဒူၣ်န့ၣ် နကဲနတဲကွၢ်ဒ် တၢ်မနုၤကဲထီၣ်သးလီၤဖဲန့ၣ် စးထီၣ်န့ၢ်ဝဲဖဲ KNDO တၢ်ကရၢကရိဒီးတၢ်မၤလိလီၤဝံၤ ဒီးတၢ်ဒုးတၢ်ယၤအိၣ်ထီၣ် ဒီးပအိးထီၣ်တၢ်ဒုးတၢ်ယၤမဲာ်သၣ် စးထီၣ်န့ၢ်ဝဲဒၣ်ဖဲလၢ ဒီးစးထီၣ်ဝဲဖဲန့ၣ်န့ၣ် နဲန့ၣ် မ့ၢ်တအဲၣ်ဒိးတူၢ်လိာ်ဝဲဒၣ်သုးခိၣ်ကျၢၢ်နၢၤဒါဘၣ်ဒီး ကဲထီၣ် KTLA အိၣ်ဒီးသုးခိၣ်စံလ့ၣ်မး သုးခိၣ်စံလ့ၣ်ဖီၣ်ထီၣ်က့ၤမူဒါဒ်သိး KNDO တဂၤအသိးဒီး 2012 န့ၣ် အဝဲန့ၣ် မါကၠီၤဖဲး သုးခိၣ်ကျၢၢ်မါကၠီၤဖဲး တချုးသံန့ၣ် သးပှၢ်လံ KNDO န့ၣ် ပှၤကညီအိၣ်ဒံးအဂၤ 20 လီၤ ဒီပုၢ်ဝဲၢ် ကနၣ်မ့ၢ်ထံနီၤ. မူတီတီတဲတၢ်ဘၣ် ဖု debate တဲတၢ်ကမၣ်န့ၣ် ကနၣ်မ့ၢ်ထံ ဘၣ်တဘၣ်န့ၣ် ကနၣ်လၢခံ. မုၢ်အ့ပူၤန့ၣ် ဝဲၤလီၢ်ခိၣ်သ့ၣ်ဒီတဘ့ၣ်န့ၣ် ပှၤအိၣ်က့ၤလီၤအဂၤ 20 လီၤ. ခီဖျိလၢပှၤသူၣ်လၢာ်သးလၢာ် ဖဲန့ၣ်အခါန့ၣ်သုးန့ၣ် ပှၤကအဲၣ်ဒိး KNDO န့ၣ် ပှၤကအဲၣ်ဒိးမၤလီၤမၢ်က့ၤ ဒုးအိၣ်ထီၣ်က့ၤထဲ KNLA တဖုလီၤ. ဘၣ်ဆၣ် လၢသုးခိၣ်လီၢ်လံၤလၢမ့ၢ်ဝဲဒၣ် သုးခိၣ်ကျၢၢ် ကၠီၤဖ့ယၤ ကၠီၤဖ့ယၤန့ၣ် တဲဝဲဒၣ်သုးခိၣ်ကျၢၢ်နၢၤဒါဟ့ၣ်လီၤက့ၤမူဒါဖဲန့ၣ် အဆၢကတီၢ်န့ၣ် 2012 ဒီး 13 န့ၣ် သုးခိၣ်ကျၢၢ်နၢၤဒါက့ၤဖီၣ်ထီၣ်မူဒါဖဲ မုၢ်အ့ပူၤန့ၣ် အဝဲန့ၣ်ဟးစည်းရုံးတၢ် social သ့ၣ်တဖၣ်မ့ၢ်ဂ့ၤ အတၢ်ဂ့ၤနီၤ ဘၣ်ဃးလၢတၢ်စည်းရုံးရေးမ့ၢ်ဂ့ၤဂ့ၤ အဝဲအတၢ်အိၣ်မူခီပညီတၢ်ရ့တံၤရ့သကိးဒီးဂ့ၤ ပှၤအဲၣ်ဘၣ်အီၤ ပှၤဟဲက့ၤမၤသကိးတၢ်န့ၣ် အါထီၣ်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  တုၤလၢ 2020 န့ၣ် လၢပှၤတချုးထုးထီၣ်ဘၣ်န့ၣ် တဘျုးနံၣ် ပှၤကညီအိၣ် 1000 ဘျဲၣ် 1600, 1700 ပှၤကညီအဂၤ 20 န့ၣ် အါထီၣ်လၢ 1700. အန့ၣ်ခီဖျိလၢပှၤတဂၤမၤတၢ်ဂ့ၤအဃိန့ၣ် တၢ်ဂ့ၤလူၤထွဲအခံ တမ့ၢ်ဧါ. ပှၤလဲၤထံၣ်လၢအအၢအသီ ထဲတၢ်ကမၣ်တဲဝဲလၢပှၤမၤသံပယီၤခံဂၤ 25 ဂၤဒီး အဝဲမၤအိၣ်လၢ KNDO န့ၣ် ဆါပျံၤဘီ တၢ်ခါန့ၣ်တမ့ၢ်လၢတၢ်လၢအမၤဟးဂီၤထံကီၢ်တၢ်သိၣ်တၢ်သီ နီတမံၤဘၣ်. ခီဖျိလၢပထံပကီၢ်တၢ်ဂၢၢ်တၢ်ကျၢၤတအိၣ်ဒံးဘၣ်အဃိန့ၣ် ပှၤကိးဂၤဒဲးအိၣ်ဒီးအခွဲးယာ်လၢကဃုအါထီၣ်ကမံးတံာ်န့ၣ် ပတဲထီဘိ အဝဲသ့ၣ်တဖၣ်န့ၣ် ကွၢ်လၢကရၢမိၢ်ပှၢ်မ့ၢ်မၤမး ကရၢမိၢ်ပှၢ်န့ၣ် မၤတဘၣ်လၢၤဘၣ်အဃိန့ၣ် လၢအဝဲသ့ၣ်တဖၣ်အကျါမၤတၢ်တဘၣ်ဘၣ်တထုးထီၣ်ဝဲဘၣ်. လၢပှၤဃၣ်ကၢၤလၢမၤတဘၣ်ဘၣ်န့ၣ် အဲၣ်ဒိးထုးထီၣ်ကွံာ်ဝဲ အဝဲန့ၣ်တၢ်အဲၣ်လီၤသးဒ်န့ၣ်. ကဲ အဲၣ်စ့ဝါန့ၣ် ဖဲန့ၣ်အခါန့ၣ် သုးခိၣ်ကျၢၢ်နၢၤဒါန့ၣ် ကဲထီၣ် KTLA လံ မ့ၢ်တအဲၣ်ဒိးဟဲမၤဘၣ်ဒီး လဲၤပိာ်သုးခိၣ်စ့လ့ၣ်ခံသ့ ခဲအံၤနအိၣ်လၢမုၢ်အ့ပူၤသ့တမ့ၢ်ဧါ. အီ ညါထံတကွံဒုၣ် အိၣ်ဖဲန့ၣ်တနံၤနံၤဝံဒီးကျိဝံလီၤဝါဒီးဖီၣ်ဂၤကျိ တခးပယီၤဘၣ်ဖဲန့ၣ် လၢလ့ခီၣ်ထံး လၢကစၢၢ်ခီၣ်ထံးဖဲန့ၣ်ဒီး ပကတဲတမံၤဒီး ဟဲနုာ်လီၤဘံဘူစၢၤသၢ ဟူးဂဲၤဒ်သိးကဒုးတၢ်လိၤလိၤဘၣ်လိၤလီၢ်ခံ တဲအီၤသုးခိၣ်ကျၢၢ်နၢၤဒါဂ့ၢ် အဲၣ်ဒိးယီၤကဒါက့ၤဘီ လၢန့ၣ်လံၤလံၤဖံးစ့ဝဲတဘျီလံ သုနၢ်ဟူဘၣ်လၢညါကန့ၣ်. ဘၣ်ဆၣ်နာ်က့ခဲပတဲတၢ်ခဲန့ၣ် ဘၣ်ဃးဒီး အဲၣ်စ့ဝါတဂၤန့ၣ် တၢ်ဖံးတၢ်မၤ ဒီးခဲခဲန့ၣ် အဲၣ်စ့ဝါဒီး ဖးသီခါခံဂၤန့ၣ် အတၢ်အိၣ်မူအဃိန့ၣ် ပ debate အီၤ ဒ်သိးလၢ ပတမ့ၢ်ပသးဟ့အီၤဘၣ်နီၤ ပ debate ဒၣ်န့ၣ် အမၤတၢ်မ့ၢ်ဘၣ်န့ၣ် ပပိာ်နခံ, မၤတၢ်မ့ၢ်တဘၣ်ဘၣ်န့ၣ် ပတပိာ်နခံဘၣ်. အဝဲန့ၣ်လီၤ ရှဲရှဲဖိလီၤ. အဝဲ ကနဲလ့နီၤ ကနဲလ့မ့ၢ်ဝံၤဘျီဒီး ကဟဲက့ၤလီၤဝဲဒၣ်လၢဝီၤလ့ၣ်ဝံၤဒီး ဟဲက့ၤလီၤဝဲဒၣ်လၢ လ့က့ၢ်ကီး ဟဲက့ၤလီၤဝဲဒၣ်ကီးတရံး ဒီးန့ၢ်လံအတၢ်ဒူၣ်န့ၣ် ကီးတရံး အခိၣ်ဝ့ၢ်ခိၣ်န့ၢ်လံ လ့က့ၢ်ကီးန့ၢ်လံ တကနဲလ့န့ၢ်လံဧါ. ကၢ်သိးပှၤမၤဝဲဒၣ်လက်ခတ်တီၤ ပှၤထီၣ်အိၣ်ဝဲခဲန့ၢ်လံ လက်ခတ်တီၤန့ၣ်န့ၢ်လံ. နလ့က့ၢ်ကီးဖဲန့ၣ် နပၢဘၣ်လံဧါ. ပအဲၣ်ဒိးသံကွၢ်န့ၣ် နပၢဘၣ်န့ၢ်ပှဲၤက့လံလီၤဖဲန့ၣ်. အဃိတၢ်တမ့ၢ်နဒုးလၢနကဆီလီၤသး နဒုးဝံၤတၢ်မံၤ ဒုးမၤအီၣ်မဲာ်လီၤဒီး လဲၤခးပိၢ်ဒီးထံခံထံၣ်, ပှၤလဲၤခးတၢ်န့ၣ် ပှၤလဲၤခးသကိးဝဲဒၣ် တဘျုးဂၤတဘျုးဒံတဘျုးဖု တၢ်လၢတၢ်ဒုးန့ၣ် တလိၣ်တဘၣ်ဒုးမၤအီၣ်မဲာ်တမ့ၢ်ဘၣ်, ဒုးမုၢ်နီၢ် ဒုးလၢတၢ်သူၣ်အိၣ်သးအိၣ်, တၢ်သိးကၠီၤဒၤဝံးတဲကၠီၤကၤလံယါန့ၣ် ခဲယဟဲလၢနအိၣ်န့ၣ် ယတဟဲလၢဘီလၢနၤလၢကတီၤဘၣ် တဲဝဲဒၣ်, ယဟဲလၢလၢၢ်ဖိယဲၢ်တိၢ် ယဟဲလၢတၢ်သုးမုၢ်ဂီၢ်မုၢ်ယွၤအမံၤ တဲဝဲ. ကၠီၤကၤလံယါကွၢ်လီၤဒီး နဆိကမိၣ်ယၤဆၣ်ဖိကီၢ်ဖိဧါတၢ် ဒီးတၢ်ဖျၢၣ်ဖျၢၣ်ဒီးဟဲသီၣ်ဒီးတိၤတီတုၤဒိၣ်ကလီၤ. ဒီးဂ့ၤယဲလီၤသီၣ်လီၤန့ၣ်, ဒီးယအဲၣ်ဒိးတဲလၢ ပှၤဒုးတၢ် ကၠီၤကၤလံယါကွၢ်လီၤဝဲဒၣ်ကၠီၤဒၤဝံးမဲာ်န့ၣ်, ဒီးပှၤညီလၢပျၢၤကၠီၤဒၤဝံးဒၣ် ပှၤကွၢ်သိ ဘၣ်ကွၢ်သိန့ၣ် ထွံၣ်မံၤထီ တၢ်မံၤမ့ၢ်ဟဲအ့ၣ်အီၤဒီး ကဘၣ်မၤနၢၤဝဲသၢ, အဝဲလဲၤ ကၠီၤကၤလံယါသးထီၣ်ရၤဒီး နဟဲလၢယအိၣ်န့ၣ် လၢနချံၣ်ကွးဖိတခိၣ်အံၤန့ၣ် နတပာ်လံပာ်ကါယၤ, ယကကွံာ်လီၤကွံာ်နၤလၢ ယကမၤလီၤကမူၣ်ကွံာ်နၤ ယကယဲၢ်လီၤနညၣ် ယကဟံးလီၤဆၣ်ဖိကီၢ်ဖိထိၣ်ဖိလံၣ်ဖိကီၢ်ဝဲလီၤ. စီၤဒၤဝံးတဲဆၢယၤလဲၣ် ယတဟဲလၢဘီလၢနၤလၢကတီၤလၢဃဲၤလၢကွၢ်ဘၣ်, တၢ်ပှၤလၢပျၢၤန့ၣ် ဒုးတၢ်လၢဘီလၢနၤလၢဃဲၤလၢကွၢ်လီၤမး. အဃိယဟဲတၢ်သုးမုၢ်ဂီၢ်မုၢ်ယွၤအမံၤ တဒၣ်ဝဲဒ်အီၤန့ၣ် ကၠီၤကၤလံလီၤတဲာ်တုၤဒီး နမ့ၢ်လဲၤလၢတၢ်သုးမုၢ်ဂီၢ်မုၢ်ယွၤအမံၤန့ၣ် တလိၣ်လဲၤကၠီၤနီတမံၤဘၣ်. နလဲၤကၠီၤလၢနလ့ကွၢ်နခးပယီၤန့ၣ် တၢ်မ့ၢ်တၢ်တီအဝဲန့ၣ် တၢ်ပှၤကညီဖိတဲသး ကညီဖိမုၣ်ဖိကဒိၣ်စိမး ဒိၣ်စိလၢယွၤဒိၣ်အဃိ, တၢ်ဖဲန့ၣ်သူဝဲလၢကီၢ်ပူၤဘ့ၣ်လီၤ တမၤဝဲလၢသူၣ်လၢသးဘၣ်. နမ့ၢ်မၤလၢသူၣ်လၢသးနီၢ်နီၢ်ကီၢ်ကီၢ်န့ၣ် တၢ်ဆိၣ်ဂ့ၤ တၢ်သူတၢ်ပိာ်ကဘၣ်မၤသးလီၤတံၢ်. နလဲၤခးလၢလ့ကွၢ်န့ၣ် ပယီၤ မၠၣ်ဝူဒံးသ့ၣ်တဖၣ်န့ၣ် ပယီၤသ့ၣ်တဖၣ်န့ၣ် အီၣ်လၢယါမးန့ၣ်ဧါ, ဟဲထီၣ်တဂၤဂၤန့ၣ် တလိၣ်ခးကျိလၢၤဘၣ်. အိၣ်ဟဲထီၣ်တဂၤဟဲတူၢ်သံသး နခးလၢလ့ကွၢ်န့ၣ် လီၤတဲာ်သံလီၤ မ့ၢ်တဲဒၣ်ကတိၤလဲၣ်န့ၣ်, တုၤလၢနမ့ၢ်ဒူန့ၣ် နမ့ၢ်မၤတၢ်တီတီလိၤလိၤန့ၣ် နဒုၣ်နဒါန့ၣ် နယီၢ်တံၢ်လီၤလီၤ. မ့ၢ်လၢပတမၤတၢ်တီတၢ်လိၤဘၣ်အဃိန့ၣ် ပဒုၣ်ပဒါန့ၣ် ပယီၢ်တံၢ်လီၤတန့ၢ်ဘၣ် နၢ်ပၢၢ်ရှဲလီၤယၤဝဲန့ၣ်, လဲၤဆူမဲာ်ညါကဒီး ကီးတရံးဝံၤဒီးဘျီဒ်န့ၣ် ဟဲက့ၤထီၣ် တၢ်ယၤအိၣ်ထီၣ်ဝဲဒၣ်ဒီးလၢ သ့ၣ်ဘီဘိ, သ့ၣ်ဘီဘိဝံၤဘျီဒီး အိၣ်ထီၣ်ဝဲဒၣ်လၢအူကြုၢ်ထၣ် အဆၢကတီၢ်မးနီၤ, ဒ်သိးလၢယတၢ်လဲၤခီဖျိ ယတၢ်ဘၣ်တူၢ်ဘၣ်ကီၤဘၣ်, ယတၢ်ဟ့ၣ်လီၤသးဖီခိၣ် တၢ်ခဲလၢာ်ခဲဆ့ တၢ်လၢတၢ်ပှဲၤန့ၣ် အအိၣ်ထီၣ်ကလဲၣ် တအိၣ်ထီၣ်ကလဲၣ် မ့ၢ်တၢ်လၢတၢ်ပှဲၤအိၣ်ထီၣ်ထဲလဲၣ် အဝဲတၢ်လဲၤကျဲပူၤန့ၣ် အဝဲပခိၣ်ပနၢ်မ့ၢ်ဂ့ၤ, သူၣ်ဒူခဲလၢာ်မ့ၢ်ဂ့ၤ, မ့ၢ်ဘျီဒုဒီး လၢယကစၢ်တၢ်အိၣ်မူ ယဘၣ်တူၢ်ဘၣ်တၢ်ကီတၢ်ခဲလၢယဘၣ်လဲၤခီဖျိ ခဲလၢာ်ခဲဆ့န့ၣ် ပကတဲ ပျီတဲစ့ဒ်သိးလၢကမျၢၢ်ဖိကသ့ၣ်ညါဝဲဒၣ်လီၤလီၤထံထံဆံးဆံးမးနီၤ. မ့တမ့ၢ်ယဲဒၣ်ဘၣ်န့ၣ် ယၤတဂၤန့ၣ် ယဟ့ၣ်လီၤယသးတမူဒီတဖျၢၣ်သးလၢယပှၤကလုာ်အဂီၢ်လၢယထံဖိကီၢ်ဖိ လၢကညီကီၢ်စဲၣ်တဘ့ၣ် ကအိၣ်ထီၣ်ဒ်သိးကညီကန့ၢ်တၢ်သပျ့အဂီၢ်န့ၣ် ယတၢ်ဟ့ၣ်လီၤသးခဲန့ၣ် ယတၢ်တီၤလီၤသးတအိၣ်ဒီးမံၤဘၣ် ယတၢ်တီၤလီၤ တၢ်လၢ နမ့ၢ်အဲၣ်ဒိးလဲၤလၢကညီကီၢ်စဲၣ်န့ၣ် နဘၣ်လဲၤလၢနါခ့ထွ့မံအိၣ်, နဟဲဒၣ်န့ၣ်ကမၣ် ဝဲပဟဲလၢခဲခဲန့ၣ် ပှၤဟဲလၢကညီကီၢ်န့ၣ် လၢပှၤဟဲလၢကီၢ်သူလ့ၤအိၣ် လၢပှၤကမၤန့ၢ်က့ၤကီၢ်သူလ့ၤ, ကညီကီၢ်စဲၣ်န့ၣ် တလိၣ်မၤန့ၢ်ဘၣ် ပှၤဟ့ၣ်ပာ်စၢၤဝံၤလံ, ကရင်ပြည်နယ်, ကရင်ဝန်ကြီးချုပ် နါခ့ထွ့မံန့ၣ် အိၣ်ပာ်စၢၤလံ. နီၢ်ဘၣ်ဆၣ်လၢကရင်နိုင်ငံ လၢအမ့ၢ်ဝဲဒၣ်ကီၢ်သူလ့ၤန့ၣ် ပယီၤတဟ့ၣ်ပှၤဘၣ်အဃိ ပှၤဒုးန့ၢ်တၢ်ခါဃီန့ၣ်, နမ့ၢ်အဲၣ်ဒိးဒုးလၢကရင်ပြည်နယ် ကညီကီၢ်စဲၣ်န့ၣ် နဘၣ်လဲၤလၢနါခ့ထွ့မံအိၣ်သ့ၣ်သရၣ်, နဟဲကျဲကမၣ်ဒီး တခိးထီၣ်ကမၣ်သ့ၣ်မးဒၣ်အံၤ အအိၣ်လၢယဟ့ၣ်သးလၢယပှၤကလုာ်အဂီၢ်လၢယဟ့ၣ်သးယိယိဖိလီၤ. တဘၢလၢန့ၣ် ယတၢ်အိၣ်မူပူၤန့ၣ် လဲၤလၢယဟံၣ်ဖိဃီဖိ, ယတၢ်လီၢ်တၢ်ကျဲ, လဲၤလၢ ယတၢ်ဖံးတၢ်မၤပူၤခဲလၢာ်ခဲဆ့န့ၣ် ယတၢ်အိၣ်မူပူၤ တၢ်တအိၣ်နီတမံၤမံၤဘၣ်. မ့ၢ်တဲပျီပျီစ့ၢ်န့ၣ် ဘၣ်ဃးလၢ တၢ်တအိၣ်နီတမံၤဘၣ် ခဲခဲတအိၣ်ဒီး မီၢ်တလိၣ်အိၣ်ဒီး မၤတကါအိၣ်ဒီး နပျဲၢ်အိၣ်တဘီၣ်ဟဲဖဲလဲၣ်ပာ်လဲၣ် နဘၣ်သ့ၣ်ညါက့ၤသ့မ့ၢ်ဧါနီၤ. အဝဲန့ၣ် နဘၣ်သ့ၣ်ညါကဒါက့ၤ KTLA အကျေးဇူးရှင်သ့ နမ့ၢ်ဟဲအိၣ်လၢယၤနၤအိၣ်န့ၣ် နတန့ၢ်ဘၣ်တၢ်နီတမံၤဘၣ် လၢအခီၣ်ထံးတလံၤန့ၣ်, နကန့ၢ်ဘၣ်တၢ်ဖီကသံၣ်, နကန့ၢ်ဘၣ်ထံဆူလၢတက့လၢတက့, နကန့ၢ်ဘၣ်လၢတၢ်သးဃ့ကသံၣ်လီၤ. ခီဖျိလၢနဟဲဟံးဝဲတၢ်ခွဲးတၢ်ယာ်လၢ KTLA အိၣ်အဃိန့ၣ်ဒီး ယကဒုး အဲၣ်စ့ဝါ အဲၣ်စ့ဝါမံၤပိၢ်ဒီး, လၢညါကၢၤန့ၣ် လၢကၠီဒိၣ်တဂၤ မၤလၢကၠီဒိၣ် ကၠီဒိၣ် လီၤမၢ်ဘျီန့ၣ် ပၢၢ်ထီၣ်လၢအဲၣ်စ့ဝါတဂၤ, အဲၣ်စ့ဝါမံၤပိၢ်ထီၣ်ဘျီန့ၣ် ပၢၢ်ထီၣ်မးလီၤ. အဝဲန့ၣ် ကထီၣ်လၢဖုချၢၣ်တဂၤ, ဖုချၢၣ်နာ်က့န့ၣ် အဂ့ၢ်အကျိၤကွၢ်လၢကတဲဝဲ ခဲကဲပတဲတမ့ၢ်ဖုချၢၣ်ဘၣ်အဃိန့ၣ်ဒီး ပအဲၣ်ဒိးပၢနုာ်လီၤဘၣ်ပှၤတဂၤန့ၣ်အဂ့ၢ်အကျိၤဖဲ ယတၢ်အိၣ်မူပူၤန့ၣ် ဒ်သိးဟီၣ်ခိၣ်ကပ့ၤဘၣ်ဒံးဘၣ်ဒါ ယဟံၣ်ဖိဃီဖိ ဒ်သိးလၢယတၢ်လဲၤခီဖျိဘၣ် ကါဖိသ့ၣ်ခံဘ့ၣ်သၢဘ့ၣ်သ့ၣ်နီၤ စးထီၣ်ဖဲ ယဖီၣ်တၢ်စုကဝဲၤ ယမၤတၢ်ပၢၢ်ဆၢကျဲအံၤန့ၣ် တၢ်ခဲလၢာ်ခဲဆ့လၢအိၣ်လၢယၤဒ်န့ၣ် ယပျဲလဲၤကၠီလီၤ. နပျဲလီၤကၠီသ့ တၢ်လၢအိၣ်နၤတဒူၣ်န့ၣ် BGF ဟဲတွဲထီၣ်ဝဲဟီ နဘၣ်တဲ နလဲၤပျဲယါလီၤ မ့ၢ်ဧါ. နလဲၤပျဲန့ၢ်ဝဲလၢတၢ်ပၢၢ်ဆၢ နလဲၤပျဲတန့ၢ်ဘၣ် နတၢ်ဒူၣ်န့ၣ် နမ့ၢ်ပျဲဝဲန့ၣ် နဘၣ်ပာ် နဖံးဘၣ်ခိၣ်တၢ်ပနီၣ် နဘၣ်ပျဲဝဲလဲၣ်. နကါခံခိၣ်သၢခိၣ်န့ၣ် BGF ဟဲတွဲထီၣ်နၤ နတဲ နတဲလၢနလဲၤပျဲယါလီၤ နလဲၤဟ့ၣ်လီၤက့ၤမတဂၤလီၤ အဲၣ်ဒိးသံကွၢ်နၤဒ် ကါတဒူၣ်န့ၣ် နလဲၤဟ့ၣ်လီၤက့ၤလၢတၢ်ကရၢကရိဧါ. နလဲၤဟ့ၣ်လီၤက့ၤလၢကီၢ်သူလ့ၤဧါ. တၢ်တဒူၣ်န့ၣ် တမ့ၢ်နမၤနီတဘၣ်ဘၣ်. အဝဲန့ၣ်ကညီဖိလၢထံချၢကီၢ်ချၢတၢ်တိစၢၤမၤစၢၤနၤအဃိန့ၣ်ဒီး လၢတၢ်အဲၣ်ဘၣ်တၢ်နာ်န့ၢ်ဘၣ်ဖးသီခါအဃိန့ၣ်ဒီး ပှၤဆှၢလီၤကျိၣ်ဆှၢလီၤစ့ နပှ့ၤကိၢ်သးမိၢ်သးပှ့ၤကါဟုၣ်သ့ၣ်တဖၣ်န့ၣ် ဝဲမီၤဆံၣ်သူးလၢအီၣ်ဃုာ်လၢ Vienna ကီၢ် လၢအီၣ်ဃုာ်လၢယိၤကီၢ်ဟဲက့ၤ ယဲၢ်ကလီၢ်ဃုကလီၢ် ပှၤဆါန့ၢ်နၤန့ၣ် နပှ့ၤ စ့တဒူၣ်န့ၣ် တၢ်တမ့ၢ်နလဲၤမၤဘီကုခ့ဒီး စ့လၢထံချၢကီၢ် တၢ်တဒူၣ်န့ၣ် တက့ၤဆိကမိၣ်လၢၤဘၣ်. ယန့ၢ်ညီညီဝဲလၢ ယကပာ်လီၤကွံာ်ညီညီဖိလီၤ ယကဃုထီၣ် ယမံၤလၢအဂၤတဖျၢၣ် နကဆိကမိၣ်ဒ်န့ၣ်သၢ နကလဲၤဘုးပှၤဃၣ်ဝဲခိၣ်နူာ် နဘုးကန့ၢ် မ့မ့ၢ်လၢ debate န့ၣ် နဟဲဘုးအခိၣ်နူာ်တန့ၢ်ဘၣ် တၢ်ဒူၣ်န့ၣ် သ့ၣ်ညါပာ်စၢၤဝံၤလံ လၢနတၢ်ဖံးတၢ်မၤသ့ၣ်တဖၣ်န့ၣ် အကွဲးဖဲလဲၣ်တကွဲးန့ၣ် ဒ်သိးပကနၢၤ check ပကနၢၤ crown ပသ့ၣ်ညါပာ်စၢၤနကွဲးဝံၤလံ. အဃိန့ၣ် ယတဲဒၣ်နၤခဲ ကနၣ်မ့ၢ်ဒ် ဒ်ယဘၣ်တဲန့ၣ် ခီဖျိလၢ ယကဲပှၤသုးဖိတဂၤအသိးန့ၣ် ယအိၣ်မူဒၣ်ဝဲတဂၤ ယအိၣ်မူသ့လီၤမ့ၢ်နီၤ. အဆၢကတီၢ်လၢ အဝဲန့ၣ် မူဒါလီၤဘၣ်ယၤလၢ ယဘၣ်ဖီၣ်တၢ်တီခိၣ်ရိၣ်မဲ လၢသုးဖိသံၣ်ဖိအိၣ်ဒီးန့ၣ် ယတၢ်ဆိကမိၣ်ဆိကမးဟဲအါထီၣ်ယၤလီၤမ့ၢ်. တၢ်လၢနကသ့တီခိၣ်ရိၣ်မဲန့ၣ် နကဘၣ်သ့ထီၣ်ဆိတၢ်မၤလိ တနံၤညါအံၤ ယအဲၣ်ဒိးတဲအဂၤတမံၤ တၢ်လၢနကဲကီၢ်ခိၣ်တဂၤန့ၣ် နဘၣ်ပၢဝဲဒၣ်ကီၢ်ဒီတဘ့ၣ်. တၢ်လၢကီၢ်ခိၣ်တဂၤန့ၣ် တဘၣ်မ့ၢ်လၢအမူဒါလၢဘၣ်ပၢသဝီတဖျၢၣ်ဘၣ်. ကီၢ်ခိၣ်တဂၤအမူဒါတမ့ၢ်လဲၤပၢကီၢ်ရ့ၣ်တဘ့ၣ်ဘၣ်. ကီၢ်ခိၣ်တဂၤအမူဒါန့ၣ် တမ့ၢ်လၢလဲၤပၢဝဲကီၢ်ဆၣ်တဘ့ၣ်ဘၣ်. ကီၢ်ခိၣ်တဂၤဘျီန့ၣ် အမူဒါဘၣ်ပၢဝဲကီၢ်ဒီတဘ့ၣ်, ဘၣ်သ့တီခိၣ်ရိၣ်မဲ ပှၤကိးဂၤဒဲး, ဖိလံၤန့ၣ်အိၣ်ဒီးအခါလၢာ် အလွဲၢ်ဂၤမံၤဂၤမံၤ. ယဲဒ်ယကဟံးတၢ်လွဲၢ်တခါအံၤလီၤဒီး တမ့ၢ်ဘၣ်. တၢ်လွဲၢ်ကိးမံၤဒဲးန့ၣ် နဘၣ်မၤန့ၢ်ဝဲဒၣ်ထံဖိကီၢ်ဖိတၢ်ဘၣ်သူၣ်ဘၣ်သးသ့ၣ်တဖၣ် ဒီး ကီၢ်ဆၣ်ခိၣ်န့ၣ် ကကဲထီၣ်ကီၢ်ဆၣ်ခိၣ်န့ၣ် နဘၣ်မၤလိတၢ်သ့တီခိၣ်ရိၣ်မဲ. နမ့ၢ်အဲၣ်ဒိးလဲၤလၢပၢပြး နဘၣ်ထီၣ်ဝဲတၢ်မၤလိလၢပၢပြး. နမ့ၢ်အဲၣ်ဒိးလဲၤလၢဒုးယၤ နဘၣ်ထီၣ်တၢ်မၤလိလၢဒုးယၤတကပၤ လၢသုးဂ့ၢ်ဝီတကပၤ. ဘၣ်ဆၣ်နာ်က့ အဲၣ်စ့ဝါန့ၣ် ကထီၣ်ဝဲတၢ်မၤလိယၤလၢ ထီၣ်ဘၣ်တၢ်မၤလိတလါဒီး လၢ KNDO န့ၣ် ဟဲယီၢ်လၢစ့ထွဲစ့ဒီး ပှၤဟံးလီၤလံာ်အုၣ်သးတဘ့ၣ်ဝံၤဒီး ဝံၤလီၤ. တၢ်သ့တီခိၣ်ရိၣ်မဲ management မး ထီၣ်ဘးဝဲက့ၤဧါ, leadership မး, တၢ်ခိၣ်နၢ်ဖိတၢ်မၤလိသ့ၣ်တဖၣ်ထီၣ်ဘးဝဲက့ၤဧါ. ဘၣ်ဃးဒီးတၢ်သ့တီခိၣ်ရိၣ်မဲ, ဘၣ်သ့တၢ်ကဟုကယာ်, ဘၣ်သ့တၢ်ကဒီသဒၢလိာ်သး, အမၤလိဘၣ်ဝဲလံဧါ တၢ်တဒိၣ်န့ၣ်, မ့ၢ်တမၤလိဘၣ်ဝဲဘၣ်န့ၣ် အဝဲကဘၣ်ထီၣ်တၢ်မၤလိသ့ၣ်တဖၣ်န့ၣ် ဒ်သိးလၢကပၢတၢ်ကန့ၢ်အဂီၢ်. မ့တမ့ၢ်ဘၣ်န့ၣ် နတၢ်န့ၣ်ကဟးဂီၤဒ်သိး လၢညါကသုးရ့ၣ် 18 လၢမ့ၢ်ဝဲဒၣ်ဖုဆွ့မီန့ၣ်, ဖုဆွ့မီန့ၣ် ပၢဝဲဒၣ်သုးရ့ၣ် 18 န့ၣ် လီၤပှီၢ်ဝံၤဒီတဘ့ၣ်, ပၢဝဲတသ့ဘၣ် လီၤပှီၢ်ဝံၤလီၤ. ထီၣ်လၢကီၢ်ဆါခိၣ် တသ့တီခိၣ်ရိၣ်မဲနီတမံၤလၢပၢပြးတပၤ လီၤပှီၢ်ဝံၤခဲလၢာ်လီၤ. ဒ်န့ၣ်အသိးန့ၣ် တၢ်န့ၣ်ကလီၤဂာ်ဒ်န့ၣ်, တသ့ဘၣ်န့ၣ် ပဘၣ်မၤလိအီၤ, ခဲပကအဲၣ်ဒိးပၢတၢ်လီၤ, ကဲပကအဲၣ်ဒိးမၤသုးယဲၢ်ခိၣ်လီၤ, ကဲသုးယဲၢ်ခိၣ်န့ၣ် နကဘၣ်ပၢသုးပှၤသုးဖိ 12 ဂၤ, ကဲသုးဖိ 12 ဂၤန့ၣ် နဘၣ်ပၢအီၤမ့ၢ်သ့, နကဲသုးယဲၢ်ခိၣ် နဘၣ်သ့ၣ်ညါသုးယဲၢ်ခိၣ်တၢ်မၤလိ, ကဲသုးစကီၤပြံ, သုးစကီၤဖိ သုးစကီၤပြံ, သုးခိၣ်ဖိ သုးခိၣ်ယီၤ သုးခိၣ်စိ ထီၣ်လံ. လၢကဘၣ်သ့တီခိၣ်ရိၣ်မဲတုၤလၢပတီၢ်ကဒီးသုးခိၣ်ကျၢၢ်ကၠီနံၤဘျီန့ၣ် ဘၣ်တီခိၣ်ရိၣ်မဲသုးခဲလၢာ်ခဲဆ့န့ၣ် အိၣ်လၢအဝဲစုပူၤလီၤ. ကဲထီၣ်သးန့ၣ် နကဘၣ်သ့တီခိၣ်ရိၣ်မဲ နကဘၣ်သ့မၤလိန့ၢ်တၢ်. ယၤဒုးယသ့ယဘၣ်လီၤ ယတဲဂ့ၤတန့ၢ်ဘၣ်. အဃိန့ၣ် ပယီၤပာ်ဝဲလၢခွ့ဆံ ကၠီၤဆံ မၠီၣ်ဆံတၢ်ဂၤဃီန့ၣ်, ပယီၤပာ်ဝဲလၢပှၤတသ့တဘၣ်ဝဲဒၣ် ပကစၢ်တမၤလိန့ၢ်အီၤဒီး, ပယီၤတဲနၤန့ၣ် နဘၣ်တူၢ်လိာ်ဝဲ အန့ၣ်တဲပှၤသ့ၣ်တဖၣ်လၢတမၤလိတၢ်ဘၣ်, တသ့တီခိၣ်ရိၣ်မဲဘၣ်, တသ့ကိးပှၤညီလၢအဂၤအိၣ်ဘၣ်. ဒ်သိးသုးခိၣ်ကျၢၢ်နဒါန့ၣ်, တၢ်ကိၢ်ဘၣ်ကူၣ်သ့ဟဲလၢထံချၢကီၢ်ချၢ, ဟဲစံဟဲကရၢကရိထီၣ်ဝဲဒၣ် ဒ်သိးလၢမုၢ်တနံၤန့ၣ် KNDO န့ၣ် ကမ့ၢ်ဝဲဒၣ် တၢ်ဂံၢ်တၢ်ဘါဖးဒိၣ်လၢပပှၤကလုာ်အဂီၢ်လၢကဒီသဒၢ ပှၤကလုာ်အသးသမူ ဂၢၤကီၢ် ဂၢၤသး, ဘၣ်ဆၣ်န့ၣ် ပှၤထံၣ်ဝဲဒၣ်အအၢတကပၤလၢသုးခိၣ်ကျၢၢ်နဒါလဲၤလၢကီၢ်ချၢန့ၣ် လဲၤဆါပျံၤဘီ လဲၤဆါဆၣ်, လၢတၢ်ဂ့ၢ်ဝဲန့ၣ် ပှၤသူၣ်က့ၣ်သးကါတၢ်န့ၣ် တမ့ၢ် KNU ကရၢမိၢ်ပှၢ်ဘၣ်, ပှၤသူၣ်က့ၣ်သးကါတၢ်န့ၣ် မ့ၢ်ဝဲဒၣ် KNDO ဒ်သိး လၢညါကမနုၤလဲၣ် ဆှၢကလုာ် စံလ့ၣ်သ့ၣ်တဖၣ်န့ၣ် သူၣ်က့ၣ်သးကါဝဲဒၣ် လၢန့ၣ်လဲၣ် တၢ်ဂ့ၢ်မိၢ်ပှၢ်န့ၣ် ဟဲကဲထီၣ်သးဘျီန့ၣ် စံလ့ၣ်အီၤန့ၣ် လဲၤမၤသကိးဒီး ဒီသဒၢဖုရီကၠၢခ့ လဲၤဝ့ၤလဲၤဝီၤအီၤ ဖုရီကၠၢခ့ကွၢ်ဝဲလၢစံလ့ၣ်ဒ်မ့ၢ်ပှၤလၢနၢ်လိၤ, စံလ့ၣ်လဲၤဟံးထီၣ်က့ၤဝဲဒၣ်ကီၢ်ခိၣ်ဘိမၠးသုးရ့ၣ် သၢရ့ၣ်န့ၣ် လဲၤအးလီၤက့ၤလၢခၢၣ်သး လၢအမၤဟးဂီၤမၤဘၣ်ဒိဝဲဒၣ် တၢ်သိၣ်တၢ်သီသ့ၣ်တဖၣ်န့ၣ် မၤတၢ်ဖဲအသးလီၤ. လၢထူတကျးဝဲ ကအဲၣ်ဒိးကဲထီၣ်ဝဲပှၤလီၢ်ပှၤလၤတဂၤန့ၣ် ထူတကျးဝဲအတခွါသုးခိၣ်ကျၢၢ်နဒါန့ၣ်, နာ်က့သုးခိၣ်ကျၢၢ်နဒါတတဲနီတမံၤ သုးခိၣ်ကျၢၢ်နဒါလၢညါက့ၤဖဲလီၤဖးခါန့ၣ် ဖဲပယီၤမၤဘံဘူစၢၤသၢဆၢလီၤန့ၣ် အဝဲမ့ၢ်ဟံးန့ၢ်က့ၤတၢ်စိတၢ်ကမီၤ ကယဲၢ်မ့ၢ် KNU ခိၣ်နၢ်သ့ၣ်တဖၣ်ဖီၣ်ခဲလၢာ် မ့ၢ်မၤဝဲပၢ KNLA ခိၣ်နၢ်လီၢ်ခၢၣ်သးသ့ၣ်တဖၣ်န့ၣ် ဖီၣ်ခဲလၢာ် မၤဝဲပၢ, နာ်က့အဝဲတမၤဝဲဘၣ် တၢ်ဒ်န့ၣ်သ့ၣ်တဖၣ်န့ၣ် သူၣ်အၢသးအၢသ့ၣ်တဖၣ်န့ၣ် တမၤဝဲဘၣ်. ဘၣ်သ့ၣ်ညါက့ၤသ့ တၢ်တခါတမ့ၢ်ဧါ. အန့ၣ်ပှၤသ့တီခိၣ်ရိၣ်မဲ ပှၤသ့ဆီၣ်လီၤသး ပှၤသ့ထံၣ်တၢ်ကွၢ်တၢ် သုးခိၣ်ကျၢၢ်နဒါန့ၣ် လၢညါက့ၤလၢ အဝဲပှၤထူတကျးကွံာ်လၢ KNDO န့ၣ် ပတဲအီၤသုးခိၣ်, ဟံးန့ၢ်က့ၤတၢ်စိတၢ်ကမီၤတဘူၣ်ယၤ ကၢ်သိးပယီၤမၤဝဲန့ၣ်ဒီး ပမ့ၢ်မၤသ့တၢ်ခီ နာ်က့ပကွၢ်လၢပပှၤကလုာ်သူၣ်ပှၢ်သးပှၢ်သ့ၣ်တဖၣ်အံၤန့ၣ်ဒီး ပသးကညီၤဘၣ်အီၤ, တမၤဝဲဘၣ်. မ့ၢ်မၤဝဲလၢန့ၣ်လံၤလံၤန့ၣ် ဖဲတၢ်ဘံဘူစၢၤသၢဆၢကတီၢ်န့ၣ်ယါ, သုးခိၣ်ကျၢၢ်နဒါန့ၣ် KNU ဒီးတအိၣ်လၢၤဘၣ် ကဲထီၣ်ဝဲကီၢ်သူလ့ၤတခါဃီဖးယံာ်လံ. ဘၣ်ဆၣ်သနာ်က့ကွၢ်ဝဲဒၣ်တၢ်အိၣ်သးတခါအဖီခိၣ် အဝဲန့ၣ်တၢ်မၢနၢ်တီလီၤ. တၢ်မ့ၢ်တၢ်တီလီၤအဝဲန့ၣ်. အဃိန့ၣ် သုးခိၣ်အဲၣ်စ့ဝါသ့ၣ်တဖၣ် ဆူမဲာ်ညါမး နကသ့တီခိၣ်ရိၣ်မဲကဒီးလၢယၤနၤအသုးရ့ၣ်မ့ၢ်ဂ့ၤ မနုၤရ့ၣ်သုးက့မ့ၢ်ဂ့ၤန့ၣ် နကဘၣ်သ့မၤလိန့ၢ်တၢ်. နကကဲလၢသုးက့ခိၣ်န့ၣ် နကဘၣ်သ့ၣ်ညါလၢသုးက့ခိၣ်တၢ်မၤလိက့ၤ တၢ်တီခိၣ်ရိၣ်မဲတၢ်သုးက့တက့န့ၣ် ပှၤကညီအစှၤကတၢၢ်န့ၣ် 20000 ဘျဲၣ်, သုးက့ဒီတက့န့ၣ် သုးပျီ 20000 ဘျဲၣ်. ပယီၤသုးဒီတဘ့ၣ်န့ၣ် အသုးန့ၣ်ခဲလၢာ်ခဲဆ့န့ၣ်အိၣ်ဝဲဒၣ် လၢညါက့ၤန့ၣ်အိၣ်ဝဲဒၣ် 40000 ခဲကဲန့ၣ် 10000 မးတအိၣ်လၢၤဘၣ် သုးသ့ၣ်တဖၣ်န့ၣ် လီၤစှၤကွံာ်, လၢ 10000 မးတအိၣ်လၢၤဘၣ် မ့ၢ်တဲတၢ်ကတိၤလဲၣ်န့ၣ် အတၢ်လီၤတစှၤကွံာ်. အဃိန့ၣ် နကဘၣ်သ့တီခိၣ်ရိၣ်မဲ, နကဘၣ်ဒူ နကဘၣ်စှၤ. အဃိန့ၣ် ခဲကဲ နမ့ၢ်အိၣ်မူဒံး ပီပီလီၤလီၤ ယကမၤဒ်လီၤ, ယတဲပယီၤဘၣ်တတိၢ်ခံတိၢ်လီၤ. ပယီၤကနၣ်ယကလုၢ်လီၤ. နာ်က့တမၤနၢၤပယီၤ ပယီၤမၤနၢၤနၤတခါန့ၣ် အန့ၣ်ပတကိးလၢပှၤသ့ပှၤဘၣ်ဘၣ်နဟါ, ပယီၤမၤနၢၤနၤ နကဘၣ်မၤနၢၤပယီၤ. အဝဲန့ၣ်လီၤ ယအဲၣ်ဒိးတဲန့ၣ်, ဒီးပစဲးကနၣ်လီၤဆူမဲာ်ညါ သုး ပကဘၣ်ကွၢ်ထွဲသုးဖိသံၣ်ဖိတဂၤ တၢ်အိၣ်မူဝဲလၢတၢ်အီၣ်တၢ်အီလၢပကကယၢထီၣ်အီၤ, အဝဲန့ၣ် သုးကယၢတယိၣ်ဃီဒီး ကျိဖိတခိၣ်အက့ၢ်အဂီၤ ကလၢပှဲၤကအိၣ်ဝဲဒၣ် စမၤကကးအဂီၢ်န့ၣ်, ပမ့ၢ်ဒွးလီၤ မ့ၢ်နီၢ်တမ့ၢ်တၢ်ညီဘၣ်မ့ၢ်နီၤ, ပမ့ၢ်ဒွးလၢ အကဲဘျ့န့ၣ်မးန့ၣ် သုးတဂၤန့ၣ် ကကတီၤထီၣ်ဝဲလဲၤလၢ 20000 ညါ. မ့မ့ၢ်သုးလၢကတီၤထီၣ် 20000 န့ၣ် သုးန့ၣ် တမ့ၢ်လၢပဘၣ်ကတီၤထီၣ် 20000 တမ့ၢ်လၢတၢ် အဝဲန့ၣ်ဘၣ်မ့ၢ်လၢနထံနကီၢ်တၢ်သဘျ့အိၣ်အဝံၤမး, သုဝဲသုလဲၤထံၣ်လၢ သုးဖိတၢ်အံၤ ပှၤမၤတန့ၢ်ဘၣ်အဃိ ယသးဟးဂီၤ အန့ၣ်သုတၢ်ကမၣ် ပပှၤန့ၣ် ပှၤအိၣ်လၢပှၤထံပှၤကီၢ်ပှၤတၢ်သဘျ့မး ပှၤမၤထီၣ်ဝဲဒၣ် ပှၤဟ့ၣ်ဝဲလါလဲ, တုၤလၢမုၢ်တနံၤကီၢ်သူလ့ၤမ့ၢ်န့ၢ်ဒၣ် ကွၢ်လၢနကကၤလီၤ တလါတလါ ခံကလီၢ်ကၤဝဲဒၣ် ယဲၢ်ကလီၢ်ဃုကလီၢ်, ကၢ်သိးနမ့ၢ်အဲၣ်ဒိးမၤယါန့ၣ် နဘၣ်လဲၤလၢ BGF အိၣ်န့ၣ်, မီၤဆံၣ်သူအိၣ်န့ၣ် မီၤဆံၣ်သူဒုးကၤထီၣ်ယၤဒ်နၤ ပျံၤထီၣ်ယၤဒ်နၤ, ဟ့ၣ်ထီၣ်ယၤ uniform ကျိဝဲကကနနၤ ယကျီၢ်က့န့ၣ်, ခံကလီၢ်မးတကးဘၣ် ယဲၢ်ကလီၢ်က့နၤ, လဲၤနမ့ၢ်အဲၣ်ဒိးမၤလၢအကလီၢ်န့ၣ် လဲၤလၢမီၤဆံၣ်သူအိၣ်န့ၣ်, နဟဲလၢကီၢ်သူလ့ၤပူၤန့ၣ် ပဘၣ်ဝံဒီးထဲကူလၢဒုးတၢ်န့ၣ်, အီၣ်မ့ၤလၢဟီၣ်ခိၣ်လိၤလီၤ, အီၣ်မ့ၤလၢတကွံကျါလီၤ, အီၣ်ယၤဒုးယၤန့ၣ်လီၤ. အန့ၣ်ကီၢ်သူလ့ၤတၢ်မၤ, တမ့ၢ်ပှၤဟဲမၤအီၣ်တၢ်ပၢၢ်ဆၢတၢ်မၤဘၣ်. အဃိန့ၣ် နမ့ၢ်အဲၣ်ဒိးကဲလၢပှၤသုးတဂၤဒီး ပမ့ၢ်စဲဒီးပှၤတဂၤဒီး ခံကလီၢ်သၢကလီၢ် ကၢ်သိးတဲန့ၣ် နအဲၣ်ဒိးစဲဒီးယၤန့ၣ်, တၢ်လၢနမၤထံကီၢ်တၢ်သဘျ့မ့ၢ်အိၣ်ဒီးတၢ် နကွၢ်ပၢၤကီၢ်န့ၣ် အိၣ်ဒီးကူကၤန့ၣ် စုစုပှဲၤပှဲၤ, သုးသ့ၣ်တဖၣ်လၢကၠီၣ်တဲၣ်ကီၢ်ပူၤန့ၣ် အဘူးကတၢၢ်န့ၣ်, ကူကၤတၢ်စုစုပှဲၤပှဲၤန့ၣ် ကွၢ်ဂ့ၤမး, အိၣ်ပယၤလၢအလါမ့ၢ်အိၣ်ပယၤလၢအလဲၣ်, မုၢ်တနံၤဖဲနကီၢ်သူလ့ၤမ့ၢ်န့ၢ် တၢ်ဒူၣ်ဒူၣ်န့ၣ် ကဘၣ်ဟဲပိာ်ထွဲဒၣ်ခံသၢ, သုဝဲန့ၣ် သုတမုၢ်လၢ်တၢ်ဒူၣ် သုမုၢ်လၢ်လၢသုကစၢ်ဂီၢ်, ယပှၤတဂၤဒီး ယဘၣ်မၤနၢ်ကၢ်န့ၣ် ကၢ်န့ၣ် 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 ကၢ်န့ၣ်, အဝဲန့ၣ်ဒီး သုတၢ်ကမၣ်လံ သုတၢ်ပၢၢ်ဆၢဝဲန့ၣ် ကမၣ်လံ, သုတဘၣ်ကွၢ်တၢ်တဒူၣ်န့ၣ်ဘၣ်, သုဘၣ်ကွၢ်လၢပှၤကလုာ် သုဟ့ၣ်လီၤသုသးကဲဧါ. ပဟ့ၣ်လီၤပသးလၢပှၤကလုာ်အဂီၢ်ဒီး ပမ့ၢ်ဘၣ်အီၣ်အံသၣ်တပအီလီၤ, တဲသုလိၤလိၤလီၤ, တအိၣ်ဘၣ်တၢ်ပၢၢ်ဆၢတၢ်မၤဒီး, မီၤထူၣ်ကုာ်န့ၣ် ဟးထွဲလၢတလဲပှၤကလဲကပၤဘျီတခီ, မၤလီၤတလိၣ်ဃ့ဘၣ်, ပပှၤကလုာ်မ့ၢ်အဲၣ်ပှၤန့ၣ် ကဟ့ၣ်ပှၤလီၤန့ၣ်, ပပာ်သးဒ် မ့ၢ်တအဲၣ်ပှၤဘၣ် တဟ့ၣ်ပှၤဘၣ်ဒီးဝံၤလီၤ, တလိၣ်ဘၣ်လဲၤဃ့က့ဘၣ်, သးကဘၣ်အိၣ်ဒ်န့ၣ်သၢ, တမ့ၢ်ဧါ, ယကဒံဒၣ်လံဃ့လံ ဖဲန့ၣ်ပှၤကိးလၢအခွဲးယ့သမား, ကဲပကလဲၤတၢၤလီၤလီၤ drone ပကလဲၤတၢၤလီၤလီၤမနုၤဒ် ပှၤဟ့ၣ်လီၤမးဟ့ၣ်လီၤ, လၢခံကတၢၢ်န့ၣ် ပှၤဟ့ၣ်လီၤတၢ်သ့ၣ်တဖၣ်န့ၣ် တဲအၢတဲသီက့ၤတၢ်, ဆိကမိၣ်ကမၣ်က့ၤတၢ်, ဆိကမိၣ်ကမၣ်က့ၤလၢသုးခိၣ်နဲၣ်ဒါ ဆိကမိၣ်သုးခိၣ်ဘၣ်ဝါ, မၢ်မိၢ်န့ၣ်ညါ, အဝဲတနၢ်ပၢၢ်ဝဲဘၣ်တၢ်သ့ၣ်တဖၣ်န့ၣ် နၢ်ပၢၢ်ဝဲလၢ ယကပျ့ၣ်ထီၣ်ဒ်သိး အဲၣ်စ့ဝါသ့ၣ်တဖၣ်န့ၣ်, ယကပျ့ၣ်ထီၣ်ပှၤသုးဖိတၢ်တဟဲလၢကဲကျိတခိၣ်န့ၣ် ခံကလီၢ်, ခံကလး သၢကလး ဆံကူဆံကၤ uniform ခီၣ်ဘ့ၣ်ခီၣ်ဘျီၣ် ကၠ့ကဘူၣ်ကၠ့ကဘိသ့ၣ်တဖၣ် equipment သ့ၣ်တဖၣ်လၢပှဲၤ ကဲလီၤတဲာ်ခံကလီၢ်သၢကလီၢ်, ကဲပှၤကဆၢန့ၢ်သု, အန့ၣ်မ့ၢ်တၢ်လၢနီၢ်ခိ ဖျါလၢခိ တမ့ၢ်လၢသူၣ်လၢသးနီၢ်ကီၢ်ဘၣ်. တၢ်ဝဲမ့မ့ၢ်လၢနသးမ့ၢ်အိၣ်ဒ်န့ၣ်သပှၢ်တၢၢ်န့ၣ် ပာ်လီၤကွံာ်တၢ်စုကဝဲၤလၢအဆိအချ့, ဘၣ်မနုၤဃိလဲၣ် နဆူမဲာ်ညါန့ၣ် နထံၣ်ဘၣ်တၢ်ကီတၢ်ခဲအါထီၣ်, တဂၢၢ်တကျၢၤနီတပူၤဘၣ်န့ၣ် တၢ်လၢပှၤကညီန့ၣ် နခုၣ်အီၤတခုၣ်ဘၣ် ကိၢ်အီၤတကိၢ်ဘၣ် တကလၢၤဘၣ်, တၢ်ကယူၢ်လီၤကွံာ်နၤ တၢ်ကဘီးထီၣ်ကွံာ်နၤနဝၤ ခံကလီၢ်လၢအဖီခိၣ်လီၤ. တၢ်ဝဲပအဲၣ်ဒိးတဲ, ပတဲစ့ တဲနၢ်ပၢၢ်ဘၣ်ပှၤထံဖိကီၢ်ဖိယမးနီၤ. ဒီးနဆိကမိၣ်သးလၢထံဖိကီၢ်ဖိဒီး ကတဲဝဲကီၢ်သူလ့ၤသုးမုၢ်ဒိၣ် ပကဟ့ၣ်သုတလါန့ၣ် ခံကလီၢ်ခံကလီၢ်, ပှၤတတဲနီတဂၤဘၣ်. သုးခိၣ်နၢၤဒါနာ်က့ ဘၣ်ဘၣ်လၢတတဲက့ဘၣ်လၢဟဲကဲသုတယိၣ်န့ၣ် ယကဒုးကူဒုးကၤလီၤသု, ကဟ့ၣ်သု uniform တဂၤခံကလီၢ်, သၢကလီၢ်, ပှၤမၤန့ၢ်သုတန့ၢ်ဘၣ်လီၤဒီး, ပှၤတဂၤဒ်မၤန့ၢ်ပှၤတန့ၢ်ဘၣ်လီၤဒီး ပမၤဃုာ်အီၤတမုာ်ဘၣ်. ဒ်န့ၣ်ဒီးသုတၢ်ကမၣ်ဝဲသၢ ဒ်န့ၣ်ဒီးသုတၢ်ကမၣ်ဝဲ သုထံၣ်လၢကမၣ်တပၤဒီး, တထံၣ်လၢလိၤပၤဒီး, ပှၤကဲသုးန့ၣ် ဆံကူဆံကၤညါမုၢ်ညါပြဲၤဘီဘံမးန့ၣ်, ဟံၣ်ဖိဃီဖိတဲတဂ့ၤ ကစၢ်မးန့ၣ် ဘီဘံမးန့ၣ် တဘၢတဘၢဘၣ်. တုၤလၢခဲပှၤမၤလီၤတၢ် ပှၤဟ့ၣ်လီၤသးအိၣ်ဒီဒူၣ် တမ့ၢ်ထဲ KTLA ဘၣ်, KNLA နာ်က့အိၣ်စ့ၢ်ကီးလီၤ. KNDO အကျါနာ်က့အိၣ်လီၤ ဟံၣ်ဖိဃီဖိတၢ်ဂ့ၢ်ကီန့ၣ် တမ့ၢ်ထဲ KTLA ဘၣ်. သုဝဲသုကလဲၤကဲသုး သုဆိကမိၣ်ဝဲလၢကမၤဃံမၤလၤသး, ယလိၣ်ဘၣ်တၢ်မၤန့ၢ်အတၢ် မ့ၢ်တန့ၢ်ဘၣ် ယမၤဃုာ်သုတမုာ်ဘၣ်. ကန့ၣ်န့ၣ် အဝဲတဘၣ်ပာ်သူၣ်ပာ်သးဒ်န့ၣ်ဘၣ်. အဝဲန့ၣ် မ့ၢ်တၢ်သူၣ်ဟ့သးဟ့ကတၢၢ်လၢယၤလၢယကီၢ်န့ၣ်, ယသးဟ့ကတၢၢ်လီၤတၢ်ကန့ၣ်, တဲသုလိၤလိၤလီၤ. ယအိၣ်မူထီထီလိၤလိၤလီၤ. ဘၣ်မနုၤဃိလဲၣ်န့ၣ် တဲသုလၢ ယဲယပၢ်န့ၣ်သုးခိၣ်က့ၤ, ယတံၤန့ၣ်သုးခိၣ်က့ၤ, တၢ်ယတံၤန့ၣ် ကဲဝဲဒၣ်ယပိာ်ဘၣ်အခံလၢ ကဲဝဲတၢ်ဒိၣ်ဘၣ်သုးကျိၤဖဲန့ၣ်ခါမး, သုးက့ယဲၢ်သုးရ့ၣ် 20 န့ၣ်, ဖဲန့ၣ်တၢ်ဒိၣ်ဘၣ်သုးကျိၤတဘိ, မ့ၢ်ဘျီန့ၣ်ဒီး ယတံၤန့ၣ်ကဲတၢ်ဒိၣ်ဘၣ်သုးကျိၤခိၣ်မး, ယတံၤန့ၣ်တပာ်ဒိၣ်ပာ်ထီသးဘၣ်, တၢ်မၤအိၣ်ဒီးလဲၤတဒ်သိးခိၣ်နၢ်လၢအဂၤဘၣ်, အိၣ်ယလဲၤအိၣ်ဘၣ်ဒီး ယသ့ၣ်ညါယဖါတံၢ်အတၢ်သ့တီခိၣ်ရိၣ်မဲ, ဒီးယဖါတံၢ်လၢသဒါနာ်က့ကဲသုးက့ၤ, ဒီးယဖါတံၢ်လၢအဝဲတပၤန့ၣ် မၤတၢ်လၢခဲခဲတုၤလၢခဲ, ဖိလံၤမၤတၢ်လၢပဒိၣ်ပပှၢ်လၢ KNU က့ၤ, အဃိန့ၣ်န့ၣ် ယသ့ၣ်ညါတၢ်အိၣ်သးသ့ၣ်တဖၣ်န့ၣ်, အဝဲသ့ၣ်တဖၣ်န့ၣ် တမ့ၢ်လၢမၤတၢ်လၢအကစၢ်အဂီၢ်တမ့ၢ်ဘၣ်, အဟံၣ်အိၣ်ကိးဂၤဒဲးလီၤ. လၢ KNU နာ်က့ ပဒိၣ်ပပှၢ်သ့ၣ်တဖၣ်န့ၣ် အဟံၣ်အိၣ်ကိးဂၤဒဲးလီၤ လၢမဲဆီးပူၤန့ၣ် အဝဲၤလီၢ်ခိၣ်သ့ၣ်အိၣ်ဖဲန့ၣ်လီၤ. ပှၤထံၣ်က့ၤလၢသုးခိၣ်ကျၢၢ်နၢၤဒါန့ၣ် အဟံၣ်အိၣ်တဖျၢၣ်လီၤမ့ၢ်ဝဲလဲၣ်, ခိၣ်နၢ်လၢအဂၤဟံၣ်ပှၤတထံၣ်လၢၤယၤ, အဝဲန့ၣ်ကမၣ်ဝဲသၢ ပဒိၣ်ပပှၢ်သ့ၣ်တဖၣ်လၢ KNU လီၢ်ခၢၣ်သးသ့ၣ်တဖၣ်မ့ၢ်ဂ့ၤ သုးဝဲၤလီၢ်ခိၣ်သ့ၣ်မ့ၢ်ဂ့ၤ အဖိအလံၤအဖိမါန့ၣ် အါတက့ၢ်န့ၣ်အိၣ်လၢအဟံၣ်ကိးဂၤဒဲးလီၤ လၢမဲဆီးပူၤန့ၣ် ပဘၣ်ထံၣ်ဆိတၢ်ခါန့ၣ်က့ၤ တထံၣ်ဘၣ်. ထံၣ်လၢသုးခိၣ်ကျၢၢ်နၢၤဒါန့ၣ် တ့ထီၣ်အံၤလၢကံၢ်မဲ, လၢတၢ်ဂ့ၢ်ဝဲန့ၣ် သူၣ်က့ၣ်သးကါတၢ်, တၢ်လၢနမၤတၢ်ပၢၢ်ဆၢန့ၣ် တၢ်သးအိၣ်မ့ၢ်အိၣ်ဒ်န့ၣ်သၢပျၢၤန့ၣ် တလိၣ်နဘၣ်ဟဲမၤတၢ်ပၢၢ်ဆၢဘၣ်. နလဲၤဘီးလၢဘုခ့, နလဲၤဘီးလၢကထံ, နလဲၤဘီးလၢ လဲၤဒဲးအီၤလၢဒ်သၣ်န့ၣ် ဘၣ်ဒီးကကဲဘျုးကဲဖှိၣ်ဒ်မ့ၢ်ဧါ. တနီၤနီၤအံၤဒီး ပှၤတဂၤဟ့ၣ်ဒီးသးဖီခိၣ်န့ၣ်ဒီး တၢ်ခံဖးနီၤဖးအၢသီ, တၢ်ဘၣ်ဆိၣ်ဘၣ်ထုအီၤ တၢ်ကလၢာ်လၢကလၢာ်မးနီၤ ဘၣ်တူၢ်ဘၣ်ကဝး, ဒ်သိးတၢ်တခါန့ၣ်အဖီခိၣ်န့ၣ် တၢ်တခါန့ၣ်အဖီခိၣ်န့ၣ်ဟီန့ၣ် ယအဲၣ်ဒိးတဲဘၣ်ဃးဒီး မင်းအောင်လှိုင် န့ၣ် မၤတၢ်တဘၣ်န့ၣ် ပှၤဆိၣ်အီၤလီၤမး, လဲၤကွၢ်လၢ မင်းအောင်လှိုင် န့ၣ် မၤတၢ်တဘၣ်ဘၣ်, ပှၤဆိၣ်အီၤထံဖိကီၢ်ဖိတီဒီးကွၢ်လီၤကမၣ်, မင်းအောင်လှိုင် တကယူၤစဲးဘၣ် မ့ၢ်ဝဲလဲၤမၤမၤလီၤ. ဘၣ်ဆၣ်ပှၤလၢပှၤတဲအီၤမၤရုၢ်ရုၢ်န့ၣ် အမုၢ်နံၤခံကတၢၢ်ဘူးထီၣ်လံ ဒ်သိး မင်းအောင်လှိုင် သ့ၣ်တဖၣ်န့ၣ်, ဒ်သိးန့ၣ်နကဲခိၣ်ကဲနၢ်န့ၣ် နဘၣ်ဆိကမိၣ်လၢပှၤတဲနၤထဲအဘၣ်လဲၣ်တမ့ၢ်ဘၣ်. မ့ၢ်ကမၣ်န့ၣ် ပှၤတဲနၤကမၣ်လီၤ. ပှၤအါဂၤဒီး ကထံၣ်ဝဲ သ့ၣ်တခိၣ်ထီဒီး ထိၣ်ဖိတဘ့ၣ်အိၣ်လၢသ့ၣ်ကၠီၤဒ်ဘၣ်ခးလီၤနၤဧၢ, ခးဘၣ်အံၤတဘၣ် ဘၣ်ခးတုၤလၢအဘၣ်ထိၣ်တဘ့ၣ်ကၠီလီၤလၢသ့ၣ်ကၠီၤဒီး ထိၣ်တဘ့ၣ်န့ၣ် ပှၤလီၢ်ကီ ပှၤလီၢ်ကီလၢထိၣ်တဘ့ၣ်န့ၣ် ပှၤခးလီၤတဲာ်, တမ့ၢ်လၢပှၤလီၢ်ကီနသ့ၣ်လၢတဘ့ၣ်န့ၣ်လီၤတဲာ်တမ့ၢ်ဘၣ်. နဘၣ်ဆိကမိၣ်က့ၤ, နကဲသ့ၣ်လၢထီ, နဘၣ်ကွၢ်ဆၢၣ်မဲာ်တၢ်အါမံၤအါမံၤစ့ၢ်ကီးဒဲးလီၤ. အန့ၣ်နဘၣ်သ့ၣ်ညါ သုးခိၣ်အဲၣ်စ့ဝါ တမ့ၢ်နီၤ, နပိာ်သးခံဒီးဖါသီခါ ဖါသီခါတၢ်အိၣ်လၢကီၢ်ချၢတမၤနီတမံၤ ကဘၣ်မၤတၢ်သ့ပှၤကညီတမ့ၢ် ဘၣ်လုၢ်အီၣ်ဖိလုၢ်အီၣ်မၤတမၤ, အမၤတၢ်ခွဲးတၢ်ယာ်တခါ မၤဒ်မၤကဒါဘျီဒီး တလိၣ်ဘၣ်မ့ၢ်မၤန့ၣ်ဂ့ၤ မ့ၢ်ခွဲးယာ်မၤဝဲသ့, ဟံးမးလၢသီ ဟံးမးလၢသီ တဘၣ်ဃူဘၣ်ဃးပှၤဘၣ်. နာ်က့န့ၣ် နကဘၣ်သ့ၣ်ညါလီၤသး ယကဲသုး ယကမၤသကိးတၢ်, မၤသကိးတၢ်မ့ၢ်တၢ်တီ, ဖါသီခါဟးကွၢ်လၢညါကလၢအမဲရကၤပူၤ သုကမၤစၢၤယၤကဲ ယကဲထီၣ်ယၤနၤ, ယကမၤဝဲယၤနၤသုးဒ့တဒ့ မတဂၤမးတကွၢ်မ့ၢ်ဘၣ် နကွၢ်ကွၢ်ဒံး ယကမၤဝဲဒၣ် အဝဲန့ၣ်သုးခိၣ်ဖီဒိၣ်အသုးက့တက့, အသုးရ့ၣ်တရ့ၣ်တမၤဝဲဘၣ်. အဃိန့ၣ်န့ၣ် အဆီၣ်သမါဖျဲၣ်သမါကၢ်သိးသုသ့ၣ်တဖၣ်န့ၣ် ဘၣ်တဲသုလီၤအိၣ်ဒီဒူၣ်, အဲၣ်ဒိးတဲန့ၣ်ဟီဒီးခီပညီန့ၣ် တဲဝဲဒ် စးန့ၣ်လၢ KNDO န့ၣ်ဒီး တုၤလၢခဲကနံၣ်အံၤ KTLA န့ၣ် ယလဲၤဒၣ်လၢယခိၣ်နၢ်တဂၤန့ၣ် အဝဲတၢ်ဆူညါဒ်နဲၣ်ကျဲယၤ တၢ်ကဟုကယာ်အဖီခိၣ် ယလဲၤလိၤလိၤတတီလီၤမ့ၢ်နီၤ, ယတထံၣ်ဒ့ထံၣ်ကမၣ်ယခိၣ်ယနၢ်ဘၣ်, ယတပာ် တထံၣ်ဒ့ထံၣ်ကမၣ်နခိၣ်နၢ်ဘၣ်ဒီး ဘၣ်မနုၤဃိလၢနဟးထီၣ်ကွံာ်ကစုဒု နဃုထီၣ်ကျဲဖးယံာ်လံဒီး နထံၣ်လၢခိၣ်နၢ်တဂၤအံၤန့ၣ် တဟ့ၣ်နၤတၢ်မၤဘူၣ်မၤတီၢ်ဘၣ်, နထံၣ်လၢခိၣ်နၢ်တဂၤတသိၣ်အဝဲန့ၣ်ဘၣ် လၢအဝဲတဂၤန့ၣ်ဘၣ်အဃိန့ၣ် နထံၣ်လၢခိၣ်နၢ်တၢ်ဂံၢ်စၢ် အဝဲတမ့ၢ်ဘၣ် လၢနၤအတၢ်ဂံၢ်စၢ်အိၣ်, အီ ယလၢယပှဲၤလံဧါ. တၢ်လၢသုးန့ၣ် တမ့ၢ်သုးခိၣ်ကျၢၢ်တဂၤအံၤ အဂ့ၤအဃိမးဒီးအမံၤဂ့ၤတမ့ၢ်ဘၣ်. ခီဖျိလၢအပျဲၢ်သ့ၣ်တဖၣ်မ့ၢ်ဂ့ၤမးန့ၣ် အဝဲအခိၣ်နၢ်မံၤဂ့ၤလီၤ. ဒ်န့ၣ်အသိးန့ၣ် ပျဲၢ်တဂၤအံၤကဂ့ၤအဂီၢ်န့ၣ် ခိၣ်နၢ်တဂၤအံၤကဘၣ်ဂ့ၤစ့ၢ်ကီးလီၤ. ကဘၣ်ဟဲကဲထီၣ်သးဒ်န့ၣ်စ့ၢ်ကီးလီၤ. အဃိန့ၣ် နမ့ၢ်ကဲပျဲၢ်လၢအဂ့ၤန့ၣ် နသရၣ်မံၤဂ့ၤလီၤ. နမ့ၢ်ကဲပျဲၢ်လၢအတဂ့ၤဘၣ်ဒီး သရၣ်နာ်က့မံၤတဂ့ၤဘၣ်လီၤ. ဟဲအမူးတုၤလၢနၤဃီ တလိၣ်ဘၣ်လဲၤကွၢ်လၢနသရၣ်ဘၣ် နဘၣ်ကွၢ်လၢနကစၢ်သး. အီ ဒ်သိးယကမၤတၢ်လၢအဂ့ၤကတၢၢ်ဒီး ဒ်သိးယသရၣ်တဂၤမံၤဂ့ၤအဂီၢ် ယကဘၣ်ဂုာ်ကျဲးစၢးသၢ. အဝဲန့ၣ်ကဘၣ်အိၣ်လၢနပူၤတၢ်တခါန့ၣ် အဝဲန့ၣ်မးဒီးမူဒါလၢညါတၢ်အဲၣ်လၢခံပိာ်ထီၣ်ဒီးတၢ်မၤစၢၤလၢခံပိာ်ထွဲဒၣ်သုခံ သ့လီၤ. ပှၤသးပှၢ်လၢညါက့ၤပစိၤ တမ့ၢ်လၢပဖံပဖုစိၤဒုးဒၣ်လၢ အဝဲန့ၣ် ဒ်လဲၣ်လၢပကိရိမးကစၢၢ်တူၢ်န့ၣ် အီၣ်မ့ၤလၢ ဟီၣ်ခိၣ်လိၤ လၢဟီၣ်ခိၣ်ညၣ်ထံဘီဘီလီၤ. သ့ၣ်လၣ်အူဒိၣ် ဝါလၣ်အူဒိၣ် ဘၣ်တၢ်ကိၢ်ပလံၤခံ လူလီၤမ့ၤလၢ ကျဲမုၢ်ခိၣ်န့ၣ် အီၣ်သကိးမ့ၤယဲန့ၣ်လီၤ. ကျိချံယဲၢ်တိၢ်လီၤ. ခဲခဲဒၣ်ကျိချံအိၣ်ပှဲၤယီၢ်ဒ့လိၤ, ပယီၤခးဝဲဒုးဝဲတလၢာ်နီတဘျီ. ဘၣ်ဆၣ်နာ်က့ခီဖျိလၢပမ့ၢ်ပသးပူၤ ပမ့ၢ်ဘုၣ်ဝဲတၢ်ဆီသမါဒ်န့ၣ်ဒီးတညီဘၣ်. အဝဲန့ၣ်တညီဘၣ်လွဲၢ်လံခွါ. အန့ၣ်ဘၣ်, ဒီးန့ၣ် ယပာ်လုၢ်ပာ်ပှ့ၤယခိၣ်ယနၢ်လီၤ. ယအဲၣ်ဘၣ်ယခိၣ်ယနၢ်လီၤ. ခိၣ်နၢ်လဲၤကျဲယါန့ၣ် ယလဲၤကျဲယါလီၤ. ခိၣ်နၢ် ယနဲၣ်ယၤ အဝဲအသိးန့ၣ်ဒီး မ့ၢ်ယခိၣ်နၢ်နဲၣ်ပျဲနၤခဲ ခိၣ်နၢ်နီၢ်ဟးထီၣ်ကွံာ်နၤ နဟးထီၣ်ယါန့ၣ် အနဲၣ်ဒီးတဲန့ၣ် ယအိၣ်ယါန့ၣ်လီၤ. ဘၣ်မနုၤဃိလၢမုၢ်ဆါတနံၤန့ၣ် တၢ်ကဲထီၣ်သးသးလၢ တဲဝဲဒ် ယဟးက့ၤကဒါလၢ အဝဲ KNLA လၢ ဖုဘီတၢ်လဲၤကျဲလဲၣ်န့ၣ် လဲၤတၢ်န့ၣ်တမ့ၢ်ဖုဘီဘၣ် နအိၣ်လၢ KNLA ပာ်ကဲယၤနၤဒၣ် တမ့ၢ်ဖုဘီဘၣ်. ဖုဘီန့ၣ် အိၣ်လၢဖုဘီလၢသုးက့ယဲၢ်လီၤ. သုးက့ဃုန့ၣ် ဘၣ်ဃးလၢယၤနၤ ဒုးယၤခိၣ်ယၤနၤ ဝဲဒၣ်တခါန့ၣ် ပခိၣ်ပနၢ်လၢသုးက့ယဲၢ်တကပၤန့ၣ် မ့ၢ်ဝဲဒၣ် နဲနကဲဝဲဒၣ်လၢ Johnny အပျဲၢ်မး KNLA Johnny မး နဘၣ်တဲလၢ Johnny တဲလၢဖုဘီတန့ၢ်ဘၣ် နဘၣ်တဲလၢ Johnny တလိၣ်ဘၣ်လဲၤသူအီၤဖုဘီမံၤလၢနတၢ်ကျါဘၣ်. ဖုဘီန့ၣ် အဝဲလီၤဆီလီၤ. အဝဲန့ၣ် ခိၣ်ဖၢၣ်သူလီၤဆီလီၤ. အတဘၣ်ဃးဒီးသု သုးက့သုးရ့ၣ်တဒူၣ်န့ၣ်ဘၣ် လီၤတံၢ်လီၤ. ဒ်သိးယဲတဂၤအံၤ တၢ်ထံၣ်လီၤမးနီၤ, တမ့ၢ်လၢ မ့ၢ်ဘၣ်မ့ၢ်ကမၣ်မ့ၢ်ဒီး ဃ့ဝံသးစူၤ ယထံၣ်ဝဲဒၣ်ကျဲန့ၣ် ယလဲၤအီၤဒ်န့ၣ် ပဖုဘီတၢ်လဲၤကျဲအီၤဒ်န့ၣ် ယထံၣ်ဝဲဒၣ် သုးတဖုန့ၣ် ကဘၣ်အိၣ်ဝဲဒၣ်လၢ တၢ်ဘျၢ အကဘၣ်အဲၣ်တၢ်မ့ၢ်တၢ်တီ, သုးတဖုန့ၣ် ကဘၣ်အိၣ်ဝဲဒၣ်လၢအဂ့ၢ်အဝီ ကဲသုးဖဲလဲၣ်တဖုလဲၣ် ယသံကွၢ်နၤဒ် အဲၣ်တၢ်မ့ၢ်တၢ်တီ အဲၣ်ဂ့ၢ်ဝီဖဲလဲၣ်ဂၤလဲၣ် နသံကွၢ်ဒ်, သုးက့ဖဲလဲၣ်တက့လဲၣ် သုးရ့ၣ်ဖဲလဲၣ်တရ့ၣ်လဲၣ်, နလဲၤဃုဝဲဒ် မ့ၢ်ဘၣ်လၢအအဲၣ်တၢ်မ့ၢ်တၢ်တီအိၣ်တရ့ၣ်ရ့ၣ်န့ၣ် နပျးထီၣ်ယၤအစရီဒ်, စးထီၣ်လၢသုးက့တၢလီၤတုၤလၢသုးက့နွံန့ၣ်, သုးဒ့ခဲလၢာ် သုးရ့ၣ်ခဲလၢာ် အသုးဒ့သ့ၣ်တဖၣ်ခဲလၢာ် နလဲၤဃုစးဝဲဒ် အမၤတၢ်မ့ၢ်တၢ်တီဖဲလဲၣ် ကဲ မ့ၢ်ဘၣ်လၢတၢ်မ့ၢ်တၢ်တီန့ၣ် ကအိၣ်လီၤယဲၢ်ပူၤလီၤ. 95 မျးကယၤန့ၣ် အါတက့ၢ်န့ၣ် အိၣ်ဒီးဟံၣ်အိၣ်ဒီးဃီလီၤ. နလဲၤကွၢ်ဒ်မၤတၢ်မ့ၢ်တၢ်တီဖဲလဲၣ်ဂၤလဲၣ်. မံနီၤလၢတဃူကျါတဃးကျါအိၣ်ပှဲၤဂၤလဲၣ်. အကစၢ်ဒုးကအိၣ်လၢတဃာ်ကျါနာ်က့ ဖိမါအိၣ်ဘၣ်တၢ်လီၢ်တၢ်မုာ်အိၣ်ဒီဒူၣ်အထဲလီၤ. နပျးဝဲဒ်လၢအမၤတၢ်လၢဖိမါတူၢ်နါတူၢ်ဖှီၣ်သးလၢ ကစၢၢ်ခံကလိကျါန့ၣ် အိၣ်ပှဲၤဒူၣ်ပှဲၤဂၤလဲၣ် နပျးထီၣ်ဝဲန့ၣ်ဒ်, နတဲဝဲဒ် လၢတၢ်သိၣ်တၢ်သီ, လၢတၢ်ဒိကနၣ်, တခီဒီး တၢ်မၤထွဲ, ယအဲၣ်ဒိးတဲခီပညီဒ်န့ၣ်မ့ၢ်နီၤ, မ့ၢ်လီၤတၢ်လၢပကသူၣ်ထီၣ်ဘှီထီၣ်န့ၣ် ကဘၣ်အိၣ်ဝဲဒၣ်လၢ အဝဲန့ၣ် ပတၢ်ပညိၣ်, ကဘၣ်အိၣ်ဝဲဒၣ်လၢပဖီတၢၢ်, ပကဘၣ်အိၣ်ဝဲဒၣ်လၢတၢ်ဂၢၢ်လီၤဝါလီၤ. မ့ၢ်ဧါ. ဒီးမ့ၢ်ဝဲ, ခဲန့ၣ် နကွၢ်နခီၣ်ဒ့ခံခီန့ၣ် တီၢ်ထီၣ်လၢစပွဲခိၣ်န့ၣ် မ့ၢ်လီၤမၢ်ဝံၤခီန့ၣ် အဂ့ၤဒိၣ်စဲးဖိ, တၢ်လၢသုးန့ၣ် တၢ်ဒိကနၣ်အိၣ်ပာ်စၢၤလံ. လၢနကဲသုးတၢ်မၤလိန့ၣ် ပှၤဟ့ၣ်နၤတၢ်ကတိၤလီၤတံၢ်လံ. ဘၣ်ဆၣ် တၢ်လၢသုးန့ၣ် နမ့ၢ်သ့ၣ်စးဖီန့ၣ် တဲနၤဒ်လဲၣ်, နလဲၤလၢထံသံလၢထံ, နလဲၤလၢခိသံလၢခိ, နလဲၤလၢကလံၤသံလၢကလံၤ, ဒ်တၢ်သံဆူၣ်သံစိၤန့ၣ် ကလီၤဘၣ်နၤဒ်သိးတၢ်သံဆူၣ်သံစိၤ, နဆိၣ်လီၤနသးလံတမ့ၢ်ဧါ, နအီၣ်လီၤတၢ်အၢၣ်လီၤအီလီၤထံ, ဘၣ်ဆၣ်တၢ်တခါန့ၣ် တမ့ၢ်တၢ်အၢၣ်လီၤအီလီၤလၢ အလၢပှဲၤဘၣ်အဃိန့ၣ် နအီၣ်နာ်က့နၤဘျုးအဖှိၣ်တအိၣ်ဘၣ်, နအၢၣ်လီၤအီလီၤနာ်က့အဘျုးအဖှိၣ်တအိၣ်ဘၣ်, ဘၣ်ဆၣ်တဟဲထီၣ်လၢနသူၣ်နသးန့ၣ်, ယကအဲၣ်ယပှၤကလုာ် ယကဒီသဒၢယပှၤကလုာ် ကျိချံအံၤန့ၣ် လၢယဒုၣ်ဒါအဂီၢ်, ကျိခိၣ်ချီန့ၣ် လၢယဒုၣ်ဒါအဂီၢ်, နမ့ၢ်အၢၣ်လီၤအီလီၤလၢနသူၣ်နသးနီၢ်ကီၢ်န့ၣ်, ဒ်သိးခဲအံၤန့ၣ် နမၤတၢ်မၤဝဲန့ၣ် တကြၢးမၤဘၣ်. အိ ယမၤစၢၤတမုာ်လၢၤဘၣ်, ဃ့လီၤတံၢ်လီၤဆဲး, ကဲယဲဒ် သုးခိၣ်ကျၢၢ်နဒါဧၢ, ယဲဒ်ဘၣ်ဃးလၢ liar better liar အသုးကျိၤတခါဒီး ယတမၤလၢၤဘၣ်. ခီဖျိလၢယတၢ်ဂံၢ်စၢ်ဘါစၢ်အိၣ်ဒီး ဝံသးစူၤဃုထၢဒီးပှၤလၢအသီတဂၤ, ဃုထၢလၢပှၤသီတဂၤ မ့တမ့ၢ်ဘၣ်ဒီး ယကဃုလၢယလီၢ်တဂၤဝံၤဒီး ယဲန့ၣ် ယကအိၣ်ဘှံးအိၣ်သါ, ယကက့ၤကွၢ်က့ၤယမါ, ယကက့ၤမၤက့ၤဘုခ့, ယက့ၤမၤက့ၤပအံ, ယက့ၤမၤက့ၤနံၣ်သိ, ယက့ၤမၤက့ၤထီနီၤလီၤ. တဲလၢအကျိၤအကျဲဒ်န့ၣ် ပနၢ်ပၢၢ်သ့, ပတူၢ်လိာ်နၤသ့. ဘၣ်ဆၣ်ခဲအံၤန့ၣ် ယၤနၤဟဲစံယိနၤ, ဟဲက့ၤအိၣ်လၢပှၤလၢယပုၢ်ဒ့ နမၤလၢနမၤလၢပှၤန့ၣ် တကျၢၤဘၣ်တန့ၢ်ဘၣ်တၢ်ဘျုးတၢ်ဖှိၣ်ဘၣ်တၢ်မနုၤဘၣ်, လၢနဟီန့ၣ် ပှၤဃုထံၣ်ဝဲဒၣ်သုးခိၣ်ကျၢၢ်နဒါတၢ်ကမၣ်ထီဘိလီၤ. တမ့ၢ်ပှၤဃုထံၣ်ဝဲဒၣ်ပယီၤတၢ်ကမၣ်ဘၣ်, ဃုထံၣ်ဝဲဒၣ်သုးခိၣ်ကျၢၢ်နဒါတၢ်ကမၣ်န့ၣ် လၢလီၤဆီတကဲး လီၤဟိတကဲး ပှၤတဲနၤတချုးခံဘၣ်န့ၣ် နလဲၤကနၣ်ပှၤကလုာ်, နက့ၤလီၤဘျီဃီန့ၣ် နက့ၤကၠီၣ်ဃိဒီးပှၤ အပှၤသ့ၣ်တဖၣ်န့ၣ်, နဟဲန့ၣ်ညါက့ၤ နဟဲတဂၤလီၤ နပှၤတအိၣ်ဘၣ်, နဘၣ်သ့ၣ်ညါဒ်န့ၣ်, နက့ၤကိးလၢပှၤညီလၢပှၤပှၤသ့ၣ်တဖၣ်န့ၣ် ထဲ ဂၤ 200 300 400 တဲဝဲဒၣ်, ရၤလ့ၣ်မ့ၢ်နပှၤဘၢဘၢန့ၣ်, အဝဲန့ၣ် မ့မ့ၢ်တၢ်မ့ၢ်တၢ်တီနမၤမုာ်နီၢ်န့ၣ် မ့ၢ်ထံၣ်တၢ်မ့ၢ်တၢ်တီန့ၣ် ပာ်တ့ၢ်ကွံာ်တၢ်ဒူၣ်နခဲလၢာ်, ဃုထၢထီၣ်က့ၤခိၣ်နၢ်လၢအလီၢ်တဂၤဒီး နဲနဟးထီၣ်ကွံာ်, တမ့ၢ်ယၤန့ၣ်အီၤန့ၣ် နက့ၤဟ့ၣ်လီၤနသးလီၤ, အန့ၣ်ကိးဘၣ်ပှၤယီၤကဒါက့ၤဘီလီၤ. ဆိကမိၣ်မ့ၢ်တံၢ်နီၢ် ယတဲနၤခဲန့ၣ် နကဘၣ်တဘၣ်န့ၣ် ကနၣ်ဒီးပဲာ်ထံနီၤဖးအီၤ လွံၢ်န့ၣ်ကလဲၤဝဲဒၣ်လၢ အဝဲ ပတၢ်မုၢ်လၢ်ကွၢ်စိကဘၣ်အိၣ်, နတၢ်မုၢ်လၢ်ကွၢ်စိအိၣ်လံ နတၢ်ဟ့ၣ်လီၤသးမ့ၢ်တအိၣ်ဘၣ်န့ၣ် အဘျုးအဖှိၣ်တအိၣ်ဘၣ်သရၣ်, တၢ်မုၢ်လၢ်ကွၢ်စိ န vision ကဘၣ်အိၣ်, ဘၣ်ဆၣ် နကဘၣ်ဟ့ၣ်လီၤနသး လၢနပှၤကလုာ်အဂီၢ်, တၢ်ဟ့ၣ်လီၤသးမ့ၢ်တအိၣ်ဘၣ်န့ၣ် no pain no gain, တၢ်တူၢ်ဆါသးမ့ၢ်တအိၣ်ဘၣ်န့ၣ် တၢ်မၤနၢၤန့ၣ်ဟဲထီၣ်တသ့နီတဂၤဘၣ်. ဒ်သိးပှၤထူဖျၢၣ်ထူန့ၣ် ဒ်သိးလၢကမၤနၢၤတၢ်အဂီၢ်န့ၣ် ထူဖျၢၣ်ထူ, တမ့ၢ်လၢထူကၢ်ဘၣ်ခီၣ်ဒ့တမ့ၢ်ဘၣ်. ထူဖျၢၣ်ထူ ကွၢ်အီၤဆူကိာ်ပူၤန့ၣ် သွ့ကီးလၢကိာ်ပူၤ, သုဝဲသ့ၣ်တဖၣ်န့ၣ် သုကွၢ်လီၤဒီး ယပှၤတဂၤစံၣ်တကဲလီၤ စံၣ်တကဲလီၤ ပတဲမၤနၤအီၣ်မီၤတဂၤအီၣ်ခွါတဂၤ, ပှၤတဂၤအံၤန့ၣ် အဝဲန့ၣ် နလဲၣ် ပှၤတဂၤအံၤန့ၣ် ကဲယထူကၢ်လီၤကသးခီၣ်ဒ့ယဲန့ၣ် အဝဲန့ၣ် ခီပညီပတကိးလၢ တၢ်မၤသကိးလၢအဂ့ၤဘၣ်, တၢ်မၤဒၢၣ်မၤပယွဲလီၤသးဒ်န့ၣ်, နမ့ၢ်အါဒီး နမ့ၢ်တအဲၣ်ဒိးမၤလၢသုးခိၣ်ကျၢၢ်နဒါဘၣ်န့ၣ် ဟးထီၣ်ကွံာ်အီၤကစုဒုတဂၤသၢ, ဖးသီခါန့ၣ်က့ၤလၢနမါအိၣ်န့ၣ် မၤဃုယၤတဂ့ၤ, ဒီးနဃိန့ၣ် ယမံၤဟးဂီၤသၣ်ဟးဂီၤ, နတူၢ်လိာ်ဖးသီခါ ယတၢ်ဖးသီခါဃုန့ၢ်နက့, ဖးသီခါလၢနအမါမ့ၢ်တၢ်မနုၤဂ့ၤ တၢ်မနုၤကဲလီၤ နတသ့ၣ်ညါက့ၤဘၣ်. ဘၣ်ဆၣ်သနာ်က့ဒီး လၢခံကတၢၢ်န့ၣ် နကိးထီၣ်က့ၤခဲလၢာ်ခဲဆ့နလွဲၢ်, အဝဲန့ၣ်မ့ၢ်ဝဲဒၣ်နတၢ်မၤဆံးလီၤစှၤလီၤဝဲဒၣ် နတၢ်နာ်န့ၢ် ထံဖိကီၢ်ဖိတၢ်နာ်န့ၢ်နၤလီၤ. ပကတဲဒီးဆူမဲာ်ညါတစဲးဖိ, ဒ်န့ၣ်ဖးထီညါ တဘ့ၣ်ဖးထီညါ ဆူညါလၢပကဟံးလီၤထံဖိကီၢ်ဖိ ပတၢ်ရဲၣ်တၢ်ကျဲၤကဘၣ်အိၣ်, ကဘၣ်လဲၤဝဲဒၣ် ပ plan န့ၣ် ပ ဗျူဟာ န့ၣ် ကဘၣ်အိၣ်ဝဲတဆီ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 မ့ၢ်နီၤ. တၢ်န့ၣ်မးဒီး ခိၣ်နၢ် အဃိန့ၣ်မ့ၢ် ခီဖျိလၢန plan အိၣ်ပာ်စၢၤတဆီတဆီတဆီအဃိန့ၣ် ခဲန plan တုၤလၢယၤနၤအိၣ်န့ၣ်, အန့ၣ်န plan တၢ်မုၢ်လၢ်ဟီန့ၣ် တၢ်တိာ်လၢတၢ်ဖံးတၢ်မၤဟီန့ၣ် တအိၣ်ဘၣ်. ဒ်သိးပှၤကိးဝဲနမဲာ်ညါန့ၣ် ဆီဒံၣ်ဆီဖိ လီၢ်ခံဆီဒံၣ်ဘ့ၣ်အိၣ်န့ၣ် ပှၤကိးဝဲဒ်န့ၣ်လီၤ. နမဲာ်ညါန့ၣ် ဆီဒံၣ်ဆီဖိ, နလီၢ်ခံန့ၣ် ဆီဒံၣ်ဘ့ၣ်အိၣ်လီၤ. ဘၣ်ဆၣ်နဂံၢ်လီၤသးဖဲလဲၣ်ဂံၢ်လီၤ. နဘုမီၤန့ၣ် ဂံၢ်လီၤသးဖဲလဲၣ်ဂံၢ်လီၤ. မုၢ်တနံၤကီၢ်လဲၢ်ကဂုၤနၤန့ၣ် နဘၣ်ထီၣ်ဖီလီၤ. နကဘၣ်ထီၣ်ဖီခွါ, နတဘၣ်ဆိကမိၣ်ဒိၣ်လီၤနသးတဂ့ၤခွါ, နပုၢ်ဒ့ကၠီဒဲး တၢ်ပၢၢ်ဆၢတၢ်မၤန့ၣ် ကၢ်သိးဝဲပပၢ်သ့ၣ်တဖၣ်န့ၣ် ဟ့ၣ်လီၤသးတၢ်ပၢၢ်ဆၢပူၤလီၤ. ပဖုသ့ၣ်တဖၣ်န့ၣ် ဟ့ၣ်လီၤသးတၢ်ပၢၢ်ဆၢပူၤလီၤ. ပကွၢ်လိန့ၢ်ပဖုသ့ၣ်တဖၣ်အီၤတီ, ပပှၤကလုာ်န့ၣ် မုာ်ဂ့ၤ ဖှီၣ်ဂ့ၤ နးဂ့ၤ ကျံးဂ့ၤ, ပှၤတဲဆၢဂ့ၤ ပှၤပယွဲပစူဂ့ၤ ပှၤတဲ, တီလီၤယခိၣ်နၢ်တီတုၤလၢသံ. ဝဲပှၤန့ၣ် ပဟဲလီၤစၢၤတၢ်မံၤတၢ်သွဲတဒူၣ်န့ၣ် မူဒါဖိန့ၣ် မၤလၢအဂ့ၤတၢ်မံၤလၢအဂ့ၤတဖျၢၣ်လီၤ. မံၤတဖျၢၣ်န့ၣ် မ့ၢ်ဟးဂီၤဖျၢၣ်န့ၣ် နလဲၤပှ့ၤလၢထူပှ့ၤလၢစ့ပှ့ၤလၢတၢ်မျၢ်တန့ၢ်လၢၤဘၣ်. အဝဲန့ၣ် နမံၤတဖျၢၣ်မ့ၢ်တၢ်လုၢ်ဒိၣ်ပှ့ၤဒိၣ်ကတၢၢ်လီၤ သုးခိၣ်အဲၣ်စ့ဝါ. နမ့ၢ်အဲၣ်ဒိးကဲထီၣ်သုးခိၣ်နၢ်လၢအဂ့ၤတဖျၢၣ်န့ၣ် တလိၣ်လၢနဘၣ်ကွၢ်လၢ ပှၤဟ့ၣ်ယၤဟ့ၣ်ဘၣ်တအိၣ်လၢၤဘၣ်အဃိန့ၣ်ဒီး ယမၤစၢၤယမၤဃုာ်တမုာ်လၢၤဘၣ်. တမ့ၢ်ဒ်န့ၣ်ဘၣ်. နဘၣ်ကွၢ်လၢ ယဘၣ်နာ်ဂ့ၤ ဘၣ်ဖှီၣ် ယအီၣ်ဘၣ်မ့ၤလၢသဒီၣ်အုၣ်ဂ့ၤ ယအီၣ်ဘၣ်မ့ၤလၢညၣ်အုၣ်ဂ့ၤဂ့ၤ ယအီၣ်ဘၣ်မ့ၤလၢအံသၣ်ဃိဂ့ၤဂ့ၤန့ၣ် ယကတီဒီးယခိၣ်နၢ်တုၤလၢယသံတစုလီၤန့ၣ် ပဘၣ်ပာ်လီၤသးဒ်န့ၣ်မး ဟဲမၤတၢ်ပၢၢ်ဆၢ. မ့ၢ်တပာ်လီၤသးဒ်န့ၣ်ဘၣ်န့ၣ် လ့ၤတက့ၤန့ၣ် ဟဲမၤတၢ်ပၢၢ်ဆၢတဂ့ၤ. သုမ့ၢ်ပှၤယီၤကဒါက့ၤဘီဒီး သုမ့ၢ်ဝဲဒၣ်တၢ်မဲာ်ချံသ့ၣ်တဖၣ်န့ၣ်လီၤ. အဝဲန့ၣ် လီၤတံၢ်လီၤ. ခုၣ်တခုၣ်ကိၢ်တကိၢ်ဘၣ်အဃိန့ၣ် တၢ်ကဘီလီၤသု ပကနၣ်ဒီးဆူမဲာ်ညါတစဲးဖိဒီး ပကကျၢၤတံၢ်ကွံာ်အီၤ အရဲၣ်အကျဲၤတၢ်လၢထံဖိကီၢ်ဖိလၢအတၢ်လဲၤကျဲလၢအတၢ်မုၢ်လၢ်ကွၢ်စိလၢ အတၢ်ထံၣ်န့ၣ် အဝဲကဘၣ်အိၣ်ဝဲဒ်သိးကဲန့ၣ်မးဒီး ကဖံးတၢ်မၤတၢ်ကသ့. အဃိန့ၣ်ဒီး ယဲန့ၣ်တဂၤဒီး ယတၢ်ကွၢ်စိန့ၣ် အိၣ်ထီၣ်ကဲန့ၣ် အဃိသတးန့ၣ် ထံဖိကီၢ်ဖိတနီၤနီၤဒီး ထံၣ်ဒီးယၤလၢ ယမၤသကိးတၢ်လၢ NCA မ့ၢ်ယမၤသကိးတၢ်လၢ KNU ခိၣ်နၢ်ဒူၣ်မ့ၢ်အပီထီၣ်သးလၢပယီၤဧါ ဒ်ဒ်ဘၣ်အီၤဒ်န့ၣ် ယဆိကမိၣ်အီၤဒ်န့ၣ် တၢ်ခဲလၢာ်ခဲဆ့န့ၣ် ပထံဖိကီၢ်ဖိန့ၣ် အိၣ်လၢထံချၢကီၢ် ထံဖိကီၢ်ဖိန့ၣ် အိၣ်လၢထံချၢကီၢ်ချၢအိၣ် ဆူညါန့ၣ် ပတဲတဘျီတခီၣ်န့ၣ် အဟးက့ၤလီၤတုၤဘၣ်အိၣ် ဟးက့ၤလီၤတတုၤဘၣ်အိၣ်လီၤ. မ့ၢ်ဧါ. တနံၤညါလၢခံကတၢၢ်န့ၣ် ထံဖိကီၢ်ဖိလၢကီၢ်ချၢန့ၣ် အတဘၣ်ဃူဘၣ်ဃးဒီးသုဘၣ်. ထံဖိကီၢ်ဖိလၢကီၢ်ချၢမ့ၢ်ဂ့ၤ, ထံဖိကီၢ်ဖိလၢကၠီၣ်တဲၣ်ကီၢ်မ့ၢ်ဂ့ၤ, ထံဖိကီၢ်ဖိလၢဒဲကဝီၤမ့ၢ်ဂ့ၤ, ထံဖိကီၢ်ဖိလၢကညီကီၢ်မ့ၢ်ဂ့ၤန့ၣ် အတၢ်မိၣ်န့ၢ်သးလီတခါဃီလီၤ. ပကဘၣ်အိၣ်ဃူအိၣ်ဖိး, ပကဘၣ်မၤသကိးတၢ်, ပကဘၣ်ဒုးလီၤပှၤမီၤစိရိၤ, ပကဘၣ်မၤန့ၢ်က့ၤပတၢ်သဘျ့, ပကဘၣ်မၤန့ၢ်က့ၤပတၢ်ပၢလီၤသးခွဲးယာ်, ပကဘၣ်မၤန့ၢ်က့ၤတၢ်ဃူတၢ်ဖိး, အဝဲန့ၣ်ထံဖိကီၢ်ဖိလိၣ်ဘၣ်အဒိၣ်ကတၢၢ်လီၤ. ထံဖိကီၢ်ဖိတမ့ၢ်လိၣ်ဘၣ်လၢ သုးခိၣ်အဲၣ်စ့ဝါ ကဲ ပကမၤစၢၤနၤ ပကမၤစၢၤနၤ ပကမၤစၢၤနၤ, အဝဲန့ၣ်တမ့ၢ်ဘၣ်. ပမၤစၢၤနၤအသိးန့ၣ် နဘၣ်မၤလၢအဂ့ၤကတၢၢ်. လၢညါက တၢ်ဒုးတဲာ်လွံၢ်တဲာ် တၢ်ဒုးလၢကီၢ်ပယီၤပူၤန့ၣ် ပှၤကညီဖိဒုးတၢ်အစိၤန့ၣ် ပကိရမၤတၢ်ဒုးန့ၣ် မတဂၤမးတမၤစၢၤဘၣ် ကျိချံအိၣ်ယဲၢ်တိၤလီၤ. ခးပယီၤမ့ၢ်န့ၢ်န့ၣ် န့ၢ်လီၤအါထီၣ်လီၤ ယဲၢ်တိၢ်ဖဲန့ၣ်, ခးမ့ၢ်န့ၢ်တဂၤန့ၢ်အါထီၣ်ယဲၢ်တိၢ်ဖဲန့ၣ် rifle ခဲခဲန့ၣ် တမ့ၢ်ယၤန့ၣ် အါလၢန့ၣ် ပှၤမၤစၢၤဆီၣ်ထွဲဘၣ်ဘၣ်အံၤဒီး နဆိကမိၣ်ကွၢ်ဒံးဧါ, ထံဖိကီၢ်ဖိဆီၣ်ထွဲလီၤတဂၤန့ၣ် လၢကလးတဖၣ်ကလး လၢကလီတဖၣ်ကလီ လၢကကွဲၢ်, ဒုးယၤဝဲ ဝဲပှၤပှၤမ့ၢ်ဆီၣ်ထွဲပှၤကါအံၤဒၣ် ပကဲသုးညါကဲ ပကဲမုာ်လီၤဒီး ဘၣ်ဆၣ်သနာ်က့န့ၣ် ပမၤတၢ်ပၢၢ်ဆၢန့ၣ် ပတဘၣ်ကွၢ်လၢတၢ်မၤစၢၤပှၤ တၢ်ဆီၣ်ထွဲပှၤအဂီၢ်တမ့ၢ်ဘၣ်. ပကွၢ်လၢတၢ်အိၣ်သးတခါအဂီၢ် ပဘၣ်တီဒီးပကလုာ်, ပဘၣ်တီဒီးပခိၣ်ပနၢ်, ပဘၣ်တီဒီးပထံပကီၢ်, ပဘၣ်တီဒီးပဖိပမါ, ပဘၣ်တီဒီးပနီၢ်တယၢ်, ပဘၣ်တီဒီးပစုပကဝဲၤ. အဝဲန့ၣ်သုးအတၢ်သိၣ်တၢ်သီလီၤတံၢ်လီၤဆဲးလီၤန့ၣ်, တနံၤညါန့ၣ် ယအဲၣ်ဒိးတဲဘၣ်သုးခိၣ်အဲၣ်စ့ဝါသ့ၣ်တဖၣ်, debate သုဖဲအံၤ, သုမ့ၢ်တစံးနၢ်ဘၣ်န့ၣ် ဟဲ debate ဆၢသ့လီၤ. သုကနၣ်မ့ၢ်ဘၣ် ဟံးန့ၢ်အီၤ, မ့ၢ်ကမၣ်တၢၢ်ကွံာ်အီၤ, မ့ၢ်ဆါတလၢဃ့ဝံသးစူၤသုလီၤ. ဘၣ်ဆၣ်အလီၢ်အိၣ်လၢဘၣ်တဲနၤ ဘၣ်တဲဒုးနၢ်ပၢၢ်နၤ ခီဖျိလၢတၢ်ဂ့ၢ်ဝဲအံၤ, ဒီးစံးဘျုးဘၣ်က့ၤမိၢ်ပၢ်ခိၣ်နၢ်ဖိလံၤသူၣ်ဘီၣ်သးစၢ်သ့ၣ်တဖၣ်လၢ တနံၤညါအံၤ နဟဲနုာ်လီၤကနၣ်ဘၣ် debate ဒီးသုးခိၣ်အဲၣ်စ့ဝါ တၢတဘ့ၣ် ခံဘ့ၣ်တဘ့ၣ်န့ၣ် ကဟဲက့ၤလၢခဲမုၢ်ဆ့ သၢဘ့ၣ်တဘ့ၣ်ဘၣ်လၢကအိၣ်သၢဘ့ၣ်တသ့ လွံၢ်ဘ့ၣ်သ့ အဃိန့ၣ်ဒီး ပကစးထီၣ် debate ဆူမဲာ်ညါန့ၣ်လီၤ. တၢ်ဒုးတၢ်ဖိဒိၣ်မး ဆၢဂ့ၤဆၢဝါက့ၤ ပပှၤကလုာ်ခိၣ်ကိးဒံနီၢ်ဒဲး ဒီးပဆၢဂ့ၤဆၢဝါစ့ၢ်ကီး သုးခိၣ်အဲၣ်စ့ဝါမ့ၢ်ဂ့ၤ ဒီးအဝဲန့ၣ်ဖးသီခါမ့ၢ်ဂ့ၤ ဒီးမၤသကိးတၢ်သ့ၣ်တဖၣ်မ့ၢ်ဂ့ၤန့ၣ်ဒီး လၢတၢ်ထံၣ်တမံၤဃီ တၢ်ဆိကမိၣ်တမံၤဃီန့ၣ် ကက့ၤဆိကမိၣ်ထီၣ်က့ၤတၢ်အိၣ်မူသ့ၣ်တဖၣ် တၢ်လၢထံန့ၣ်ထီၣ်သ့န့ၣ်လီၤသ့လီၤ. တၢ်လၢပှၤကဲဒိၣ်သ့န့ၣ်ဖှီၣ်လီၤသ့လီၤ. အဃိန့ၣ်ဒီး တၢ်လၢပှၤကဲဒိၣ်သ့န့ၣ် ဖှီၣ်လီၤတသ့ဘၣ်န့ၣ် တအိၣ်ဘၣ် ဖှီၣ်လီၤသ့. ဘၣ်ဆၣ်ပှၤကဲဒိၣ်န့ၣ် အဝဲသ့ၣ်တဖၣ်န့ၣ် တသူနၢ်ကၠိကျိၣ်စ့ဘၣ်. ပှၤကဲဒိၣ်လၢထံချၢကီၢ်ချၢဖဲ လၢ billionaire သ့ၣ်တဖၣ်န့ၣ် အတဟ့ၣ်အဖိစ့ပၢပၢဘၣ်. ဘၣ်မနုၤအဃိလဲၣ် အဝဲသ့ၣ်မ့ၢ်ဟ့ၣ်အဖိစ့န့ၣ် အဖိသ့ၣ်တဖၣ်မ့ၢ်ဟ့ၣ်ဝဲစ့န့ၣ် အတသ့ၣ်ညါမၤတၢ်လၢၤဘၣ်. အဃိန့ၣ် သ့ၣ်ခိၣ်ဒၣ်လဲာ်အဖိန့ၣ် မၢမၤတၢ် မၤတၢ်ဝံၤမး ဒ်သိးခဲအံၤကၠီဝဲဒၣ် Samsung န့ၣ် ဒ်သိး Samsung company ဒိၣ်ကတၢၢ်န့ၣ် အဖိမုၣ်န့ၣ် ပှၤတသ့ၣ်ညါလၢအဖိမုၣ်ဘၣ်, နသ့ၣ်ညါဝဲအဖိမုၣ်န့ၣ် ကနး, ဘၣ်ဆၣ်ဘၣ်လဲၤမၤတၢ် ဘၣ်ဂုာ်ကျဲးစၢးတူၢ်နးတူၢ်ဖှီၣ်အသး, ပှၤတသ့ၣ်ညါလၢ Samsung သ့ၣ်ခိၣ်ဖးဒိၣ်တဂၤန့ၣ် အဖိမုၣ်ဘၣ်. ဘၣ်ဆၣ် အဝဲတအဲၣ်ဒိးဟ့ၣ်အဖိမုၣ်ဒ်န့ၣ်ဘၣ် အဃိဝဲဟ့ၣ်ဝဲတၢ်မၤလိ, ဒ်သိးကဘၣ်ပၢကဒါက့ၤဝဲ Samsung လၢခံတကၠီၤဒ်န့ၣ်. ဒ်န့ၣ်အသိးလီၤ သ့ၣ်ခိၣ်မ့ၢ်ဂ့ၤတဲန့ၣ် အဖိလံၤသ့ၣ်တဖၣ်န့ၣ် တဟ့ၣ်ဝဲစ့ပၢပၢဘၣ် မၢမၤတၢ် အဖိသၣ်မၤတၢ်ဝံၤမးဒီး အိၣ်ဒီးနၢ်ပၢၢ်အီၤတၢ်ဖံးတၢ်မၤ ကျိၣ်စ့ဟဲနုာ်လီၤထဲလဲၣ်, ကဘၣ်ဟးထီၣ်ဒ်လဲၣ် ယကဘၣ်သူစ့ဒ်လဲၣ် management နကျိၣ်နစ့ မ့ၢ်သ့မ့ၢ်ဘၣ်မ့ၢ်လီၤတံၢ်န့ၣ် အီပှၤတဂၤဒ် အပၢ်ထံၣ်ဝဲလၢဂ့ၤလံအဃိန့ၣ် တုၤလၢအပၢ်မ့ၢ်သံန့ၣ် ဟ့ၣ်လီၤက့ၤဝဲဒၣ်တၢ်န့ၢ်သါသ့ၣ်တဖၣ်ဆူအဖိ နးန့ၢ်ဝဲလံ. အတၢ်န့ၣ်ကဘၣ်လဲၤဝဲဒၣ်ထီဘိတဘိယူၢ်ဃီ ဒ်န့ၣ်ဒီပုၢ်ဝဲၢ် အဃိန့ၣ်ဒီး ပအဲၣ်ဒိးတဲပပှၤကလုာ်သ့ၣ်တဖၣ် တၢ်ပၢၢ်ဆၢတၢ်မၤ တမ့ၢ်ဝဲဒၣ်အဆီသမါတၢ်မၤဘၣ်. တၢ်ပၢၢ်ဆၢတၢ်မၤန့ၣ် တမ့ၢ်ဝဲလၢပှၤတဂၤခံအတၢ်မၤဘၣ်. တၢ်ပၢၢ်ဆၢတၢ်မၤတမ့ၢ်လၢနဘၣ်ကွၢ်တၢ်ဘျုးတၢ်ဖှိၣ်ဘၣ်. တၢ်ပၢၢ်ဆၢတၢ်မၤန့ၣ် မ့ၢ်လိၣ်ဘၣ်နထံသဘျ့ကီၢ်သဘျ့န့ၣ် ကျဲအိၣ်တဘိလီၤ, နဘၣ်ဟ့ၣ်လီၤလၢနသွံၣ်ထံသးသမူလီၤ. တုၤလၢနသွံၣ်ထံသးသမူအလုၢ်အပှ့ၤမ့ၢ်ကဲဘျုးကဲဖှိၣ်, တုၤလၢမ့ၢ်န့ၢ်က့ၤတၢ်သဘျ့တၢ်ပၢၢ်သးခွဲးန့ၣ် နဲန့ၣ် တၢ်ကသ့ၣ်နီၣ်ထီၣ်က့ၤနၤ ဒ်သိးမၤထူရၤတဂၤလီၤ. အဝဲန့ၣ်ယအဲၣ်ဒိးတဲလၢတနံၤညါလၢခံကတၢၢ်လီၤ. စံးဘျုးဘၣ်က့ၤမိၢ်ပၢ်ခိၣ်နၢ်သရၣ်သမါကိးဒံကိးဂၤဒဲး လၢနဟဲနုာ်လီၤကနၣ်ဘၣ်ဝဲဒၣ် အဝဲန့ၣ်ကီၢ်သူလ့ၤ freedom လၢတနံၤညါန့ၣ်လီၤ. မ်တၢ်ဃူတၢ်ဖိးတၢ်မၢတၢ်ပၢ ထံကစၢ်ကီၢ်ကစၢ် သုးခိၣ်မုၣ်ဃါကစၢ် ကအံးလီၤကွၢ်လီၤ ကဟုကယာ်သုထီဘိတဘိယူၢ်ဃီန့ၣ်တက့ၢ်. တၢ်ဘျုးတၢ်ဖှိၣ်လီၤ. Bye bye.